ပှၤလၢအနံၤ laughing ဟါဟါဟါန့ၣ် မတၤဂ့ၤကတၢၢ်လဲၣ်, ခိၣ်ဖးပာ်, အိၣ်ဒီးခိၣ်ဖးန့ၣ်, ယတမၤလၢာ်ယစ့ဘၣ် တၢ်အိၣ်လၢဟံၣ်ယဲန့ၣ် ယဟဲစိာ်, ယဟဲစိာ်ဃီဒီး ဒီး ပကမၤလၢအကွ့တနီၤ, သုပြၢတၢ်မ့ၢ်ဂ့ၤတလၢကဆီဒီး ပကမၤလၢအကွ့တနီၤ, ဒီးယကလဲၤ, ယကဟဲဟ့ၣ်သုလၢလီၢ်ခံခဲန့ၣ် ပာ်န့ၣ် ပခါလဲၣ် ဃီၣ်ခါ, ခဲကန့ၣ် သုပြၢတၢ်ဒုးမ့ၢ်ဂ့ၤတလၢဒုးဘၣ်လဲၣ်, ဘၣ်လဲၣ်န့ၣ်မ့ၢ်နီၤ ဘၣ်မၤလၢအကွ့ဒီး ဘၣ်မၤပှဲၤက့ၤအကွ့ခဲကၢးမ့ၢ်နီၤ. ကဲ ပစံးဘျုးကစၢ်ယွၤဘျုးဖးဒိၣ်မးလီၤ. ယထံၣ်ဘၣ်လၢသုသးဖှံ သုသးခု, ဒ်လဲၣ်ဂ့ၤဒ်လဲၣ်ဂ့ၤလီၤ. ပဘၣ်သးခုမ့ၢ်နီၤ, ဘၣ်သးဖှံဒ်လဲၣ်ဂ့ၤဒ်လဲၣ်ဂ့ၤ, ဘၣ်မနုၤလဲၣ်ဆိဒီး ပကဘၣ်မ့ၢ်ဒ် ကစၢ်ယွၤအခၢၣ်စးဒံး, ပကဘၣ်ဆၢထၢၣ်လၢကစၢ်ယွၤအခၢၣ်စးအဂီၢ်ဒံး, ပမၤလၢတဂၤတကျိၤတဂၤတကျိၤမ့ၢ်နီၤ. အဃိသတးန့ၣ်န့ၣ် တနံၤညါအံၤဒုး ပမၤလိဘၣ်ဃးဒီးသး, ပသးလၢအသ့ထံၣ်တၢ်ဂ့ၤန့ၣ် အနီၢ်နီၢ်န့ၣ်န့ၣ် ဝဲပလဲၤမၤလိလၢ American Center န့ၣ် သၢလါမ့ၢ်နီၤ. ဘၣ်ဆၣ်ဝဲပမၤဝဲပဖျဲးဒိၣ်တစဲး, သုဝဲသုဖျဲးဒိၣ်တစဲး ဘၣ်ယဲယမၤဒၣ်သၢသီလီၤ. ဒီးသၢသီန့ၣ်န့ၣ်ဒီး သုဘၣ်ဆိကမိၣ်က့ၤဒီး practice က့ၤအီၤ ဒီးဆူမဲာ်ညါအဂီၢ်မ့ၢ်နီၤ. ကဲ ပဃ့ဘါထုကဖၣ်. ကစၢ်သးဘိယွၤဧၢ, ပစံးဘျုးကစၢ်ဘျုးဖးဒိၣ်မး လၢနပာ်မူပှၤဒံး တုၤဃီၤလၢ 2024 သၢသီတသီလံ. ဒီးဖဲထံၣ်လီၤဘၣ်ပသး ဒီးပမၤလိသကိးဘၣ်တၢ်တကတီၢ်ဘၣ်တကတီၢ်, ဒီးတနံၤညါအံၤစ့ၢ်ကီးန့ၣ် ပကွဲမုာ်ဘၣ်ကစၢ်လီၤ. ဒ်သိးကဟဲအိၣ်ဒီးပှၤ, ကအိးထီၣ်န့ၢ်ပှၤပသးအမဲာ်, ဒီးတၢ်ကူၣ်သ့တၢ်သ့ၣ်ညါတၢ်သးဆး, ဒီးဆူမဲာ်ညါပတၢ်အိၣ်မူ ပကကဲဘျုး, ပကအိၣ်ဆူၣ်အိၣ်ချ့လၢနီၢ်ခိဒီးသး, ဒီးပကကဲဘျုးလၢပှၤအါဂၤအဂီၢ်, ကသ့အီၤစ့ၢ်ကီးန့ၣ် ဟဲလီၤဒီးအိၣ်ဒီးပှၤ, ပျဲနသးစီဆှံဆှၢပှၤပၢပှၤ, ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်ကူၣ်သ့တၢ်သ့ၣ်ညါတၢ်သးဆးလၢပတၢ်လဲၤဆူညါ, လၢခရံာ်မံၤအဃိပဃ့ဒီးပစံးဘျုးနၤဒီးပကွဲမုာ်ကစၢ်လီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. တနံၤညါအံၤန့ၣ်န့ၣ် ပကဘၣ်က့ၤ conclude ဝံၤတဘျီ ဘၣ်က့ၤမၤကတၢၢ်ကွံာ်တၢ်လၢပမၤလိ မ့ၢ်ဝံၤဒီး success principles, success principles လၢအမ့ၢ်ဝဲဒၣ် အောင်မြင်မှုအခြေခံမူများ, အောင်မြင်မှုအခြေခံမူများ လၢပကလဲၤဆူညါအဂီၢ်န့ၣ်န့ၣ် ခံသီန့ၣ် ပမၤလိဝံၤလံ. ပကဘၣ်ပာ်ပသးဒ်လဲၣ်, ပကဘၣ် practice တၢ်မနုၤလဲၣ်, ကိးနံၤဒဲးန့ၣ် ပကဘၣ်အိၣ်ဒီးတၢ်မနုၤလဲၣ်, ဒီးဆူမဲာ်ညါန့ၣ် ဒ်သိးပတၢ်အိၣ်မူလၢတဂၤလၢအလီၢ် တဂၤလၢအလီၢ် ပတၢ်တိာ်ပာ်မ့ၢ်အိၣ်ဒီး ဒ်ပတၢ်တိာ်ပာ်ဆၢန့ၣ် ဒ်သိးပကလဲၤဆူတၢ်မၤနၢၤအဖီတၢၣ်အဂီၢ်န့ၣ် ပကဘၣ်အိၣ်ဒီး success principles တၢ်မၤနၢၤအတၢ်တိာ်ကျဲၤသ့ၣ်တဖၣ် အိၣ်ဝဲဒၣ်န့ၣ်လီၤ. အဃိသတးတနံၤညါအံၤန့ၣ် ပကမၤလိတၢ်ဝဲန့ၣ်ဒီး တၢ်အဆိကတၢၢ်န့ၣ်န့ၣ် အဝဲန့ၣ်န့ၣ်ဘၣ်ဃးဒီး ပကမၤလိသကိး အဆိးဖိဒုးသ့ၣ်ညါက့ၤသုလၢ social psychology လၢအမ့ၢ်ဝဲဒၣ် လူမှုစိတ်ပညာ ဒ်သိးယတဲအပူၤကွံာ် အဝဲန့ၣ်ယလဲၤမၤလိဖးယံာ်ဖိလၢ American Center န့ၣ်မး, အဝဲန့ၣ်လူမှုစိတ်ပညာန့ၣ်န့ၣ် မ့ၢ်ဝဲဒၣ် တၢ်လၢပှၤကညီန့ၣ်န့ၣ် ပသး တနွံပတဲထီဘိလၢပသးန့ၣ်ဆှၢပှၤမးနီၤ, သးန့ၣ်ချ့ဒိၣ်မးလီၤ. တဘျီတခီၣ်န့ၣ် ပအိၣ်လၢပလီၢ်မံခိၣ်, အဃိသတးန့ၣ် ပှၤနီၢ်ဒီမါဝၤရှဲအံၣ်လီၤသးလၢတၢ်ဝဲန့ၣ်နီၤ, ခဲအံၤလီၤလီၤဆဲးတၢ်မၤသး ပှၤမ့ၢ်ဟဲလၢယအိၣ်လၢ counseling တမ့ၢ်လၢ counseling အဒိၣ်စါမ့ၢ်ဘၣ်နီၤ, counseling လၢအဆံးဟဲတဲတၢ်ဂ့ၢ်န့ၣ် အါတက့ၢ်န့ၣ် သရၣ်မုၣ်ဧၢ, ယဝၤတဂၤန့ၣ် လီၤဂာ်ဘၣ်ယၤ အခီၣ်ခါန့ၣ် တဘၣ်ကျဲလၢၤဘၣ်, တဲဘၣ်မနုၤလဲၣ်. မုၢ်နၤခီန့ၣ် ဟဲက့ၤမံမါဒၣ်အ phone တဖျၢၣ်န့ၣ်လီၤ. ဒွး phone တဖျၢၣ်န့ၣ် မ့ၢ်ကတိၤဒီးမတၤလဲၣ်တဲတဘၣ် တၢ်သးကွၢ်အ phone လၢတအဲၣ် စးထီၣ်ဝဲန့ၣ်လံ, ဒီးစးထီၣ်လံ. အဃိသတးန့ၣ်ဒီး သးတဖျၢၣ်န့ၣ်န့ၣ် သူ့စိတ်က ကျွန်မဆီမှာ မရှိတော့ဘူး, အသးတအိၣ်လၢယအိၣ်လၢၤဘူး ပသးလဲၤတုၤဖးယံၤဖးယံၤဖးယံၤမးနီၤ. အဃိသတးန့ၣ်န့ၣ် တၢ်လၢပနီၢ်ခိကအိၣ်ဆူၣ်အသိးန့ၣ် ပသးန့ၣ်ကဘၣ်အိၣ်ဆူၣ်, နီၢ်သး, ဘၣ် စးဘၣ်နီၤ ကျဲၤကျီလီၤအသးဒီး တၢ်မနုၤလဲၣ်န့ၣ် ပသွံၣ်ထံဖံးညၣ်ကဘၣ်လီၤဘၣ်စး, ကဘၣ်ဘၣ်လီၤဘၣ်စး, တၢ်အိၣ်ဆူၣ်အိၣ်ချ့အဂီၢ် ပကဘၣ်မၤ, အဝဲန့ၣ်ပမၤလိဝံၤလံ, ဒီး လူမှုစိတ်ပညာ ဘၣ်ဃးဒီးတၢ်ကူၣ်ဘၣ်ကူၣ်သ့လၢသးတကပၤန့ၣ်န့ၣ် ယကဟ့ၣ်သုအဆိးဖိ, မ့ၢ်ဝံၤဒီးပကလဲၤဆူ the self ပနီၢ်ကစၢ်, the self ပနီၢ်ကစၢ်, ဝံၤတဲန့ၣ်န့ၣ် ပကလဲၤဆူဒ်အမ့ၢ်တၢ်ကတၢၢ် အကတၢၢ်တသီအသိးန့ၣ် ပကလဲၤဆူ success principles ဒ်သိးပတၢ်အိၣ်မူဝဲအံၤန့ၣ် ပကမၤနၢၤတၢ်အဂီၢ်န့ၣ် ပကဘၣ်အိၣ်ဒီးတၢ်မနုၤသ့ၣ်တဖၣ်လဲၣ်န့ၣ် ပကမၤလိသကိးတနံၤညါအံၤန့ၣ်လီၤ. ဒီးပမ့ၢ်ကွၢ်က့ၤ ဒ်သိးပကနၢ်ပၢၢ် လူမှုစိတ်ပညာ တၢ်ရ့လိာ်ဘၣ်ထွဲ, ပတၢ်ရ့လိာ်ဘၣ်ထွဲဒီးပသး အတၢ်ဘၣ်ထွဲဒီး ပှၤတဂၤစုာ်စုာ်ဒီး တၢ်ဘၣ်တ့ခဲလၢာ်သ့ၣ်တဖၣ်အကျါန့ၣ် ဒ်သိးပကနၢ်ပၢၢ်အီၤန့ၣ် တၢ်အဆိကတၢၢ်တခါန့ၣ်န့ၣ် ပကဘၣ်သ့ၣ်ညါတၢ်မနုၤလဲၣ်, တၢ်လၢလူမှုစိတ်ပညာ တၢ်မၤနၢ်ပၢၢ်လိာ်ပသးလၢ အန့ၣ် ဒ် စိတ် ဘၣ်ဃးဒီးပသး အတၢ်ကူၣ်ဘၣ်ကူၣ်သ့ဝဲအံၤန့ၣ်န့ၣ် ပကဘၣ်သ့ၣ်ညါအီၤလၢတၢတဘီန့ၣ်န့ၣ် အဝဲန့ၣ်မ့ၢ်ဝဲဒၣ် the science of the social side of life အဝဲန့ၣ်မ့ၢ်ဝဲတၢ်မနုၤလဲၣ်, သိပ္ပံပညာန့ၣ် ဘဝ၏လူမှုရေးအခြမ်းဖြစ်သည်. ပှၤတမၤအီၤနါစိၤနါစိၤဘၣ်. ဘၣ်ဃးဒီးလူမှုစိတ်ပညာဝဲန့ၣ်န့ၣ် ပှၤနါစိၤနါစိၤသိၣ်လိတန့ၢ်ဘၣ်, နသိၣ်လိလဲၤတၢ်တကပၤလီၤ. အဝဲနမ့ၢ်မၤန့ၢ်လံာ်အုၣ်သးမး, ယဲဒ်ယမၤန့ၢ်လံာ်အုၣ်သးဘၣ်နီၤ, ကစၢ်ယွၤအဘျုးအဖှိၣ်အဃိသတးန့ၣ်ဒီး ယမၤန့ၢ်လံာ်အုၣ်သးဖးယံာ်ယံာ်ဖိလံ, ဒီးယအိၣ်ဒီးလံာ်လဲၢ်သ့ၣ်တဖၣ်လၢ American Center ဟ့ၣ်ဝဲယၤဒ်သိးယကဟ့ၣ်ခီဟ့ၣ်နီၤပှၤအဂၤဘၣ်နီၤ, ဒီးဆၢကတီၢ်ခံန့ၣ် မ့ၢ်တၢ်လၢအလိၣ်ဒိၣ်ကတၢၢ်လၢဟီၣ်ခိၣ်ဒီတဘ့ၣ်ညါ တၢတဘီန့ၣ် အဝဲန့ၣ် ပှၤမၤနါစိၤတသ့ဘၣ်, တၢ်လၢ science န့ၣ် ဘၣ်ဃးဒီး အဝဲန့ၣ်န့ၣ် ပှၤမၤအီၤ systematically စနစ်တကျ မၤကဲပတဲပနံၤလံန့ၣ်န့ၣ် ပနံၤဟါန့ၣ်န့ၣ် နလဲၤလၢကျဲတဂၤဒီး နမၤဟါဟါဟါန့ၣ် အဝဲန့ၣ် စနစ်တကျ တမ့ၢ်ဘၣ်နီၤ, ပှၤကဆိကမိၣ်သးနၤလၢတၢ်ပျုၢ်လီၤ. စနစ်တကျ စံးယၤ နဘၣ်မၤအီၤဖဲအဆၢကတီၢ်ဖဲလဲၣ်, နဘၣ်မၤအီၤတၢ်လီၢ်ဖဲလဲၣ်, တၢ်သ့ၣ်တဖၣ်န့ၣ်ပာ်နီၤ. နဟါလၢကျဲတဂၤတဂၤဒီး နနံၤဟါဟါန့ၣ် အဝဲန့ၣ်ဒုးန့ၣ် လီၤတံၢ်လံ, လီၤတံၢ်လံနီၤ, တၢ်မနုၤလီၤတံၢ်လဲၣ်ဒုးတဲတဘၣ်. အဃိသတးန့ၣ်န့ၣ်ဒီး အဝဲန့ၣ်ပှၤဘၣ်မၤအီၤ စနစ်တကျ လၢအတၢ်ဆၢကတီၢ်ဒီး အတၢ်အိၣ်သး အဖီခိၣ် အဝဲန့ၣ်, ဒီးခံခါတခါန့ၣ် the self ပနီၢ်ကစၢ် အရ့ဒိၣ် Who am I? ယမ့ၢ်မတၤလဲၣ်, ယမ့ၢ်မတၤလဲၣ်. နမ့ၢ်သ့ၣ်ညါလီၤနသးလၢ ယမ့ၢ်မတၤလဲၣ်မး နနဲၣ်ပှၤကျဲကဘၣ်သၢ, နကမ့ၢ်တၢ်မနုၤလဲၣ်န့ၣ်, နကဘၣ်မ့ၢ်တၢ်မနုၤလဲၣ်န့ၣ် နနဲၣ်ပှၤကျဲကဘၣ်. ခံခါတခါန့ၣ် the self, who am I? ယမ့ၢ်မတၤလဲၣ်. အဒိန့ၣ် ပမ့ၢ်သံကွၢ်လီၤ, ပသရၣ်ဒိၣ် နမ့ၢ်မတၤလဲၣ်. ပသရၣ်ဒိၣ်ကစံးဆၢဒ်လဲၣ်. ယမ့ၢ်သရၣ်ဒိၣ်, ယမ့ၢ်တၢ်အိၣ်ဖှိၣ်သရၣ်, ဒီးယမ့ၢ် senior pastor, ယမ့ၢ်ပၢ်တဂၤ, ယမ့ၢ်ပိာ်ခွါတဂၤ, ယမ့ၢ်ဖိပှဲၤဂၤအပၢ်, ဒီးယမ့ၢ်ပှၤလၢအကွၢ်သိ, ဒီးယမ့ၢ်ယွၤအတၢ်ဘၣ်တ့. တၢ်သ့ၣ်တဖၣ်န့ၣ်န့ၣ် ပဘၣ်သ့ၣ်ညါလီၤပသးလီၤတံၢ်လီၤဆဲး, လၢယမ့ၢ်တၢ်မနုၤလဲၣ်အကျါန့ၣ်န့ၣ်, ယမ့ၢ်ယွၤအတၢ်ဘၣ်တ့, ပဘၣ်သ့ၣ်ညါ. ပမ့မ့ၢ်ယွၤအတၢ်ဘၣ်တ့ဒီး ပသ့ၣ်ညါလၢပှၤခရံာ်ဖိအတၢ်စူၢ်တၢ်နာ်န့ၣ် ယွၤအတၢ်ဘၣ်တ့ခဲလၢာ်န့ၣ် ဃံလၤ. အဃိသတးန့ၣ် ပမ့ၢ်ယိးဆိနာ်က့ ပဃံလၤ. ယဲယတဲမ့ၢ် ယသးစၢ်ခါန့ၣ်န့ၣ် ပှၤတကဲယၤအိၣ်, ယမဲာ်န့ၣ် ပှၤလၢကၤ ပှၤတဲလၢလီၤဂာ်လၢကီၢ်လဲၢ်, ဒီးယထံၣ်အခ့န့ၣ် ယလီၤအဲၣ်ထံၣ်ဧါ, ဒိၣ်ထီၣ်န့ၣ် ပှၤတဲ down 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 အမျိုးဒုတမ့ၢ်ဝဲ, ယဒီပုၢ်ဝဲၢ်ဆၢန့ၣ် အဝဲသ့ၣ်ဒိၣ်တၢ်ဂ့ၤအနါစံဖိဖျၢၣ်ဝဲ, ဟ့ၣ် ယပျဲၢ်မုၣ်တဂၤန့ၣ် အမိၢ်ဟဲလၢ ဟဲအိၣ်သကိးယၤလၢဟံၣ် အဝဲတဲဝဲဒၣ် ဟံၣ်အ့ သရၣ်မုၣ်ဖီလာ်စ့တဂၤမ့ၢ် ဒီးပှၤကလၢအၢပသ့ အဝဲအစၢ်နိ အဝဲထံၣ်တၢ်လၢပှၤကညီတဂၤန့ၣ် သးကွၢ်တဘျီဃီန့ၣ်, တၢ်ကွၢ်လၢအနါဒ့ကဘၣ်ဖျၢၣ်ဝဲကဘၣ်စုမး, အဝဲထံၣ်ဝဲယၤတဘျီဃီ တဲယၤလၢအၢပတံၢ်လီၤ, တမ့ၢ်ခဲအံၤဘၣ်, မ့ၢ်ထံၣ်ယၤခဲအံၤဒုးကတဲဝဲယလိအဲၣ်ဒံး, အဝဲန့ၣ်န့ၣ် ပနီၢ်ကစၢ်န့ၣ်န့ၣ် ပမ့ၢ်တဲလၢလၢအၢန့ၣ်န့ၣ် ယွၤမ့ၢ်ပှၤလၢအၢလီၤ. တ့ပှၤန့ၣ်န့ၣ် တၢ်ပနာ်လၢကစၢ်ယွၤတ့လီၤတၢ်ခဲလၢာ်န့ၣ် အိၣ်ဒီးအဃံလၤန့ၣ် ပမ့ၢ်တဲလီၤပသးလၢပလၢအၢဒီး ကစၢ်ယွၤတဂၤလၢအၢလီၤ. တ့ပှၤအခါန့ၣ်န့ၣ် မ့ၢ်အတၢ်တပာ်ဟီဧါ. တၢ်ဝဲန့ၣ်အဃိသတး တဘျီတခီၣ်န့ၣ် လၢအပူၤကွံာ်ပဖိသၣ်ဃါ ပတနၢ်ပၢၢ်က့ၤသုဘၣ်, ပှၤလီၢ်လ့ယၤဆူဒီးယဘၣ်ဟီၣ်ခံခံလီၤ. ပှၤတဲယၤလၢယလၢအၢ, ပှၤထၢန့ၢ်ယၤလၢ ပနာ်အ့ၣ်, ပနာ်အ့ၣ်အဖီခိၣ်, ပှၤထၢန့ၢ်ယၤဒ်န့ၣ် ပှၤတဲယၤဒ်န့ၣ်ဘီန့ၣ် ယဘၣ်ဟီၣ်ခဲခဲ ယက့ၤသုကွၢ်အမိၢ်, အမိၢ်, နအိၣ်ဖျဲၣ်ထီၣ်ယၤကစီဒီဘၣ်, ယမ့ၢ်နဖိမုၣ်ဧါ. ဒီးယမိၢ်န့ၣ်တဲယၤ, ဒီးနမ့ၢ်ယဖိမုၣ် ယအိၣ်ဖျဲၣ်ထီၣ်နၤ ယဖၢဘၣ်ဆါဒီး, ယအိၣ်ဖျဲၣ်ထီၣ်နၤဒီး, ပှၤတဲယၤဒ်န့ၣ်ဘီ ယဘၣ်ဟီၣ်, ပတနၢ်ပၢၢ်ဒံးဘၣ်ဖဲန့ၣ်အခါ. အဃိသတးန့ၣ် ပကစၢ်ပဝဲန့ၣ်န့ၣ် ပကဘၣ်ဆိကမိၣ်ဒ်သိးမဟါကပတဲန့ၣ် self esteem ပကဘၣ်ဆိကမိၣ် ဘၣ်ကဲလီၤပသး ဘၣ်တဲလၢပဂ့ၤ who am I န့ၣ် အါကံအါကံလီၤ. စီန့ၣ် မ့ၢ်ကပတဲပသရၣ်ဒိၣ် who am I ယမ့ၢ်သရၣ်ဒိၣ်, ကဘၣ်အိၣ်မူဒ်သရၣ်ဒိၣ်, ကဘၣ်ပာ်အသးအတၢ်ဖံးတၢ်မၤလဲၤထီၣ်က့ၤလီၤ, ကဘၣ်လီၤဂာ်သရၣ်ဒိၣ်, who am I အဝဲန့ၣ်န့ၣ် ယတဲလၢမဟါကတနံၤလံ ပှၤလၢအဲၣ်ဒိးကွဲးလီၤအလံာ်တဆၢန့ၣ်န့ၣ် who am I တနံၤညါအံၤန့ၣ် ဘၣ်ကွဲးလီၤ. ခဲကနံၣ် ပလံာ်က့ဖိမ့ၢ်အိၣ်န့ၣ် ပကဟ့ၣ်လီၤ who am I ယမ့ၢ်မတၤလဲၣ်. အဃိသတးန့ၣ် ယမ့ၢ်မတၤလဲၣ်အဖီခိၣ်ဝဲန့ၣ်န့ၣ် နကဘၣ်အိၣ်မူဒ်န့ၣ် နကဘၣ်နာ်လီၤနသးဒ်န့ၣ် ဒ်နမ့ၢ်မတၤတဂၤအသိး, အဝဲန့ၣ်တၢ်တၢတဘီလၢကဘၣ်အိၣ်ဒီးပှၤ ဒီးခံ အသီတခါန့ၣ်န့ၣ် social cognition, how we think about the social world. Social cognition စံးတၢ်န့ၣ် cognition နာ်က့ thinking လီၤ. တၢ်ပသိၣ်လိဘၣ်ဃးဒီး positive thinking အဃိသတးဟဲယိာ်ထီၣ်အသီတစဲး. Social cognition စံးတၢ်န့ၣ် ဘၣ်ဃးဒီးပတၢ်ဘၣ်ထွဲမ့ၢ်က ပတၢ်မ့ၢ်တၢ် who am I ပတၢ်မ့ၢ်တၢ်တဂၤတၢ်မနုၤလဲၣ်. အသီတခါန့ၣ် လၢတၢ်ကပိာ်ကပၤလၢပဟံၣ်ပူၤဃီပူၤ တၢ်ခဲလၢာ်လၢယွၤတ့အီၤန့ၣ် ပတၢ်ဘၣ်ထွဲဒီးအဝဲသ့ၣ် ဒီး လူမှုသိမြင်မှု social cognition န့ၣ် လူမှုသိမြင်မှု လူမှုလောကကို ကျွန်ုပ်တို့ ဘယ်လိုတွေးသလဲ. မ့ၢ်ကပထံၣ်လီၤပသးလံ, ပပာ်ကဲလီၤပသးဒ်ပမ့ၢ်တၢ်အသိးလံ, ဝံၤန့ၣ်န့ၣ် ပထံၣ်ပှၤဂၤဒ်လဲၣ်, ပထံၣ်အီၤဒ်လဲၣ်. လၢဟံၣ်ပူၤဃီပူၤန့ၣ် ပတဲတၢ်အဒိ လၢဟံၣ်ပူၤဃီပူၤန့ၣ် အိၣ်ဝဲဒၣ်မိၢ်ဒီးပၢ်, ပိာ်မုၣ်ဒီးပိာ်ခွါ. ပမ့ၢ်ထံၣ်လီၤပသးမ့ၢ်က who am I အကျါ ယမ့ၢ်ယွၤအတၢ်ဘၣ်တ့န့ၣ်, ပှၤတဂၤန့ၣ်စ့ၢ်ကီးမ့ၢ်ယွၤအတၢ်ဘၣ်တ့. ပတၢ်ထံၣ်ပှၤဂၤနီၤ, ပတၢ်ထံၣ်ပှၤအဂၤ, ဒီးပတၢ်ဘၣ်ထွဲဒီးအီၤ, အဝဲန့ၣ်အသီတဆီ, social cognition န့ၣ် ပကဘၣ်ဆိကမိၣ်စ့ၢ်ကီး ဒ်ပထံၣ်လီၤပသး, ပပာ်ကဲလီၤပသး ဒ်ပမ့ၢ်ယွၤအတၢ်ဘၣ်တ့ ပမ့ၢ်တၢ်သ့ၣ်တဖၣ်အသိး, အဝဲစ့ၢ်ကီးအိၣ်ဒီးအတၢ်မ့ၢ်တၢ်လီၤ. ပတၢ်ဘၣ်ထွဲဒီးတၢ်ဆိကမိၣ် တၢ်ထံၣ်ပှၤတဂၤန့ၣ် အဝဲန့ၣ်န့ၣ် မ့ၢ်တၢ်လၢအရ့ဒိၣ်လၢ လူမှုစိတ်ပညာကို နားလည်ခြင်း ဒီးအဂၤတခါန့ၣ် attitude သဘောထား စိတ်နေသဘောထား ပတၢ်ပာ်သးလၢတၢ်တခါတခါအဖီခိၣ် attitude န့ၣ် evaluating and responding the world ကမ္ဘာကြီးကို ဘယ်လိုအကဲဖြတ်မလဲ၊ ဘယ်လိုတုံ့ပြန်မလဲ။ မ့ၢ်ကတဂၤဒၣ်ဝဲဝံၤလံ, အသီတဆီန့ၣ် ပှၤဂၤ အကၢကပူၤလုာ်ပှ့ၤ အလုၢ်ပှ့ၤ, ဒီးအဂၤတခါန့ၣ် ဟီၣ်ခိၣ်ဒီတဘ့ၣ် ပက တုံ့ပြန်အီၤ ပကဟ့ၣ်ဆၢအီၤတၢ်မနုၤလဲၣ်, ပကထံၣ်အီၤဒ်လဲၣ်, ပကတဲအီၤဒ်လဲၣ်, ပကမၤအီၤဒ်လဲၣ်. အဒိ သ့ၣ်ဖိတထုးန့ၣ်, သ့ၣ်ဖိတထုး သ့ၣ်တထုးန့ၣ်န့ၣ် အဝဲ ဆူၣ်ဝဲဒၣ် တၢ်အတဂ့ၤသ့ၣ်တဖၣ် carbon dioxide ထုးထီၣ်ဝဲဒၣ် oxygen အဃိသတးန့ၣ် သ့ၣ်အထုးမ့ၢ်အါန့ၣ် oxygen အါ, သ့ၣ်အထုးလၢအဒိၣ်န့ၣ်, ပမ့ၢ်သ့ၣ်ညါသ့ၣ်တထုးအံၤအလုၢ်အပှ့ၤဒီး တၢ်လိၣ်အိၣ် သ့ၣ်မုၢ်သွဲၣ်လးလိၤ မ့ၢ်ကစၢ်ယွၤဟ့ၣ်ပှၤ မၢပပၢတၢ်သ့ၣ်တဖၣ် တၢ်မဲတၢ်မါခဲလၢာ် လၢအကျါန့ၣ် ပတဘၣ်သးပ့ၤနီၣ်ဟ့ၣ်ပှၤ တၢ်ကူၣ်သ့တၢ်သ့ၣ်ညါလၢတၢ်သ့ပဲာ်ဖးနီၤဖးတၢ်ဂ့ၤဒီးတၢ်အၢဘၣ်. အဃိသတးမ့ၢ်ကဒ်ပပာ်လုၢ်ပာ်ပှ့ၤလီၤပသးအသိး ဒ်ပှၤတဂၤစုာ်စုာ် ပနၢ်ပၢၢ်အီၤဒီးပပာ်လုၢ်ပာ်ပှ့ၤအီၤဒ်အမ့ၢ်တၢ်အသိးဝံၤလံ, တၢ်မဲတၢ်မါပတၢ်ဘၣ်ထွဲဒီးတၢ်ဂုၤတၢ်ဂၤ သ့ၣ်တထုးအတၢ်ဂ့ၤ လၢကစၢ်ယွၤတ့လီၤန့ၣ် အတၢ်ဂ့ၤလၢအထုးထီၣ်န့ၢ်ပှၤ oxygen လၢပကသါအီၤအဂီၢ်, တၢ်လိၣ်အဃိသတးဒီးပကျီအီၤမ့ၢ်လံ. ဒ်သိးပကဒိးန့ၢ်ဘၣ်က့ၤ oxygen အဂီၢ်န့ၣ် ပကဘၣ်သူၣ်က့ၤသ့ၣ်လီၤ. နမ့ၢ်ကျီအီၤတထုးန့ၣ် နဘၣ်သူၣ်က့ၤအီၤအစှၤကတၢၢ်သၢထုးမး, သၢထုးအကျါန့ၣ် ကကဲထီၣ်က့ၤသ့ၣ်တထုး, ကထုးထီၣ်က့ၤန့ၢ်နၤ oxygen. ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် ပပာ်လုၢ်ပာ်ပှ့ၤသးလံ, ပာ်လုၢ်ပာ်ပှ့ၤပဟံၣ်ဖိဃီဖိဒူၣ်ဖိထၢဖိလံ. ပကပာ်လုၢ်ပာ်ပှ့ၤပှၤအဂၤန့ၣ်စှၤ, ပကပာ်လုၢ်ပာ်ပှ့ၤတၢ်ဘၣ်တ့န့ၣ်စှၤ. ပကျီကွံာ်အီၤ ကျီဖဲပကးအံၤလီၤ, ဘၣ်ဆၣ်ပကဘၣ်က့ၤဂၢၢ်ထီၣ်က့ၤ က့ၤမၤဂ့ၤက့ၤန့ၣ် တၢ်ဝဲန့ၣ်န့ၣ် attitude ပတၢ်ပာ်သးလၢ ကမ္ဘာကြီးအထဲမှာ အကဲဖြတ်တုံ့ပြန်မှု ပတၢ်ဝဲန့ၣ် စှၤဒိၣ်မး. အဃိသတးန့ၣ်န့ၣ် climate change တၢ်ကိၢ်တၢ်စူၤတၢ်ဂိၢ်တဘၣ်လီၤသးလၢၤဘၣ်. မနၤကပှၤလၢအကနၣ်တၢ်ကစီၣ်လၢမူခိၣ်ကလံၤသီၣ်ကစီၣ်န့ၣ် တၢ်ကစူၤဒံး ကီၢ်ပယီၤပူၤ ပနၢ်ဟူဘူးဘၣ်လၢ လါ December လါ January အပူၤ တၢ်စူၤပတနၢ်ဟူဘူးနီတခီၣ်ဘၣ်. တၢ်ကစူၤဒံး, တၢ်ကကိၢ်အါထီၣ်ဒံး သၢဆးဒံး, ပကမၤဒ်လဲၣ်. ပသ့ၣ်ထူၣ်ဝၣ်ထူၣ်သ့ၣ်တဖၣ် လ့ၣ်ကျီတီဒံးဧါ, ပကဘၣ်ဂၢၢ်က့ၤဒ်လဲၣ်. ယလဲၤကတိၤတၢ်ဒီးအတံၤတၢ်န့ၣ် အတံၤတၢ်အၢ တၢ်လိၣ်ဒီးဘၣ်ကျီလီၤ. အဝဲယမၤ research နီၤ, တၢ်လိၣ်ဒီးဘၣ်ကျီလီၤ. ကျီဝံၤဒီးဘၣ်သူၣ်က့ၤအတံၤဧၢ, ဒီးပမ့ၢ်သူၣ်ဒီးပတချုးန့ၢ်လၢၤဘၣ် အိၣ်ဒၣ်ဝဲ. အဝဲန့ၣ်ပှၤကညီတဂၤအတၢ်ဆိကမိၣ် အတၢ်ဘၣ်ထွဲဒီးတၢ်ဂၤ, ပသးအတၢ်ဆိကမိၣ် ဒီး နမ့ၢ်အတံၤ နမ့ၢ် နလိၣ်မ့ၢ်တချုးသနာ်က့ သ့ၣ်ဝဲကဒိၣ်အဂီၢ်န့ၣ် လိၣ်အနံၣ်ဖးယံာ်ကံ 15 နံၣ် အနံၣ် 20 ကဟ့ၣ် ကဒိၣ်ထီၣ်အဂီၢ်န့ၣ် အဃိသတးန့ၣ်ဒီး နလိၣ်မ့ၢ်တချုးဒီး နဖိနလံၤအိၣ်ဒံးမး အကစၢ်သူၣ်ဒၣ်ဝဲ လွဲလွဲလံဝဲ. အဃိသတးန့ၣ်န့ၣ် လူၤလံဧါလံ အတၢ် မ့ၢ်ကဲလၢပတဲပဘၣ်ပာ်ကဲလီၤပသး ပဘၣ်အဲၣ်လီၤပသး ပဘၣ်ကဟုကယာ်လီၤပသးမ့ၢ်လံ. ပှၤလၢအအိၣ်လၢပခိၣ်ပကပၤ, ပှၤပဟံၣ်ဖိဃီဖိ ပှၤလၢအအိၣ်လၢပခိၣ်ပဃၢၤ, သ့ၣ်ထူၣ်ဝၣ်ထူၣ်အိၣ်ဒီးအတၢ်တမူန့ၣ် ပတပာ်သူၣ်ပာ်သးဘၣ်. ပတပာ်သူၣ်ပာ်သးဘၣ်. အိၣ်ခံအံၤန့ၣ်န့ၣ် ပျဲလူၤနံၤဘံၣ်လၢ်, ပျဲစံန့ၢ်ဘံၣ်လၢ်, ပျဲဒီးမလၢ်. ပျဲလူၤနံၤဘံၣ် ဆိုတာ ပျဲခးနံၤဘံၣ်, ပျဲစံန့ၢ်ဘံၣ် ဟးဂီၤလံ, ပျဲဒီးမဲာ်, ပျဲစံဒီးမဲာ် ကဟးဂီၤဘူးထီၣ်လံ, ပျဲစံန့ၢ်ဘံၣ် ဖဲလဲၣ်တခါကဘၣ်လဲၣ်. မ့ၢ်န့ၢ်ဘံၣ်ဒီး နၤဒီးယၤသ့ၣ်တဖၣ် ပအိၣ်ဒီးမူဒါ တမ့ၢ်ထဲပဘါထုကဖၣ်တၢ်ပာ်စီဆှံတၢ်လၢၤဘၣ်. တၢ်လၢပဂံၢ်မးလၢယွၤဟ့ၣ်ပှၤမူဒါန့ၣ် ပကဘၣ်ဟံးထီၣ်ဖီၣ်ထီၣ်အီၤ လၢတၢ်ခံကွၢ်စီၤက့လီၤ ပသးတဂၤစုာ်စုာ်, လၢပတၢ်ဘၣ်ထွဲဒီးတၢ်ဂုၤတၢ်ဂၤ ပ relationship ဒီး ယွၤအတၢ်ဘၣ်တံန့ၣ် ဂ့ၤကစီဒီဧါ. ပတၢ်ဘၣ်ထွဲဒီးယွၤအတၢ်ဘၣ်တံန့ၣ် မ့ၢ်တၢ်ဘၣ်တံလၢအဂ့ၤကစီဒီဧါ. မ့မ့ၢ်ဒ်န့ၣ်ဒီး မ့ၢ်ကပတဲပသရၣ်ဒိၣ်အတၢ်မ့ၢ်တၢ်န့ၣ် မ့ၢ်သရၣ်ဒိၣ်, ယမ့ၢ်သရၣ်ဒိၣ်, ယမ့ၢ်ပိာ်ခွါ, ယမ့ၢ်ပၢ်, ယမ့ၢ်ဝၤ, ယမ့ၢ်ယွၤအတၢ်ဘၣ်တံ, ဒီးယမ့ၢ်ပှၤလၢ အတၢ်ရ့လိာ်မုာ်လိာ်ဂ့ၤဒီးယွၤအတၢ်ဘၣ်တံလီၤ. ဟဲအါထီၣ်သီတခါလံ. Who am I န့ၣ် ပာ်ထီၣ်လံ. အဃိသတးန့ၣ်ဒီး attitude ပတၢ်ပာ်သးလၢ တၢ်တခါဒၣ်တခါဒၣ်လၢယွၤအတၢ်ဘၣ်တံသ့ၣ်တဖၣ်အဖီခိၣ်ခဲလၢာ်, လီၤဆီဒၣ်တၢ်လၢကမ္ဘာကြီးကို အကဲဖြတ်တုံ့ပြန်မှု န့ၣ် အရေးကြီးတယ်ဆိုတာ ကျမတို့ ဒီနှစ်သစ်မှာ ပြန်ပြီး ထည့်သွင်းစဉ်းစားဖို့ လိုတယ်. ပဘၣ်ကြၢးထၢနုာ်က့ၤအီၤ တၢ်ထိၣ်ဒွးဝဲဒၣ်လၢ ပှၤကူၣ်ဘၣ်ကူၣ်သ့ထိၣ်ဒွးဝဲဒၣ်လၢ အခဲကီၢ်အံၣ်စရ့လးန့ၣ် အဝဲသ့ၣ်အ့ၣ်လိာ်သးဃဲးဃဲးလံနီၤ. အ့ၣ်လိာ်သးဃဲးဃဲးလၢမ့ၣ်အူန့ၣ် တလီၤပံာ်လ့ၤတက့ၤဘၣ်န့ၣ် လၢအနံၣ်လၢအကယၤလံ. ဒီးအ့ၣ်လိာ်သးအဂံၢ်ထံးန့ၣ်တၢ်မနုၤလဲၣ်, Jordan River ထံကျိဝဲန့ၣ်န့ၣ် အဝဲသ့ၣ်လီၤကီဝဲခံကပၤလၢာ် ဒီးပကွၢ်ပဒီပုၢ်ဝဲၢ်လၢအအိၣ်လၢကီၢ်ယူရပၤသ့ၣ်တဖၣ် လဲၤအိၣ်သကိးဝဲဒၣ်, အံၣ်စရ့လးဒိၣ်လဲၤအိၣ်သကိးဝဲဒၣ် ကီၢ်သ့ၣ်တဖၣ်န့ၣ်ဒီး အဝဲသ့ၣ်လွံၢ်လီၤဝဲဒၣ် live န့ၣ် ပထံၣ်ဘၣ် လၢပှၤဘၣ်ခီမ့ၢ်ဟဲန့ၣ်န့ၣ် တဘၣ်လဲၤ ကၠီၣ်ဝဲဒၣ် တဘၣ်လဲၤကၠီၣ်ဝဲဒၣ် ပျံၤတဘိဘၣ်, ပှၤတါဃာ်, ပှၤတါဃာ်တၢ်လီၢ်, လၢတခီမ့ၢ်လဲၤန့ၣ် နတဘၣ်လဲၤကၠီၣ်ဝဲန့ၣ်ဘၣ်, နမ့ၢ်ကၠီၣ်န့ၣ် သုးဖိအိၣ်ခီတၢ်, ခးနၤတဘျီဃီလီၤ. အဃိသတးန့ၣ် တၢ်ထိၣ်ဒွးဝဲဒၣ် အဝဲသ့ၣ်အ့ၣ်လိာ်သးလၢထံ လီၤကီဝဲထံဝဲန့ၣ်အဃိ, တၢ်ထိၣ်ဒွးဝဲဒၣ်လၢ ခီဖျိလၢသ့ၣ်ထူၣ်စှၤလီၤ, ခီဖျိလၢ တၢ်တပာ်ကဲက့ၤတၢ်အဂံၢ်ထံးလၢ ယွၤပာ်လီၤသဘာဝ တဆၢန့ၣ်ဘၣ်, ယွၤတ့လီၤတ့ၢ် ထံကျိထံကွာ် ပှၤမၤလွဲက့ၤအကျိၤ ပှၤမၤကဒံကဒါဝံၤအကျိၤသ့ၣ်တဖၣ်န့ၣ်, အဃိသတးန့ၣ်ဒီး လၢပီၣ်လဲၣ်ဖးဒိၣ်ခၢၣ်သးန့ၣ် ထံကျိအကိၤ ဒီးထံကျိအခုၣ်န့ၣ် တဘၣ်လီၢ်ဘၣ်စးအဃိသတးန့ၣ် ထံအဆၢန့ၣ် ကဆှါဝဲဒၣ် ပှၤကိးဂၤဒဲးကအ့ၣ်လိာ်တိလိာ်သးလၢထံအဆၢ, ယ့ၣ်ၡူး တၢ်ထိၣ်ဒွးကွၢ်ဝဲန့ၣ်န့ၣ် လၢတထိၣ်ဒွးခဲကတဲက ဝဲပအိၣ်အလီၢ်ဖဲန့ၣ် သုကလဲၤတုၤဘၣ် သုထံၣ်ထံပူၤတပူၤန့ၣ် တၢ်အ့ၣ်လိာ်သး တၢ်ကိၢ်ခါမ့ၢ်တုၤန့ၣ် အ့ၣ်လိာ်သး ကိးနံၤဒဲးလီၤ. အ့ၣ်လိာ်သးမ့ၢ်လဲၣ် ထံန့ၣ်န့ၣ် အဝဲဒၣ် စါယံၤဖိအိၣ်ဒီး မီကိၣ် 15 မိနစ်စ့ၢ် ဟဲက့ၤပှဲၤဝံၤလီၤ အကလီၢ်ဖိန့ၣ် လၢတၢ်ကိၢ်ခါန့ၣ် ယဲယဆိကမိၣ်လီၤ. ထံအဆၢပှၤကအ့ၣ်လိာ်ဝဲသးဒုးဝဲ ဖဲအံၤဒုးပှၤအ့ၣ်လိာ်ဝဲသးဃဲးဃဲးလံ, ပှၤအ့ၣ်လိာ်ဝဲသးဃဲးဃဲးလံ. ဒီးမ့ၢ်ကိၢ်နးဒိၣ်န့ၢ်ဝဲန့ၣ်, မ့ၢ်နးန့ၢ်ဝဲန့ၣ်ဒုး တၢ်ကကျီလီၤသးလီၤ. ပကမၤဒ်လဲၣ်. အဝဲန့ၣ်ဘၣ်ဃးလီၤအသးဒီး attitude ပတၢ်ပာ်သးလၢ evaluating and responding to the world. တဘျီတခီၣ်အါတက့ၢ်အံၤန့ၣ် ပှၤဟီၣ်ခိၣ်ဖိန့ၣ် ဆိကမိၣ်လီၤသးဒၣ်လၢ ပကစၢ်ဒၣ်ပဝဲ ပပာ်ဒိၣ်လီၤပသးလံ ပသ့ၣ်ညါလီၤပသးလီၤတံၢ်လံ ဝံၤလံတမ့ၢ်ဘၣ်. ဒီးပတၢ်အ့ၣ်ပှၤဂၤစ့ၢ်ကီးအိၣ်လီၤ ဟီၣ်ခိၣ်ဖိကဒဲကဒဲအိၣ်လံ တဝံၤဒံးဘၣ်. ပတၢ်ဘၣ်ထွဲလိာ်သးဒီး ပသးအတၢ်ဆိကမိၣ်န့ၣ် တအိၣ်နီတခီၣ်လၢသ့ၣ်ဖိတထူၣ်အဂီၢ်န့ၣ် ပကဘၣ်ထၢနုာ်က့ၤ ပတၢ်ဘၣ်ထွဲ ပတၢ်ရ့လိာ်သး ပတၢ်ပာ်သးလၢ ယွၤအတၢ်ဘၣ်တ့တၢ်မူၤတၢ်ဘိသ့ၣ်တဖၣ်အဖီခိၣ်စ့ၢ်ကီးန့ၣ်လီၤ. ပကွၢ်က့ၤခဲအံၤလၢတၢ်အီၣ်တၢ်အီအဂီၢ်န့ၣ် ယဲယအီၣ်စံာ်ဖံးန့ၣ် တဘၣ်လီၤယၤနီတစဲးဘၣ်. ယမ့ၢ်အီၣ်စံာ်ဖံးန့ၣ် ယစုကဖိဒီး ယခီၣ်ကဖိဒီး ဒီးစံာ်ဖံးန့ၣ် ပှၤဒုးအီၣ်အီၤလၢ chemical အဝဲတဘၣ်လီၤအသးဒီး ပှၤတနီၤနီၤဘၣ်. ဒီးပတအီၣ်စံာ်ဖံးဒီး ပကအီၣ်တၢ်မနုၤလဲၣ်. တဘျီတခီၣ်န့ၣ် ပှၤမ့ၢ်ဟဲဆါနံၤ, ပှၤမ့ၢ်ဟဲဆါနံၤပှၤထီၣ်ညါ, မ့ၢ်ဆီကၢ်ဒီးပကွၢ်ပသံၣ်ညါမး, စံာ်ဖံးဧါ တမ့ၢ်စံာ်ဖံးဧါန့ၣ်, မ့မ့ၢ်ထီၣ်ညါကၢ်ဒီး ပတသ့ၣ်ညါကဲၣ်ဆိး, ယဲတသ့ၣ်ညါကဲၣ်ဆိး. တဘျီတခီၣ်န့ၣ် နသုကွၢ်အီၤ စံာ်ဖံးဧါ, ပှၤဒိးစံာ်ဖံးဧါ, တမ့ၢ်ဘၣ်. ဒီးအဝဲန့ၣ်န့ၣ် အီၣ်တဘျီဃီန့ၣ် အ့ၣ်စုန့ၣ်ကဖိးဒီးကဖးထီၣ် အဃိသတးန့ၣ် တၢ်ဝဲအံၤန့ၣ်န့ၣ် ပတၢ်ဘၣ်ထွဲလိာ်သးဒီး ဟီၣ်ခိၣ်တၢ်ခဲလၢာ်, လီၤလီၤဆီဆီန့ၣ်န့ၣ် အခံအံၤ ပှၤဟီၣ်ခိၣ်ဖိဒုးအိၣ်ထီၣ်တၢ်အတုာ်သ့ၣ်တဖၣ်, အံၤပကွၢ်န့ၣ်ဂ့ၤ ပကွၢ်န့ၣ်ဂ့ၤ, ဒီးမဟါကယတဲနီၤ ပကွၢ် ခရမ်းချဉ်သီး န့ၣ် ပဘၣ်ကွၢ်အီၤလၢအဖျၢၣ်ဂ့ၤ, ဒီးအဖျၢၣ်အအုၣ်သံတဘၣ်ပာ်ဘၣ်, ဘၣ်ဆၣ်ခဲအံၤန့ၣ်န့ၣ် ပှၤဟီၣ်ခိၣ်ဖိတၢ်မၤကဒါပမဲာ်, ပသးပ့ၤနီၣ်ကွံာ်တၢ်ဘၣ်တ့လၢအခီၣ်ထံးသ့ၣ်တဖၣ်, အဃိသတးန့ၣ်ဒီး က့ၤဘၣ်ဒိက့ၤပှၤ, ပတဲလၢပကဃုကယာ်လီၤပသးကစီဒီ, လၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပမၤကစီဒီ, ဘၣ်ဆၣ်တၢ်ဘၣ်တ့တၢ်မဲတၢ်မါသ့ၣ်တဖၣ်အဂီၢ်န့ၣ် ပတဆိကမိၣ်အဃိသတးန့ၣ် က့ၤဘၣ်ဒိက့ၤပှၤန့ၣ် ပတပာ်ပသးဘၣ်. အဃိသတးပဘၣ်ပာ်သူၣ်ပာ်သးလၢတၢ်ဂ့ၢ်ဝဲန့ၣ် အဃိသတးန့ၣ်န့ၣ် ပဝဲသ့ၣ်ပှၤခရံာ်ဖိအါဒၣ်တၢ်ကဲန့ၣ် ပနာ်လၢ တုၤမ့ၢ်ပသံန့ၣ်န့ၣ် ပမုၢ်နံၤဘၣ် ကစၢ်ယွၤ ပာ်လီၤန့ၢ်ပှၤပမုၢ်နံၤထဲအံၤလီၤ. ဘၣ်ဆၣ်လၢယတၢ်ဆိကမိၣ်ပူၤန့ၣ် တမ့ၢ်လၢပမုၢ်နံၤဘၣ်ဘၣ်, ပမၤဖှိၣ်လီၤပမုၢ်နံၤဒၣ်ဝဲ ပမၤဖှိၣ်လီၤပမုၢ်နံၤဒၣ်ဝဲ. အဃိသတးန့ၣ် ပအိၣ်မူန့ၣ်လီၤဒီးပဃ့ၢ်ပြၢလီၤ. ပပြၢလီၤပသးလၢတၢ်ဃ့ၢ်သတြီၤ, ပှၤလၢကတဲာ်ကတီၤသးလၢတၢ်ခဲလၢာ် အတၢ်ဘၣ်ထွဲလိာ်သးတၢ်ခဲလၢာ် မ့ၢ်ဂ့ၤ, ဒီးတၢ်အဒိၣ်ကတၢၢ်န့ၣ် လၢကစၢ်ယွၤဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါလၢတၢ်သ့ပဲာ်ဖးနီၤဖးတၢ်ဂ့ၤဒီးတၢ်အၢဝဲန့ၣ် ပမ့ၢ်သူအီၤလီၤတံၢ်လီၤဆဲးန့ၣ် ပမုၢ်နံၤကကတၢၢ်ဝဲဒၣ်လၢကစၢ်ယွၤတၢ်ဘၣ်သးအမုၢ်နံၤန့ၣ်လီၤ. အသီတဘီန့ၣ်န့ၣ် perceiving and understanding others as social perception ပတၢ်ဘၣ်ထွဲလိာ်သးပှၤဂၤစ့ၢ်ကီးန့ၣ် အခြားသူများကို နားလည်သဘောပေါက်ခြင်း, နားလည်သဘောပေါက် ဘယ်လိုသဘောပေါက်ရမလဲဆို ပကဘၣ်နၢ်ပၢၢ်အီၤဒ်လဲၣ်, ဒ်ပနၢ်ပၢၢ်လီၤပသး, ဒ်ပအဲၣ်လီၤပသး, ဒ်ပကဃုကယာ်လီၤပသးအသိး, ပဘၣ်ကဃုကယာ် ပဘၣ်နၢ်ပၢၢ်စ့ၢ်ကီး ပှၤအဂၤဒ်န့ၣ်လီၤ. အခီပညီန့ၣ်န့ၣ် ယိၤဒိၣ်မးနီၤ တၢ်သ့ၣ်တဖၣ်အံၤန့ၣ် ဘၣ်ဃးဒီးသးအတၢ်အိၣ်ဆူၣ်အိၣ်ချ့, ဟီၣ်ခိၣ်အတၢ်အိၣ်ဆူၣ်အိၣ်ချ့, ပှၤကိးဂၤဒဲးတၢ်အိၣ်ဆူၣ်အိၣ်ချ့, တၢ်အိၣ်ဆူၣ်အိၣ်ချ့ပစံးတၢ်န့ၣ် သးအတၢ်အိၣ်ဆူၣ်အိၣ်ချ့, နီၢ်ခိတၢ်အိၣ်ဆူၣ်အိၣ်ချ့ ခံခါလၢာ်လီၤ. ခီပညီန့ၣ် တုၤမ့ၢ်ပနၢ်ပၢၢ်ဒ်န့ၣ်ဒီး အဒိန့ၣ်န့ၣ် ဒ်သိးမၢက ပှၤအီၣ်စံာ်ဖံးအါန့ၣ် ကဲထီၣ်တၢ်မနုၤလဲၣ်န့ၣ်န့ၣ် ဃုထံၣ်သ့ၣ်ညါ, ဒီးပကစးဒၣ်ပဝဲ ပမ့ၢ်ဟးဆှဲးအီၤတသ့သနာ်က့ အီၣ်စှၤကိာ် ပကဘၣ်တဲစ့ၢ်ကီး, ဒုးသ့ၣ်ညါစ့ၢ်ကီး, ဒုးနၢ်ပၢၢ်စ့ၢ်ကီး ပှၤအဂၤလၢတၢ်ဝဲအံၤ, ဒ်သိးအဝဲသ့ၣ်စ့ၢ်ကီးန့ၣ်န့ၣ် အဝဲအံၤန့ၣ်န့ၣ် ကပလီၢ်အသး, ဒီးအဝဲအံၤန့ၣ်မ့ၢ်ပတၢ်ကဃုကယာ်, အခြားသူများကို နားလည်သဘောပေါက်ခြင်း social perception ဒီးပနၢ်ပၢၢ်ပှၤအဂၤကသ့, နၢ်ပၢၢ်လီၤအသးကသ့, အဝဲန့ၣ်မ့ၢ်တၢ်လၢအရ့ဒိၣ်ဖးဒိၣ်န့ၣ်လီၤ. ဒီးအကတၢၢ်တခါန့ၣ်န့ၣ် အဝဲအံၤန့ၣ်န့ၣ် ပမၤနၢ်ပၢၢ်ပသးလၢ social psychology နီၤ, လူမှုစိတ်ပညာကို နားလည်ခြင်း အချုပ်နီၤ. ဒီးအကတၢၢ်တခါန့ၣ် social influence changing others' behavior မ့ၢ်တၢ်လၢအရ့ဒိၣ် အဝဲန့ၣ်န့ၣ် social influence ရှိလာ လူမှုရေးလွှမ်းမိုးမှု ဆိုတော့န့ၣ် ပကဘၣ် မ့ၢ်ပှၤတဂၤဒိခိၣ်နၢ်န့ၣ် ထုးန့ၢ်ပှၤသး, ပကဘၣ်ထုးန့ၢ်ပှၤသးလၢတၢ်ဂ့ၤအဂီၢ်, လၢအဝဲကဂ့ၤအဂီၢ်, လၢဟီၣ်ခိၣ်ကဂ့ၤထီၣ်အဂီၢ်, ဒီးအပြုအမူကို ပြောင်းလဲစေပါသည်တဲ့. ပကလဲလိာ်ပှၤဂၤ အတၢ်အိၣ်မူဒီး အဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ်န့ၣ်လီၤ. အဃိသတးန့ၣ်န့ၣ် တၢ်အဝဲအံၤန့ၣ်မ့ၢ်ဝဲဒၣ်အဆိး လၢအမ့ၢ်ဝဲဒၣ်တၢ်မၤနၢၤပၢၢ်ပသးလၢ တၢ်ရ့လိာ်ဘၣ်ထွဲ ဒီးပသးအတၢ်ပာ်သးလၢတၢ်တခါခါအဖီခိၣ်န့ၣ်လီၤ. ဒီးပကကွၢ်က့ၤလၢပကလဲၤဆူ the self, ဒီး slide အသီခံဘ့ၣ်သၢဘ့ၣ်တဘ့ၣ် the self, ပနီၢ်ကစၢ်ဒၣ်ပဝဲ ရ့ဒိၣ်ဒိၣ်မး, မ့ၢ်ကဒ်သိး ပတၢ်ဘၣ်ထွဲဒီးတၢ်အဂၤန့ၣ် ကမ့ၢ်တၢ်ဘၣ်ထွဲလၢ supportive way လၢတၢ်မၤစၢၤ လၢတၢ်ဒိၣ်ထီၣ်ထီအဂီၢ်န့ၣ် ပကစၢ်ဒၣ်ပဝဲန့ၣ် အရ့ဒိၣ်. အဃိသတးတၢ်လဲၤခီဖျိလၢအခၣ်သ့ၣ်တဖၣ်မ့ၢ်အိၣ်မးဒီး နဟ့ၣ်ဂံၢ်ဟ့ၣ်ဘါပှၤဂၤသ့. တၢ်လဲၤခီဖျိလၢအခၣ်မ့ၢ်တအိၣ်န့ၣ် နဟ့ၣ်ဂံၢ်ဟ့ၣ်ဘါပှၤဂၤ တသ့ကဲၣ်ဆိးဘၣ်, တလီၤဒဲကဲၣ်ဆိးဘၣ်. အဃိသတးပတၢ်လဲၤခီဖျိလၢအခၣ်သ့ၣ်တဖၣ်ဝဲအံၤန့ၣ်န့ၣ် ကမ့ၢ်ဝဲဒၣ်တၢ်လဲၤခီဖျိလၢ ကသံၣ်ဂံၢ်ဘါတဖျၢၣ်လၢပတၢ်လဲၤဆူညါတကးဘၣ်, ကမ့ၢ်ဝဲကသံၣ်ဂံၢ်ဘါတဖျၢၣ်လၢပှၤအါဂၤ လၢပကဟ့ၣ်ဂံၢ်ဟ့ၣ်ဘါအီၤ အဝဲန့ၣ်မ့ၢ်တၢ်လၢအရ့ဒိၣ်န့ၣ်လီၤ. အဝဲန့ၣ် the self စံးတၢ်န့ၣ် social self refers to how we perceive ourselves in relation to others. မ့ၢ်ဝဲဒၣ် ဒ်သိးပကစၢ်ဒၣ်ပဝဲ ဒီးပတၢ်ဘၣ်ထွဲဒီးပှၤအဂၤန့ၣ် ပတၢ်ဘၣ်ထွဲဒီးပှၤအဂၤန့ၣ်န့ၣ် ပဒုးမုၢ်ပၢၢ်အီၤဆံးအါလဲၣ်. ဒီးအဝဲန့ၣ်န့ၣ် အိၣ်ဒီးအဂံၢ်ထံးဖိသ့ၣ်တဖၣ် characteristic of self concept အဝဲအိၣ်ဒီး လက္ခဏာ အတၢ်ပာ်ဖျါသ့ၣ်တဖၣ်န့ၣ် တၢတဘီန့ၣ်န့ၣ် physical characteristic ပနီၢ်ခိအတၢ်အိၣ်ဖျါ, ပနီၢ်ခိအတၢ်အိၣ်ဖျါ, ပနီၢ်ခိအတၢ်အိၣ်ဆူၣ်အိၣ်ချ့, ဒီးပနီၢ်ခိအတၢ်လဲၤက့ၤဖံးမၤအိၣ်ဆိးခဲလၢာ် တၢ်ဖျါလၢခိ ဒီး personality ကိုယ်ရည်ကိုယ်သွေး, ပတၢ်အဲၣ်ပှၤဂၤဆံးအါလဲၣ်, ပတၢ်ဘၣ်ထွဲဒီးပှၤဂၤ, ပတၢ်ဘၣ်ထွဲဒီးတၢ်မူၤတၢ်ဘိ, တၢ်မဲတၢ်မါ, ပတၢ်အီၣ်တၢ်အီ, တၢ်ဘၣ်ထွဲဒီးတၢ်အီၣ်တၢ်အီတၢ်ခဲလၢာ်. ဒီးအဂၤတခါန့ၣ် social identity လူမှုရေး အထောက်အထား လူမှုရေး ပတၢ်, အခီပညီန့ၣ် ယမ့ၢ်ပှၤကညီကလုာ်, ဒီးယဘၣ်ထွဲဒီးပှၤကညီ, ပှၤကညီအတၢ်ဆဲးတၢ်လၤအိၣ်လၢယပူၤ, ယမ့ၢ်ပိာ်မုၣ်, ဒီးပိာ်မုၣ်စ့ၢ်ကီးန့ၣ် မ့ၢ်ယွၤအက့ၢ်အဂီၤ, ဒီးယအိၣ်ဒီးယစိယကမီၤန့ၣ် လၤကပီၤဒ်ပိာ်မုၣ်တဂၤအသိး, ဒ်ယွၤအတၢ်ဘၣ်တ့အသိး, ယမ့ၢ်ပှၤကညီတဂၤလၢပှၤကညီအကျါ, ဒီးယမ့ၢ်ဝဲဒၣ်မိၢ်တဂၤ, ယမ့ၢ်ဝဲဒၣ်ဖံတဂၤအံၤ, ပတၢ် social identity တၢ်သ့ၣ်တဖၣ်အံၤ, လူမှုရေး အထောက်အထား ပမ့ၢ်တၢ်မနုၤမနုၤမနုၤသ့ၣ်တဖၣ်, အဝဲအံၤန့ၣ် ပကဘၣ်သ့ၣ်ညါလီၤပသးန့ၣ်လီၤ. ဒီးပကလဲၤဆူ slide သီတဘ့ၣ် ဒ်သိးပကထံၣ်ဘၣ်အဂီၢ်, ပကထံၣ်ဘၣ်အဂီၢ်, တၢ်လၢပှၤကညီတဂၤတဂၤန့ၣ်န့ၣ် Sigmund Freud, အဝဲန့ၣ် Sigmund Freud တဲဝဲဒၣ်ဒ်လဲၣ်န့ၣ် oneself လူတစ်ဦးတစ်ယောက်ရဲ့ ပတၢ်မ့ၢ်တၢ်န့ၣ်န့ၣ် လီၤဂာ်လၢတၢ်မနုၤလဲၣ်န့ၣ်န့ၣ်, ဒ်သိးပဝဲကိးဂၤဒဲးပနၢ်ပၢၢ်ကသ့န့ၣ်န့ၣ်မ့ၢ် ယကတဲဒ်သိးပနၢ်ပၢၢ်သ့အကျိာ်, ပကကွၢ် Titanic အကါန့ၣ် ပထံၣ်ဘူးနီၤ, ပကွၢ်ဘူး ပသ့ၣ်ညါ, Titanic န့ၣ် ဘၣ်မနုၤသးလီၤတကျၢၤလဲၣ်န့ၣ်, ကဘီဖးဒိၣ်ကံတဘ့ၣ်န့ၣ်န့ၣ် ဖးဒိၣ်ကံဒီးတၢ်မုာ်တၢ်ပၠီၣ်အိၣ်လၢအအိၣ်ညါခဲလၢာ်ဒီး ပှၤလၢအကျိၣ်အစ့အိၣ်မးဒီးသ့ဒီးန့ၢ်လီၤ. ဒီးအဝဲသ့ၣ်နီၣ်ဝဲဒၣ်ဒီး လဲၤဘၣ်တိလီၤအသးဒီး ထံကိၢ်လိၣ်လၢအအိၣ်လၢပီၣ်လဲၣ်အဖးလၢ်လၢပှၤတထံၣ်အီၤဘၣ်. ဆိကမိၣ်သးဝဲဒၣ်ထံၣ်ဝဲထံကိၢ်လိၣ် ပကကွၢ်ဖဲန့ၣ်နီၤ, အန့ၣ်ယံာ်ကဲဝဲန့ၣ် ထံကိၢ်လိၣ်ဝဲန့ၣ် အိၣ်ဖျါလီၤ အဖးလၢ်န့ၣ် ပတထံၣ်ဖျါအီၤ. အဃိသတးန့ၣ် အဝဲတကျၢၤဝံၤလီၤ. ဒီးမံၤဒိၣ် ဒီးပှၤဘၣ်ဒိဂ့ၤအီၤတၢ်ဂီၤ. အဃိသတးန့ၣ် ပှၤကူၣ်ဘၣ်ကူၣ်သ့ဘၣ်ဃးလၢသးမ့ၢ်နီၤ, စိတ်ပညာ ပှၤကူၣ်ဘၣ်ကူၣ်သ့ပာ်ဖးဒိၣ်လၢအမ့ၢ် Sigmund Freud န့ၣ် အဝဲတဲဝဲဒၣ်ဒ်လဲၣ်, ဘၣ်ဃးဒီး တစ်ဦးတစ်ယောက်၏ ကိုယ်ပိုင်အခြေအနေ, တစ်ဦးတစ်ယောက်၏ ကိုယ်ပိုင်, ပှၤကညီတဂၤန့ၣ် ပဘၣ်သ့ၣ်ညါလီၤပသးလီၤဂာ်လၢတၢ်မနုၤလဲၣ်, လီၤဂာ်ဒ်သိးပသး, လီၤဂာ်ဒ်သိး ရေခဲတုံး နီၤ. ရေခဲတုံးန့ၣ် တၢ်လၢနထံၣ်ဖျါအီၤသ့, တၢ်လၢနတထံၣ်ဖျါအီၤအိၣ်, ဒီးအဝဲန့ၣ်န့ၣ် ပတဲလၢဒ်သိးပကနၢ်ပၢၢ်ကျိာ်န့ၣ် တၢ်လၢပထံၣ်ဖျါအီၤသ့ၣ်တဖၣ်န့ၣ် ပကိးဝဲဒၣ်လၢ conscious, conscious န့ၣ် သတိရှိတာမ့ၢ်နီၤ. တၢ်လၢပတထံၣ်ဖျါအီၤလၢတၢ်ခၢၣ်သးဝဲန့ၣ် unconscious, ပတသ့ထံၣ်ဖျါအီၤ မရေမရာ, ပတသ့ထံၣ်ဖျါအီၤ အိၣ်ဖျါလၢအခၢၣ်သးတဝး ပကွၢ်လၢတၢ်ဂီၤပူၤနီၤ. ဒီးလၢအကတၢၢ်အခံဒၣ်န့ၣ် ကိးဒၣ်လၢ id, တၢ်တခါန့ၣ်ဒုးအိၣ်ကဒၢဖးဒိၣ်, ပကတဲဒ်လဲၣ် id န့ၣ်န့ၣ်မ့ၢ်ဒၣ်လီၤ စးဘီနီၤ လီၤဒၣ်တလၢကဆီဒီး ဟါမၢ်လၢနကမၤဖျါထီၣ်အီၤန့ၣ် ကီဒိၣ်န့ၣ်, မ့မ့ၢ်တၢ်လၢ unconscious လၢအခၢၣ်သးလၢ တၢ်လၢနတသ့ၣ်ညါဒီးနမၤဘၣ်တခါန့ၣ် အဝဲဟဲပၢၢ်ထီၣ်က့ၤအီၤ, အီၤဒ်အံၤဟီဧါ, အီၤအဝဲန့ၣ်ဖျါထီၣ် မ့ၢ် id တခါန့ၣ် ကဖျါထီၣ်န့ၣ် ကီဒိၣ်, ပှၤကိးဂၤဒဲးန့ၣ် အိၣ်ဒီးတၢ်ဝဲန့ၣ်လီၤ. Conscious သတိရှိတာ, preconscious သတိလစ်တာ, လၢ ရေခဲ ဒီး ထံအဘၢၣ်စၢၤဖိန့ၣ် preconscious န့ၣ် သတိလစ်တာ, လုပ်သင့်ရင်လည်း မေ့သွားတယ်. မ့ၢ်ကိၣ်ဒီးက့ၤသ့ၣ်နီၤ, အခဲပှၤဘၣ် COVID ဝံၤန့ၣ် ပှၤဘၣ်တၢ်ဝဲန့ၣ် အကံလီၤနီၤ. အန့ၣ် preconscious ဝဲန့ၣ်, ဝံၤတၢ်န့ၣ်န့ၣ် အသီ preconscious ဝဲန့ၣ် အဖးလၢ်ဖိန့ၣ် ego, အတ္တ, လူတိုင်းမှာရှိတယ်, အဝဲတဲဝဲ. ဒီးအဝဲန့ၣ် ပကိးလၢ classic theory, classic theory စံးတၢ်န့ၣ် တဲဝဲဃဲဃဲဃီဃီအံၤ ပှၤတဂၤအံၤန့ၣ် အသံအီၤအဃံကျါလၢာ်လံ, ဘၣ်ဆၣ်နာ်က့ အဝဲတဲဝဲတၢ်ဝဲအံၤန့ၣ်န့ၣ် အိၣ်တုၤခဲတထံၣ်ဒီး မ့ၢ်တုၤခဲတထံၣ်လီၤ. Ego အတ္တ, ဒီးလီၤက့ၤလၢ ego အဖးလၢ်လၢအလီၤဒၣ်တစဲးန့ၣ် super ego, super ego န့ၣ်န့ၣ် ego အီၤန့ၣ် ယိယိ ego လီၤ. ယၤ, ယၤ, ယၤဝဲန့ၣ် အဖးလၢ်တဆီန့ၣ်န့ၣ် super ego န့ၣ်န့ၣ် ယၤလ့ၤတက့ၤလီၤ. မ့ၢ်ကဲလၢ ego အီၤန့ၣ် ယၤဒံး, ယၤတနီၤနၤတနီၤဒံး. မ့မ့ၢ်လၢ super ego န့ၣ်န့ၣ် ယၤခဲလၢာ်နၤနီတစဲးလီၤ. မ့မ့ၢ်လၢ id န့ၣ်, id တဖျၢၣ်န့ၣ်န့ၣ် ယၤခဲလၢာ်လီၤ. ဝံၤတၢ်လၢအဝဲန့ၣ် id ဝဲန့ၣ်အဖီလာ်န့ၣ် unconscious မ့ၢ်န့ၣ် တသ့ၣ်ညါက့ၤလၢတၢ်နီတမံၤလၢၤဘၣ်. တသ့ၣ်ညါတၢ်လၢတၢ်အဂၤနီတမံၤလၢၤဘၣ်. တဆိကမိၣ်က့ၤလၢတၢ်အဂၤနီတမံၤလၢၤဘၣ်. အဃိသတးန့ၣ်ဒီး ပှၤကိးဂၤဒဲးန့ၣ် အိၣ်ဒီးတၢ်ဝဲအံၤ. အဃိသတးန့ၣ် တၢ်လၢ စိတ်ပညာ သး, တၢ်ကူၣ်ဘၣ်ကူၣ်သ့, ပတၢ်ဆိကမိၣ်ဆိကမး တၢ်ကူၣ်သ့ဝဲန့ၣ် မ့ၢ်တၢ်လၢအရ့ဒိၣ်. ဘၣ်မနုၤလဲၣ် ဆှၢပှၤ, ဆှၢပနီၢ်ကစၢ်ဒၣ်ဝဲ, ဆှၢဝဲပတၢ်ဘၣ်ထွဲလိာ်သးဒီးပှၤအဂၤ, ဆှၢဝဲဒၣ်ပတၢ်ဆိကမိၣ်လီၤက့ၤပသးဒီး ဒ်သိးပကပာ်ကဲလီၤက့ၤပသးအဂီၢ်, ဆှၢပှၤဒ်သိးပတၢ်ပာ်ကဲလီၤပသးလံ ပကပာ်ကဲစ့ၢ်ကီးတၢ်ဟူးတၢ်ဂဲၤ ဒ်အမ့ၢ်တၢ်အသိး ပာ်ကဲစ့ၢ်ကီးယွၤအတၢ်ဘၣ်တ့ အဝဲန့ၣ်က့ၤဘၣ်ထွဲက့ၤလၢယွၤအတၢ်ဘၣ်တ့လၢ ယွၤဟ့ၣ်ပှၤမူဒါလၢ ပကဘၣ်သ့ပၢၢ်အတၢ်ဘၣ်တ့, ဒ်ပမ့ၢ်ပှၤဟီၣ်ခိၣ်ဖိအသိး ပဘၣ်အီၣ်ပဘၣ်အီတၢ်လိၣ် ဘၣ်ဆၣ်သနာ်က့ တုၤမ့ၢ်နအီၣ်နအီဝံၤတၢ်လိၣ်ဝံၤ ဒ်သိးမ့ၢ်ကပတဲလီၤ သ့ၣ်တထူၣ်န့ၣ် ပကျီအီၤမ့ၢ်ဝံၤန့ၣ်န့ၣ် သ့ၣ်ကဘၣ်က့ၤအိၣ်က့ၤ လၢအခၢၣ်စး, တၢ်သ့ၣ်ညါဝဲန့ၣ်ကဘၣ်အိၣ်. အဃိသတးန့ၣ် ယလဲၤဟးတဘျီလၢကွံလါဘၣ်နီၤ, ယလဲၤဘၣ်ဒီး ပှၤဘၣ်လဲၤလၢချံနၤ, စဲးချံ, ဟဲယဟီၣ်လီၤ, ယမဲာ်ထံလီၤနီၤ, တမ့ၢ်ဟီၣ်ဘၣ် မဲာ်ထံလီၤ, မဲာ်ထံလီၤခူသူၣ် မဲာ်ထံလီၤပျီပျီလီၤတဘူၣ်, ပှၤလၢအလဲၤပူၤကွံလါအိၣ်ဘၣ် သ့ၣ်ဖးဒိၣ်တဆၢန့ၣ်, ထံဒိၣ်ဝဲသ့ၣ်လၢအကလီၢ်အကလး, ဟးဂီၤကွံာ်ဝဲ, ဒီးယလဲၤပူၤခံဘျီန့ၣ် တၢတဘျီန့ၣ် ပလဲၤဒ်န့ၣ် ခံဘျီတဘျီန့ၣ် လၢထံလီၤသံးဆၢကတီၢ်န့ၣ်, သ့ၣ်တဆၢန့ၣ် ကတိၤတၢ်ဒီးယၤ, သ့ၣ်တဆၢန့ၣ် အမဲာ်ထံလီၤ နတမၤစၢၤပှၤလၢၤ, အဃိသတးန့ၣ် တနံၤညါအံၤန့ၣ် လၢတၢ်မၤစၢၤက့ၤ တ့ၢ်လၢ အမဲာ်ထံလီၤသ့ၣ်တဖၣ်, ကိးသတြီထီၣ်လၢလိၣ်တၢ်မၤစၢၤသ့ၣ်တဖၣ်န့ၣ်, ဘၣ်ဟဲက့ၤတဲဂ့ၤဖဲအံၤ ဘၣ်သူၣ်ဂ့ၤသ့ၣ်, ဘၣ်မၤဂ့ၤထီၣ်က့ၤယွၤအတၢ်ဘၣ်တ့. ပမ့ၢ်တမၤဂ့ၤထီၣ်န့ၣ် ပဝဲကိးဂၤဒဲး ပကဘၣ်တူၢ်, လၢပဃိန့ၣ် ပကဘၣ်တူၢ်လီၤ. ပှၤဂၤမ့ၢ်မၤဒီး ပှၤဂၤကသူၣ်ဒၣ်ဝဲတမ့ၢ်ဘၣ်. ပှၤဂၤမ့ၢ်မၤဒီး ပဝဲဒ်ပတၢ်သ့ၣ်ညါအသိး, ပတၢ်နၢ်ပၢၢ်အသိး ပကဘၣ်မၤဂ့ၤထီၣ်က့ၤလီၤ. အဃိသတးန့ၣ် ပတၢ်ဘၣ်ထွဲလိာ်သးလၢ ဝါဆၢ ပနီၢ်ကစၢ်ဒၣ်ပဝဲန့ၣ်န့ၣ် အ့ၣ်တခါန့ၣ်မ့ၢ်အိၣ်ဘၣ်နီၤ, super ego မ့ၢ်အိၣ်ဒီး ယၤခဲလၢာ်နၤနီတစဲး, ဒီး it မ့ၢ်အိၣ်စ့ၢ်ကီးန့ၣ် ယၤခဲလၢာ်နၤနီတစဲးလီၤတံၢ်, ဒီး unconscious ခါန့ၣ် ယၤခဲလၢာ်နၤနီတစဲး လီၤတံၢ်လီၤဆဲးဝဲ ဒီးအိၣ်လၢတၢ်ဒုးဖးလၢ်နီၤ, ဒ်သိး Titanic အကဘီ တၢ်လၢတထံၣ်ဖျါဝဲတခါန့ၣ် လဲၤဝဲဒၣ်ဒီးကွၢ်ထဲတၢ်အိၣ်ဖျါလၢထံဖံးခိၣ်ဒီး ဘၣ်ကီဘၣ်ခဲကိးဂၤဒဲးအသိး, နၤဒီးယၤသ့ၣ်တဖၣ်န့ၣ် ပသးအခီၣ်ရှ့ၣ် လၢတၢ်လၢပတထံၣ်အိၣ် စးမနီၤ သံၣ်သူမီၢ်ကျၢ်သ့ၣ်တဖၣ်န့ၣ် ပမ့ၢ်တမၤဂ့ၤထီၣ်ဒီး ပှၤကဟးဂီၤကိးဂၤဒဲးလီၤ. အဃိသတးန့ၣ်န့ၣ် တၢ်လၢ one self, one state, စိတ်အခြေအနေ လူတစ်ဦးတစ်ယောက်ရဲ့ ကိုယ်ပိုင်စိတ်အခြေအနေက အရမ်းအရေးကြီးတယ်။ ကဘၣ်အိၣ်ဆူၣ် မ့ၢ်အိၣ်ဆူၣ်မးဒီး ယွၤအတၢ်ဘၣ်တ့ကအိၣ်ဆူၣ်, မ့ၢ်အိၣ်ဆူၣ်မးဒီး ပှၤကိးဂၤဒဲးစ့ၢ်ကီး ကအိၣ်ဆူၣ်လီၤ. အရ့ဒိၣ်. ကဲ ပကလဲၤဆူအသီတခါန့ၣ် Sigmund Freud ယဲတဲဝဲဒၣ် control the self တဲ့, ကိုယ့်ကိုယ်ကို ထိန်းချုပ်ခြင်း, တၢ်သ့ပၢၤဃာ်လီၤက့ၤပသး. The unconscious mind အဝဲတဲဝဲဒၣ်ဘၣ်ဃးဒီး unconscious mind တၢ်လၢပသးပ့ၤနီၣ်အီၤ, ပတထံၣ်အီၤ ပသးပ့ၤနီၣ်အီၤသ့ၣ်တဖၣ်, တၢ်လၢဂ့ၤမၤန့ၣ် ပဂ့ၤမၤဘၣ်ဆၣ်သနာ်က့ ပသးပ့ၤနီၣ်အီၤ တၢ်ဝဲန့ၣ်, ဆိုတော့န့ၣ် တၢတခါန့ၣ် ပကွၢ်က့ၤ တၢတခါန့ၣ်န့ၣ် ပာ်ဖျါထီၣ်ဝဲဒၣ် the conscious သတိရှိခြင်း, the small amount of mental activity we know about. တၢ်ဝဲအံၤန့ၣ် ကျွန်ုပ်တို့သိသော စိတ်ပိုင်းဆိုင်ရာ လှုပ်ရှားမှု ပမာဏ အနည်းငယ်. အခီပညီန့ၣ် conscious န့ၣ် ပသ့ၣ်ညါဘၣ်, ပသ့ၣ်ညါနာ်က့သ့ၣ်ညါတစဲးဒံးလီၤ. ပသ့ၣ်ညါဒၣ်လၢတၢ်ဖီခိၣ်အိၣ်ဖျါတစဲးဒံးလီၤ. ခံခါတခါန့ၣ် the subconscious မသိစိတ် ဟဲပၢၢ်ထီၣ်တစဲးလံ. မသိစိတ် တၢ်လၢပတသ့ၣ်ညါန့ၣ် ဟဲပၢၢ်ထီၣ်တစဲး, things we could be aware of if we wanted or tried. ပသ့ၣ်ညါတစဲး, ပသ့ၣ်ညါတစဲးလီၤ. သိသလိုလို မသိသလိုလို, scientist အတၢ်သးဝံၣ်တၢ်န့ၣ် သိသလို မသိသလိုပါပဲ ပိုကောင်းတယ်လေ မနှင်းဆီရေ. ယသးဝံၣ်ထီၣ်တၢ်မး ပသရၣ်ဒိၣ် နံၤကမှံထီၣ်. ဆိုတော့ သၢခါတခါန့ၣ် the unconscious သတိလ့သွား, ပတမၤနၢ်ပၢၢ်ပသးအီၤ, ပတသ့ၣ်ညါအီၤလံတက့ၢ်ဘၣ်. ဒီး ကျွန်ုပ်တို့ မသိမထားမိသောအရာများနှင့် သတိမပြုမိသောအရာများ အိၣ်အါကံလီၤ. အဃိသတးန့ၣ် အကတၢၢ်တဘီန့ၣ် ပတဲ it, it သည် မသိစိတ်၏ အစိတ်အပိုင်းဖြစ်ပြီး eros နှင့်, eros နှင့် ပာ်ဝဲဒၣ်ဖဲန့ၣ် eros နှင့် thanatos, တၢ်လၢ eros န့ၣ်မ့ၢ်ဝဲဒၣ် ဆၣ်ဖိကီၢ်ဖိအသး. အဃိသတးယတဲထီဘိအံၤ တၢ်တခါခါလၢ ကစၢ်ယွၤန့ၣ် ဆၣ်ဖိကီၢ်ဖိ အိၣ်စ့ၢ်ကီး တၢ်မဲတၢ်မါတၢ်ဘၣ်တံၢ်ခဲလၢာ်အကျါန့ၣ် ပှၤကညီ လူၢ်သး ပှၤဟီၣ်ခိၣ်ဖိန့ၣ် ဟ့ၣ်ဝဲဒၣ် တၢ်ကူၣ်သ့တၢ်သ့ၣ်ညါအထီကတၢၢ်လီၤ. အထီကတၢၢ်အဃိသတးန့ၣ် အဝဲနာ်ဝဲဒီး ဟ့ၣ်လီၤဝဲဒၣ်မူဒါလၢကဘၣ်ပၢဟီၣ်ခိၣ်. အခီပညီန့ၣ် ဟ့ၣ်လီၤဝဲဒၣ် တၢ်စိတၢ်ကမီၤလၢကဘၣ်ပၢဟီၣ်ခိၣ်, ဒီးပှၤဟီၣ်ခိၣ်ဖိသ့ၣ်တဖၣ်န့ၣ် သူဝဲတၢ်စိတၢ်ကမီၤလၢ cautious လၢတၢ်လၢအသ့ၣ်ညါဖိလီၤ, တၢ်လၢအတသ့ၣ်ညါသ့ၣ်တဖၣ်, ဒီးကွၢ်လၢတၢ်မၤမၤအသးဒီးမၤဝဲလီၤ. အဃိသတးန့ၣ်ဒီး အဝဲန့ၣ်န့ၣ် it သည် မသိစိတ်၏ အစိတ်အပိုင်းဖြစ်ပြီးသော လီၤဂာ်ဒ်သိးတၢ်မနုၤလဲၣ်, eros တၢ်လၢ eros န့ၣ် တိရစ္ဆာန်, တိရစ္ဆာန်, တိရစ္ဆာန်အချစ်, agape န့ၣ် ခရစ်တော်ရဲ့ ကစၢ်ခရံာ် ကစၢ်ယ့ၣ်ၡူးအတၢ်အဲၣ်, eros ဃီန့ၣ် ဆၣ်ဖိကီၢ်ဖိတၢ်အဲၣ်, ဆၣ်ဖိကီၢ်ဖိန့ၣ် အမိၢ်တသ့ၣ်ညါအိၣ်, အပၢ်တသ့ၣ်ညါဝဲအိၣ်, အဖိဒိၣ်တသ့ၣ်ညါအိၣ်, အဖိလၢတသ့ၣ်ညါအိၣ်, ပှၤလၢအဘူၣ်ဆီစိၤသ့ၣ်ညါလီၤ. ဆီန့ၣ်န့ၣ် အမိၢ်န့ၣ်န့ၣ် ဖးထီၣ်ဝဲအဖိဆၢ, အဖိအဖါဆၢန့ၣ်ဒိၣ်ထီၣ်န့ၣ် က့ၤလူၤက့ၤအမိၢ်လီၤ. ဆၣ်ဖိကီၢ်ဖိအတၢ်အဲၣ် အဃိသတးန့ၣ်န့ၣ် ပှၤတဂၤဂၤအသးအတၢ်ဆိကမိၣ်ဝဲန့ၣ် လဲၤသးတဆီတဆီတဆီဒီး တုၤလၢ it လံဧါ, ပကဘၣ်ဆိကမိၣ်ထံက့ၤလၢမုၢ်မဆါတနံၤညါအံၤလၢ ပှၤကူၣ်ဘၣ်ကူၣ်သ့ဖးဒိၣ်တဂၤအံၤ ဒုးသ့ၣ်ညါပှၤန့ၣ်လီၤ. ဒီးအဂၤတကပၤန့ၣ် thoughts perception အတွေးများ အမြင်များ ပတၢ်ဆိကမိၣ် ပတၢ်ထံၣ် ပတၢ်ဆိကမိၣ်သ့ၣ်တဖၣ်န့ၣ်န့ၣ် မ့ၢ်အိၣ်လၢအပတီၢ်ဖဲလဲၣ် မ့ၢ်ကပတဲ conscious က unconscious က it က ego ဧါ, ပှၤကိးဂၤဒဲးန့ၣ် အိၣ်ဝဲအံၤလီၤ. ဖဲလဲၣ်တခါလဲၣ်ဒိၣ်စိလဲၣ်, ဖဲလဲၣ်တတီၤန့ၣ်ဒိၣ်စိလဲၣ်. မ့မ့ၢ်လၢတၢ်ဖးလၢ်တတီၤလၢအမ့ၢ် it ဒိၣ်စိဒုး ပတၢ်အိၣ်မူန့ၣ်န့ၣ် ပပတီၢ်န့ၣ် လီၤဂာ်ဒ်သိး ဆၣ်ဖိကီၢ်ဖိလံၤတက့ၢ်လီၤ. ပတဆိကမိၣ်က့ၤလၢအဂ့ၢ်ပှၤနီတဂၤလၢၤဘၣ်. ပဘၣ်ဆိကမိၣ်က့ၤ မ့ၢ်ကပတၢ်ပာ်သး ပဝဲတဂၤဂၤ ပဘၣ်ဆိကမိၣ်ပာ်ဒိၣ်လီၤပသး. အဃိသတးန့ၣ် တၢ်ပာ်ဒိၣ်လီၤပသးအံၤန့ၣ်န့ၣ် ပတၢ်ဘၣ်ထွဲဒီးတၢ်အဂၤန့ၣ် ပဘၣ်ပာ်ဒိၣ်စ့ၢ်ကီး. ပမ့ၢ်တပာ်ဒိၣ်ဘၣ် ထဲနၤတဂၤန့ၣ် ကကဲထီၣ်က့ၤ it, eros, agape န့ၣ် ယ့ၣ်ၡူး, ယ့ၣ်ၡူးဖၠါရဲ့မေတ္တာ တစ်ဖက်သတ်ပဲချစ်တယ်. Eros န့ၣ်န့ၣ် မ့ၢ်ဆၣ်ဖိကီၢ်ဖိ တသ့ၣ်ညါက့ၤတၢ်လၢၤဘၣ်. အဃိသတးန့ၣ်ဒီး ပဘၣ်ပာ်သး အဃိသတးန့ၣ် thoughts perception ပတၢ်ဆိကမိၣ် အတွေးများ perception အမြင်များ ပတၢ်ပာ်သးတခါတခါန့ၣ် မ့ၢ်တၢ်လၢအရ့ဒိၣ်ဒီး memory, story, knowledge အမှတ်တရများ ဗဟုသုတအမြင် သိမ်းဆည်းထားတဲ့အရာတွေ လၢပထၢနုာ်လၢပခိၣ်နူာ်ပူၤ မ့ၢ်တဂ့ၤန့ၣ် ထူးထီၣ်ကွံာ်, ထူးထီၣ်ကွံာ် ဒီးအသီတခါန့ၣ် sexual and aggressive လိင်ပိုင်းဆိုင်ရာ ရန်လိုမှုများ သုတအိၣ်လၢ eros အပတီၢ်တဂ့ၤ အဝဲန့ၣ်မ့ၢ်တၢ်လၢအရ့ဒိၣ်ဒိၣ်မး, ပကဘၣ်ပာ်လုၢ်ပာ်ပှ့ၤပသးလၢ ယနီၢ်ခိအံၤ မ်ကကဲနတၢ်လုၢ်ဟံၣ် ပသးဝံၣ်လီၤ. ပတဒုးကဲထီၣ်လၢယွၤအတၢ်လုၢ်ဟံၣ်လၢယွၤကအိၣ်ကဆိးအဂီၢ်ဘၣ်. တၢ်ဆၢန့ၣ်န့ၣ်နီၤ ပသိၣ်လိတၢ်ဝဲန့ၣ် ဘၣ်ဃးဒီးစဲးပညါန့ၣ် ဘၣ်ထွဲလီၤသးဒီး ပှၤခရံာ်ဖိတၢ်ဘူၣ်တၢ်ဘါလ့ၤတက့ၢ်လီၤ. ပဘၣ်ပာ်ကဲလီၤပသးတုၤထဲန့ၣ်ထံၣ်ဘၣ်နီၤ. ပြီးတော့ fears လၢပတၢ်အိၣ်မူဒ်ပမ့ၢ်ပှၤဟီၣ်ခိၣ်ဖိအသိးန့ၣ် ပအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီ မနၤကတၢ်သီၣ်ကဒီးဖးဒိၣ်ဒိၣ်ဒီး ပဖုးဘၣ်ပသးလီၤ. ပပၢၢ်ထီၣ်ဒီးပမံဂ့ၤတန့ၢ်လၢၤဘၣ်. တၢ်ပျံၤတၢ်ဖုးအိၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိး, ဘၣ်ဆၣ်သနာ်က့ ပမ့ၢ်ပာ်ပသးဂၢၢ်တပၢၢ်, လက်မခံနိုင်သောဟာတွေ ကြမ်းတမ်းတဲ့ဟာတွေ, အသုံးမကျတဲ့ဆန္ဒများ အကျင့်ပျက်တို့ တိုက်တွန်းမှု တစ်ကိုယ်ကောင်းဆန်မှု တၢ်ဆၢန့ၣ် ပဘၣ်ပာ်တီၢ်ကွံာ်အီၤ ဒ်သိးပကအိၣ်က့ၤဒီးတၢ်ဂၢၢ်တၢ်ကျၢၤဒီး ပကလဲၤဆူညါအဂီၢ်န့ၣ်လီၤ. ကဲ, ပကလဲၤအသီတဆီ လၢအမ့ၢ်ဝဲဒၣ် what we think we are. ကျွန်ုပ်တို့ထင်သောအရာသည် ကျွန်ုပ်တို့ဖြစ်သည်. ပကလဲၤဆူအသီ slide သီတခါန့ၣ် what we think we are. ကျွန်ုပ်တို့ထင်သောအရာသည် ကျွန်ုပ်တို့ဖြစ်သည်. တၢ်လၢပဆိကမိၣ်အီၤတခါန့ၣ် အဝဲန့ၣ်န့ၣ်မ့ၢ်ပှၤလီၤ. ကဲ, ပတချုးလဲၤတၢ်ဝဲန့ၣ်ဒီး ပကအိၣ်ဒီးတၢ်ပြၢဖိ, ဒီးယအိၣ်ဒီးခိၣ်ဖးဖိလီၤ. ပကပြၢ, ဒီးပှၤလၢအမၤန့ၢ်ခိၣ်ဖးဒီး ပကဟ့ၣ်အီၤလီၤ. ကဲ, ကွၢ်ကွၢ်ယၤဒီး မၢလီၤယၤတက့ၢ်. မတၤကပြၢလဲၣ်, ပကမၤသၢဂၤလီၤ. သၢဂၤန့ၣ် ကမၤဝဲဒၣ် laughing ha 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 န့ၣ်, ဒီးကမျၢၢ်သ့ၣ်တဖၣ်န့ၣ် ကဟ့ၣ်ဝဲဒၣ် အ marks လၢ online သ့ၣ်တဖၣ်စ့ၢ်ကီးန့ၣ် ဟ့ၣ်အ marks ဖဲန့ၣ်သ့လီၤ. ဒီးပကဟ့ၣ်အီၤခိၣ်ဖးတဂၤလီၤ. တၢ်ပြၢအဆိကတၢၢ်တခါ, ပ ကဲ ဟဲထီၣ်သၢဂၤ ကကွၢ်ယၤဒီးမၢလီၤယၤတက့ၢ်. အခုအချိန်အခါမှာ ကျမတို့ ကျွန်ုပ်တို့ထင်သောအရာသည် ကျွန်ုပ်တို့ဖြစ်သည်ဆိုတဲ့ ခေါင်းစဉ်ကို မသွားခင်မှာ ကျမတို့ မနေ့ကသင်ထားတဲ့ တၢ်အိၣ်ဆူၣ်အိၣ်ချ့ ကျန်းမာဖို့ရန်အတွက် ပြုံးတာနဲ့ မရသေးဘူး။ မျက်နှာလေးလှဖို့အတွက် ကျမတို့က အပေါင်းတင်ခန်းထဲ သွားစရာမလိုဘူး။ ကျမဒီမှာ အသက် 50 ရှိပြီ သိလား၊ မျက်နှာလေးက မတွန့်သေးဘူး။ အဲ့ဒါဘာကြောင့်ဆို အိမ်မှာဆိုရင် မှန်ကြည့်ပြီးတော့ ဟာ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  အဲ့လိုမျိုးရယ်ပေးတယ်။ ဆိုတော့ အဲ့ဒါ ကျန်းမာရေးအတွက်ကောင်းတယ်။ အဲဒါကြောင့် အခု ဟာဟာဟာ ရယ်ဖို့ရန်အတွက် သုံးယောက်ကို ဖိတ်ခေါ်ပါတယ်လို့။ ပြီးတဲ့အခါ ပရိသတ်တွေကနေပြီးတော့ အမှတ်ပေးမယ်။ Online မှာရှိတဲ့လူလည်း အမှတ်ပေးဖို့ဖြစ်ပါတယ်။ 1 2 3 နဲ့သွားမယ်နော်။ သုံးယောက် စင်ပေါ်တက်လာပေးပါ။ ကျန်တဲ့လူကတော့ နှစ်သိမ့်ဆုရမှာပေါ့နော်။ ကဲ ကဲ လက်ခုပ်တီးပေးမယ်၊ လက်ခုပ်တီးမယ်။ သုံးယောက်ပါ၊ သုံးယောက်ပါ။ ဆုကတော့ ဆုကြီးကြီးတစ်ယောက်ရမယ်။ ကျန်တဲ့နှစ်ယောက်ကတော့ နှစ်သိမ့်ဆုရမှာဖြစ်ပါတယ်။ ကဲ ဟဲထီၣ်လံ၊ သရၣ်မုၣ်စၢ်လါ ဟဲထီၣ်လံ။ Online က ချစ်သူငယ်ချင်းများလည်း အမှတ်ပေးဖို့ဖြစ်ပါတယ်လို့။ ဟုတ်ပြီ လာပြီ။ သေသေချာချာ ကြည့်ထားပေးနော်။ ဒါက ကျမတို့ကြည့်ပြီးတော့ တကယ်ပဲ ဒီသုံးယောက်ထဲမှာတော့ သုံးယောက်စလုံးတော့ အကောင်းဆုံးဖြစ်လိမ့်မယ်။ ဒါပေမဲ့ ကြည့်လိုက်တာနဲ့ ဒီတစ်ယောက်ကတော့ သူ့ကျန်းမာရေးတော်တော်ကောင်းမယ်၊ ငါတို့လည်း ကျန်းမာရေးကောင်းသလိုလို ခံစားရတဲ့လူကို ဆုပေးမယ်ဖြစ်တယ်နော်။ ကဲ စမယ်။ ကဲ ပထမဦးဆုံး ဘယ်သူအရင်စမလဲ။ ကဲ ဒါနံပါတ် 1 နော်။ ကဲ ဟိုစား online ကလည်း မဲပေးလို့ရတယ်နော်။ ဟာဟာဟာ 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 ကျေးဇူးတင်ပါတယ်။ ဒုတိယတစ်ယောက်။ ဟာဟာ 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 ကဲ တတိယမြောက်ဖြစ်ပါတယ်။ ဟာဟာ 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 ကဲ သုံးယောက်တစ်ပြိုင်နက် လုပ်ဖို့ဖြစ်ပါတယ်။ သုံးယောက်တစ်ပြိုင်နက် ကြိုက်တဲ့ မတိုင်ပင်နဲ့ ကြိုက်တဲ့ဟာ လုပ်လို့ရပါတယ်နော်။ One, two, three စမယ်။ ကဲ တစ်နော်၊ တစ်က ဆရာ အင်္ကျီနီနီနဲ့ ဆရာကိုပေးတဲ့လူ လက်ထောင်ပါ။ ကဲ နံပါတ် 2 ဆရာမနော်၊ ဆရာမကိုပေးတဲ့လူ လက်ထောင်ပါ။ ရှိလာတယ်နော်။ နှစ် သုံး လေး။ ကဲ နံပါတ် 3 ကိုပေးတဲ့လူ လက်ထောင်ပါ။ လက်ခုပ်တီး။ ကဲ ဒီဆုလေးဖြစ်ပါတယ်လို့နော်။ ဒီဆုလေးဖြစ်ပါတယ်။ ဒါပြုံးတဲ့ပုံကလေးနော်။ ကဲ တရာဟဲရှိပါတကယ်။ ဘၣ်. ကဲ, ကျန်တဲ့ ဆရာနဲ့ ဆရာမကတော့ သူ ဘာလဲ နှစ်သိမ့်ဆု, နှစ်သိမ့်ဆုက အကျွေးဆုပေါ့နော်. ရှိဦးမယ်, ပြိုင်ပွဲရှိဦးမယ်. ကဲ, ကျမတို့ ပထမတစ်ယောက်က ဆရာက သူရယ်တာဆိုတော့ ဟို သိပ်ပြီးတော့ အသက်မပါသလိုပဲနော်. အဲ့လိုမျိုး ခံစားရတယ် မဟုတ်လားနော်. အဲ့လို ခံစားရလား? ကျမနဲ့ တူလား? ဒ်သိးယၤနော်. သူက အစမို့လို့ပါ, အစမို့လို့ သူနည်းနည်း ပရိသတ်ကြီးက နဂိုကတည်းက ကျမကြည့်နော် မျက်နှာတွေက ပြုံးတော့ သူလည်း နည်းနည်း လန့်သွားတယ်နော်. ဒုတိယဆရာမကတော့လည်း တော်တော်လေး အသက်ပါတယ်နော်. ဘာမလဲ? အီၤ ဟုတ်တယ်, ဟုတ်တယ်နော်. အီၤ ခံထံၣ်လီၤ တကတၢၢ်ဘၣ်နော်. ကဲ, တတိယဆရာကျတော့ အမလေး အသက်အပါဆုံးပဲ, သွားတွေဘာတွေ အကုန်ပေါ်, ရှိသမျှ သွားတွေ အကုန်ပေါ်နော်. ဆိုတော့ သွားလေးတွေကလည်း လှနေတာပဲနော်, စီနေတာ. ဆိုတော့ ကဲ, ခဏနေကျရင် ရှိဦးမယ်, ကျမတို့သင်တဲ့ သင်ခန်းစာလေးထဲမှာပဲ တိုတိုလေးတွေ ပြန်ပြီးတော့ မေးမြန်းခြင်းတွေ ရှိမယ်နော်. အဲ့မှာ ဆုတွေ ကျန်သေးတယ်. နှစ်သိမ့်ဆု ဆရာပေးပြီလေ. ကဲ, လက်ခုပ်တီးမယ်, လက်ခုပ်တီးမယ်. ဆရာတော်က ချက်ချင်းပဲ ကျေးဇူးတင်ပါတယ်. ဆရာတော်ကတော့ နှစ်သိမ့်ဆု ချက်ချင်းပဲ, အကျွေးမကြိုက်ဘူး, နှစ်သိမ့်မှာ အကျွေးမကောင်းလေနော်. ကျေးဇူးတင်ပါတယ်လို့. ကဲ, what we think we are နော်, ကျွန်ုပ်တို့ ထင်ထားတဲ့အရာသည် ကျွန်ုပ်တို့ဖြစ်သည်. တၢ်လၢပဆိကမိၣ်အီၤဝဲန့ၣ်န့ၣ် မ့ၢ်ပှၤလီၤ. ပထမတစ်ခု cycle လေးခုပဲရှိတယ်. ပထမတစ်ခုက thoughts အတွေး, ပတၢ်ဆိကမိၣ်, ဘယ်လောက်အရေးကြီးလဲဆိုတာ ပြီးခဲ့တဲ့နှစ်ပတ် positive thinking, negative thinking ကျမတို့ စဉ်းစားပြီးနော်, အတွေး. ဒုတိယတစ်ခုက beliefs ယုံကြည်မှုတွေ, ယုံကြည်ချက်, တမ့ၢ် belief လို့ တၢ်စူၢ်တၢ်နာ်ဘၣ်, ဒါ ယုံကြည်ချက်. အဲ့ဒီ belief က စာလုံးပေါင်းတစ်မျိုးနော်, BELIVE, ဒီတစ်ခါ BELIEF နော်, S, beliefs က ကျမတို့ရဲ့ ယုံကြည်ချက်တွေ. ပြီးတော့ တတိယတစ်ခုက feelings, feelings towards something, ပတၢ်ဒိသူၣ်ဒိသး ပတၢ်ခီၣ်ဘၣ်. ခီပညီန့ၣ်န့ၣ် ပထံၣ်မ့ၢ်က အခုန တစ်ယောက်ရယ်တာ တွေ့တာနဲ့ စိတ်ပျော်တဲ့, စိတ်ပျော်လာတယ်, feeling အဲ့ဒီ ခံစားချက်ကလေးနော်. ပြီးတော့ နောက်ဆုံးတစ်ချက်က actions လုပ်ဆောင်မှု. ကျွန်ုပ်တို့ထင်တာသည် ကျွန်ုပ်ဖြစ်သည်. ပဆိကမိၣ်တၢ်တခါန့ၣ် မ့ၢ်တၢ်လီၤပှၤလီၤ. ဒီလေးချက်က main အဓိကလၢ ကဆှၢပှၤပမ့ၢ်တၢ်. ပထမတစ်ချက်က ဘာလဲ? Thoughts အတွေး. ဒုတိယတစ်ချက်က beliefs ယုံကြည်ချက်. သုံးချက်တစ်ချက်က feelings ခံစားချက်. လေးချက်တစ်ချက်က actions လုပ်ဆောင်ချက်. ပြီးတော့ သူက အဲ့ဒီလုပ်ဆောင်ချက်ကနေပြီးတော့ အတွေးကို ပိုပြီးတော့ မၤအိၣ်ဆူၣ်ထီၣ်နတၢ်ဆိကမိၣ်ပေါ့နော်. ဆိုတော့ ဒီဥစ္စာ ဒီလေးချက် အဓိကလေးချက်က what we think we are တၢ်လၢပဆိကမိၣ် ပမ့ၢ်တၢ်န့ၣ် ပမ့ၢ်တၢ်လီၤ. လွံၢ်ဘီန့ၣ် လေးချက်ကလေးက တိုတိုလေးပဲ, ဒါပေမဲ့ ဒီလေးချက်ရဲ့ အပွားတွေတော့ အများကြီးရှိတယ်နော်. What we think determines what we believe. ကျွန်ုပ်တို့ ဘာထင်သလဲဆိုတာ ကျွန်ုပ်တို့ ယုံကြည်ထားသောအရာကို ဆုံးဖြတ်ပေးတယ်. ကျွန်ုပ်တို့ ဘာထင်သလဲ စဉ်းစားထားတဲ့အခါ ဘာစဉ်းစားထားသလဲဆိုတဲ့အရာက ကျမတို့ရဲ့ beliefs ကျမတို့ ယုံကြည်ထားတဲ့အရာတွေကို ဆုံးဖြတ်ပေးတယ်. ပြီးတော့ what we believe determines how we feel. ကျွန်ုပ်တို့ ယုံကြည်ထားတဲ့အရာတွေ ယုံကြည်ချက်တွေဟာ ကျွန်ုပ်တို့၏ ခံစားချက်ကို ဆုံးဖြတ်ပေးတယ်. ပြီးတော့ the way we feel influences how we are going to act. ကျွန်ုပ်တို့၏ ခံစားချက် ကျွန်ုပ်တို့လုပ်ဆောင်မည်အရာကို လွှမ်းမိုးတယ်။ လဲၤ သူက အဲ့လိုမျိုးလေး သွားတယ်နော်။ ပြီးတော့ ဒါက You can't live a positive life with negative mind. အဆိုးမြင်စိတ်နှင့် အပြုသဘောဆောင်တဲ့ဘဝကို မဖြတ်သန်းနိုင်ဘူး။ တၢ်ဝဲန့ၣ်န့ၣ်မ့ၢ်တၢ်လၢအရ့ဒိၣ် အဲမှာ slide နောက်တစ်ခုမှာ မြန်မာလေး မြန်မာလို ရိုက်ထားပေးတာရှိတယ်ပေါ့နော်။ Slide အသီတခါန့ၣ် ကျွန်ုပ်တို့ထင်သောအရာသည် ကျွန်ုပ်တို့ဖြစ်သည်။ အဝဲန့ၣ်န့ၣ် ဆိုတော့န့ၣ် thoughts, beliefs, feelings, actions. What we think determines what we believe. တၢ်လၢပဆိကမိၣ်အီၤတခါန့ၣ် ကဒုးကဲထီၣ်တၢ်လၢပနာ်ဒီးပကမၤအီၤတခါလီၤ. Beliefs, what we believe determines how we feel. ကျွန်ုပ်တို့ယုံကြည်သောအရာသည် ကျွန်ုပ်တို့၏ ခံစားချက်ကို ဆုံးဖြတ်ပေးမယ်။ ပြီးတော့ feelings, the way we feel influences how we are going to act. ကျွန်ုပ်တို့၏ ခံစားချက် ကျွန်ုပ်တို့လုပ်ဆောင်မည်အရာကို လွှမ်းမိုးတယ်။ အဃိသတးန့ၣ်ဒီး တၢ်သ့ၣ်တဖၣ်အံၤန့ၣ်န့ၣ် ပဘၣ်ပာ်သူၣ်ပာ်သး ဒီလေးချက်နော်။ နောက်မေးစရာရှိရင် မေးလို့ရတယ်နော်။ ကဲ နောက်တစ် slide နောက်တစ်ခု ကျမတို့သွားမယ်ဆိုရင် ပြန်ပြီးတော့ ကျမတို့ positive thinking နဲ့ ပြန်ပြီးတော့ ချိတ်ဖို့ ကြည့်လိုက်တဲ့အခါမှာ positive thinking အကောင်းမြင်စိတ်မှာ ဘာရှိလဲ။ ကျမတို့ လေ့လာခဲ့ပြီးပြီ။ ပဆိကမိၣ်ဝံၤလံ thoughts, our thoughts ကျွန်ုပ်တို့၏ အတွေးများ နယ်ချဲ့နေတဲ့ အတွေးများနော်။ ဒီအတွေးတွေက ဘာကို ဆုံးဖြတ်ချက်ပေးမလဲ။ Determine our beliefs. ကျမတို့ရဲ့ ယုံကြည်ချက် ယုံကြည်မှုတွေကို ဆုံးဖြတ်ပေးတဲ့အရာ ဖြစ်တယ်။ အကောင်းမြင်စိတ်နော်။ ပြီးတော့ ကျမတို့ရဲ့ ကျွန်တော်တို့ရဲ့ beliefs က ဘာကို impact ဘယ်မှာ အကျိုး သွားသက်ရောက်စေလဲ။ ထိခိုက်မှု ဖြစ်စေသလဲ။ Our feelings ကျွန်ုပ်တို့ရဲ့ ခံစားချက်။ အဲ့တော့ ကျွန်ုပ်တို့ရဲ့ ခံစားချက်က ဘယ်မှာ သွားပြီးတော့ လွှမ်းမိုးမှု ရှိသလဲဆို action လုပ်ဆောင်ချက်မှာ သွားပြီးတော့ လွှမ်းမိုးမှု ရှိသွားတယ်။ ပြီးတော့ ကျမတို့ရဲ့ action က ဘာပုံသဏ္ဌာန်ကို ဆောင်သလဲဆို thoughts, shape our thoughts. ကျမတို့ရဲ့ အတွေး ကျမတို့ရဲ့ အတွေးတွေကို ပြန်ပြီးတော့ shape လုပ်တယ်၊ ပုံသဏ္ဌာန်ကို ဆောင်တယ်။ အဲဒါဒီး မ့ၢ်ကန့ၣ် ပမၤလိလၢအခီၣ်ထံး positive thinking အဃိသတးတၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်။ အခီပညီန့ၣ် thoughts တွေးလိုက်တယ် ပဆိကမိၣ် သ့ၣ်တခါအံၤန့ၣ်န့ၣ် ကစၢ်ယွၤဟ့ၣ်ပှၤ ဘုရားသခင်ပေးတာက ငါတို့သည် ပိုင်တယ်၊ ငါတို့ ထင်းလိုတယ်၊ ခုတ်မယ်၊ စဉ်းစားလိုက်တယ်။ စဉ်းစားလိုက်တော့ ကျမတို့က အခုန ကျမပြောခဲ့သလိုပဲ ထပ်ပြီးတော့ တွေးမယ်။ ပကဆိကမိၣ်ဒ်လဲၣ်။ အော် ဒီသစ်ပင်က အောက်ဆီဂျင် ထုတ်ပေးတယ်။ သူတစ်ပင် လျော့သွားပြီဆို အောက်ဆီဂျင်က လျော့သွားမယ်။ အဲ့တော့ ထပ်ပြီးတော့ စိုက်ရမယ်ဆိုတဲ့ ဒီအတွေး အတွေးက ရှိလာပြီဆို ကျမတို့ အခုန အောက်ဆီဂျင် ထုတ်ပေးတယ်။ အောက်ဆီဂျင်ဆိုတာ လူတွေကို ကျန်းမာဖို့အတွက် ဖန်တီးပေးတယ်။ ယုံကြည်ပြီဆိုရင် ဒီအတွေးက beliefs ကျမတို့ ယုံသွားပြီ။ ဒီဆုံးဖြတ်ချက်က ဒီယုံကြည်မှုကို ပေးသွားပြီ။ အဲ့တော့ ယုံကြည်မှုပြီးပြီဆို ကျမတို့ feeling ခံစားရတယ်။ ငါတို့ သစ်ပင်ရှိတဲ့နေရာမှာနေတော့ အောက်ဆီဂျင် ပိုရှူရတယ်။ အသက်ရှူလို့ ပိုကောင်းတယ် စသည်ဖြင့် ဒါက သွားပြီးတော့ ခံစားချက်ကို သွားဖြစ်စေတယ်။ ပြီးတော့ ခံစားချက် ဖြစ်စေပြီးတော့ ကျမတို့ တစ်ပင်လဲရင် သုံးပင်ထူရမယ်၊ ပြန်စိုက်တယ်။ စိုက်တဲ့အခါ ဒါ ကျမတို့ရဲ့ အတွေးလေးကို ပြန်ပြီးတော့ ပုံသဏ္ဌာန် ဖော်ပေးတာ ဖြစ်တယ်။ အဲ့တော့ ဒါက positive thinking အကောင်းမြင်စိတ်ရဲ့ တွေးတောတဲ့အရာလေးတွေက ကျမတို့အတွက်လည်း ကောင်းမယ်၊ သူတစ်ပါးအတွက်လည်း အကျိုးရှိမယ်ဆိုတဲ့အရာ သာဓကလေး အနည်းငယ်လေးပေမဲ့ အဓိပ္ပာယ်တော်တော်နက်နဲတယ်။ ကျမတို့လည်း နှစ်ပတ် လေ့လာထားပြီးပြီဆို နှစ်ရက် လေ့လာထားပြီးပြီဆိုတော့ပေါ့နော်။ ကဲ နောက် slide တစ်ခုက ဘာဖော်ပြသလဲဆိုတော့ The mind acts like an enemy for those who do not control it. ကျွန်မတို့ရဲ့စိတ် ကျွန်မတို့ရဲ့အတွေးဟာဆိုရင် စိတ်ကိုမထိန်းချုပ်နိုင်သောသူသည် သူများအတွက်ရန်သူနှင့်တူသည်။ ကျွန်မတို့စိတ်ကိုမထိန်းချုပ်နိုင်ဘူးဆိုရင် အဲ့ဒီစိတ်က ကိုယ့်အတွက်ရန်သူဖြစ်မယ်။ ကိုယ့်ကိုယ်တန်ဖိုးမထားနိုင်တော့ဘူး။ သူတစ်ပါးကိုလည်း ကျွန်မတို့ သူတစ်ပါးအတွက်လည်း ကျွန်မတို့အကျိုးမပြုနိုင်တော့ အထောက်အကူမပြုနိုင်တော့။ အဲ့တော့ ကျွန်မတို့ရဲ့စိတ်ကိုမထိန်းချုပ်နိုင်သောသူသည် သူများအတွက်ရန်သူနှင့်တူသည်။ ကိုယ့်အတွက်လည်းရန်သူပြန်ဖြစ်သွားတယ်။ ကိုယ့်စိတ်ကိုကိုယ်မနိုင်တော့ ပသးန့ၣ် ပဘၣ်နၢၤအီၤဒၣ်ဝဲ။ ပမ့ၢ်နၢၤအီၤမးဒီး ပတၢ်ဆိကမိၣ်ဆိကမးကဘၣ်လီၤဘၣ်စး, ကဘၣ်စးဒီး ပတၢ်သုးတၢ်ကျဲၤတၢ်လဲၤက့ၤဖံးမၤသ့ၣ်တဖၣ်န့ၣ် အကမၤကစှၤဝဲဒၣ် ဒီးတကဲထီၣ်တၢ်ဘၣ်ဒိဘၣ်ထံးလၢပှၤဂၤအဂီၢ်ဘၣ်, ဒီးပကဒိးန့ၢ်ဘၣ်တၢ်သူၣ်ဖှံသးညီလီၤ. ကဲ ပကကွၢ် slide သီတခါ ပိုပြီးတော့ရှင်းတယ်နော်။ Think positive နော်။ Think positive န့ၣ် အပြုသဘောတွေးပါ။ အပြုသဘော တုၤမ့ၢ်နဆိကမိၣ်တၢ် ဆိကမိၣ်တၢ်လၢ အပြုသဘော လၢတၢ်ကဂ့ၤအဂီၢ်, ဒီးပကွၢ်ဖဲအံၤန့ၣ် ဒီးတၢ်လၢ အပြုသဘောတွေးပါဆိုတဲ့ဟာက strong အခုန့ၣ် ပနီၢ်ကစၢ်တဂၤဒီး ကိုယ်တစ်ယောက်န့ၣ် အခြားဟာနဲ့ဆက်စပ်နေပြီနော်။ ဒီ ကိုယ့်ကိုယ်ကို strong သန်မာစေမယ်။ သူတစ်ပါးအတွက်လည်း ခွန်အားဖြစ်စေမယ်။ တၢတဘီ ခံခါတခါန့ၣ် encouraged ကိုယ့်ကိုယ်ကိုလည်း အားပေးတာရာရောက်သလို သူတစ်ပါးကိုလည်း အားပေးတာဖြစ်သွားမယ်။ Happy ကိုယ်ကိုယ်၌လည်း စိတ်ထဲမှာ ပီတိဖြစ်မယ်။ သူများလည်း ပျော်ရွှင်လိမ့်မယ်။ နောက်တစ်ချက်က motivated ကိုယ့်ကိုယ်ကိုယ်စိတ်ကို အကောင်းလုပ်ခြင်းအားဖြင့် အကောင်းတွေးခြင်းဖြင့် ကိုယ့်စိတ်ကို အမြဲတမ်း အကောင်းပဲတွေးဖို့ရန်အတွက် လှုံ့ဆော်ပေးမယ်။ ကိုယ်ဒီလိုပြုတဲ့အတွက် သူတစ်ပါးအတွက်လည်း လှုံ့ဆော်မှုဖြစ်စေမယ်။ Enterprising ကျက်သရေ လူရှေ့ ဘုရားရှေ့မှာ လူအရှေ့မှာသော်လည်းကောင်း ဘုရားရှေ့မှာသော်လည်းကောင်း အမေရှေ့မှာသော်လည်းကောင်း အမေနောက်မှာသော်လည်းကောင်း ဘုရားကျောင်းတက်တဲ့အခါမှာသော်လည်းကောင်း ဘုရားကျောင်းအပြင်မှာသော်လည်းကောင်း ဘုရားဖန်ဆင်းထားတဲ့ ဘုရားရဲ့သဏ္ဌာန်တော်နဲ့အညီ ကျက်သရေရှိမယ်။ လူရှေ့ ဘုရားရှေ့ မျက်နှာရမယ်။ ဒါဆင်းရဲချမ်းသာနဲ့မဆိုင်ဘူး။ အကောင်းတွေးခြင်း တွေးနိုင်တဲ့လူတစ်ယောက်ရဲ့အသက်တာက လူရှေ့ ဘုရားရှေ့မှာ မျက်နှာရစေတယ်။ Imaginative နောက်တစ်ချက်က အဲ့ဒီလူကို သူ့အတွက်သော်လည်းကောင်း သူများအတွက်သော်လည်းကောင်း စိတ်ကူးစိတ်သန်းကို စိတ်ကူးယဉ်မှုကို ပိုပြီးတော့လှစေတယ်။ အကောင်းတွေပဲတွေးတဲ့လူက အကောင်းအကောင်းတွေပဲတွေးချင်တော့တယ်။ ဆိုးတဲ့အရာ negative တောင်မှ positive အကောင်းနဲ့ပြန်မြင်လို့ရှိရင် အကောင်းပဲတွေးချင်တော့တယ်။ ပြီးတော့ optimistic အကောင်းမြင်မှုတွေ အမြဲတမ်းတဖွာဖွာ စိတ်ထဲမှာပိုပိုပြီးတော့ ပဲ့တင်ထပ်လိမ့်မယ်။ Determined ဆုံးဖြတ်ချက်မှန်မှန်ကန်ကန်ချနိုင်မယ်။ မှားယွင်းမှုတွေနည်းမယ်။ ဒီးအဲ့ဒီအရာတွေက strong ပြန်ပြီးတော့ တပတ်လည်ပြီ ရှင်သန်မှုတစ်ရပ်ကိုပေးမယ်။ ကဲ ပကလဲၤဆူအသီတဆီ တၢ်တခုသွားမယ်ဆိုရင် တၢ်အဘီ 10 အချက်တော့အများကြီးရှိတယ်။ ဒါပေမဲ့ ယဃုထၢထီၣ်လၢ ဥစ္စာပေါ့နော် Sahil Arora အတၢ်ကတိၤ 10 success principles ဒ်သိးပကအိၣ်ဒီးတၢ်မၤနၢၤအဂီၢ်န့ၣ် တၢ်ပာ်လီၤအကျိၤအကျဲအဘီ 10 ပေါ့နော် အောင်မြင်မှုအခြေခံမူများ တၢ်သိၣ်တၢ်သီ တၢ်မၤနၢၤအတၢ်သိၣ်တၢ်သီအဂံၢ်ထံးအဘီ 10 တၢတဘီန့ၣ် character, character န့ၣ်တၢ်မနုၤလဲၣ် အကျင့် ပတၢ်သကဲးပဝး ယသရၣ်မုၣ်ယကဘၣ် ယမၤလၤကပီၤအီၤလၢယတၢ်သိၣ်လိထီဘိလီၤ. မ့ၢ်ဘၣ်ဃးဒီး character န့ၣ် ပသရၣ်မုၣ်ဒိၣ်ဆံးမုၢ် အဝဲအိၣ်လၢအမဲရကၤ အဝဲအပူၤကွံာ်န့ၣ် လၢယထီၣ်စးထီၣ်ထီၣ်လံာ်စီဆှံကၠိလၢ ကလံးဝါလံာ်စီဆှံကၠိန့ၣ် အဝဲသိၣ်လိပှၤ NT လံာ်စီဆှံအသီတကတြူၢ် ဒီးယကွဲးလီၤဃာ်လၢယစုအဖျၢၣ်အိၣ်တုၤခဲအံၤထံး ဒီးလၢတၢ်မၤအပူၤစ့ၢ်ကီး တသ့ဖဲအသ့ မၤအဂ့ၤကတၢၢ်လၢတၢ်ကွဲးဝဲအဖီခိၣ် အဝဲတဲပှၤဒ်လဲၣ် When wealth is lost, nothing is lost. ဖဲနတၢ်ထူးတၢ်တီၤ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဟါမၢ်လံန့ၣ် တၢ်မနုၤမးတဟါမၢ်ဒံးဘၣ်လၢနၤန့ၣ် When wealth တၢ်ထူးတၢ်တီၤ When wealth is lost, nothing is lost. ပာ်ပသးလၢ ပဟံၣ်မ့ၣ်အူအီၣ်လံ တၢ်မနုၤမးတအိၣ်လၢၤဘၣ်. ဟဲတၢ်မနုၤမးတအိၣ်ဒီးယၤလဲၣ်ဘၣ်န့ၣ် တဘၣ်တ့တဂ့ၤ. When wealth is lost, nothing is lost. တၢ်မနုၤမးတဟါမၢ်ဒံးဘၣ်. ခံခါတခါန့ၣ် When health is lost, something is lost. Health တၢ်အိၣ်ဆူၣ်အိၣ်ချ့, ဖဲနတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤလၢၤန့ၣ် something is lost. တၢ်ဟါမၢ်ဒီးနၤ, တၢ်လီၤမုၢ်လီၤမၢ်ဒီးနၤ တနီၤလံ. အကတၢၢ်တဘီန့ၣ် When character is lost, everything is lost. နတၢ်သကဲးပဝး မ့ၢ်ဟါမၢ်န့ၣ် တၢ်ဟါမၢ်ဒီးနၤခဲလၢာ်လံ. အဃိသတးအါတက့ၢ်န့ၣ် ကျမတို့က ခဲအံၤပဘၣ်ကွၢ်ဆၢၣ်မဲာ်ဒီး တၢ်လီၤမုၢ်လီၤမၢ်အါကံလီၤ. တၢ်တဟါမၢ်ဒံးဘၣ်. နသကဲးပဝးမ့ၢ်ဂ့ၤန့ၣ် တၢ်မနုၤမးတဟါမၢ်ဒံးဘၣ်. နသကဲးပဝးကစိာ်ကဖီထီၣ်နၤ, ဘၣ်ဆၣ်နတၢ်အိၣ်ဆူၣ်အိၣ်ချ့မ့ၢ်တဂ့ၤဒီး တၢ်ဟါမၢ်တနီၤလံ. အဃိသတးပကဘၣ်ကတီၤပတၢ်အိၣ်ဆူၣ်အိၣ်ချ့စ့ၢ်ကီး. အဃိသတးတၢတဘီန့ၣ် character တၢ်သကဲးပဝး ခံဘီတဘီန့ၣ် humility နှိမ့်ချမှု ဒီးတၢ်ဆီၣ်လီၤသး, တၢ်ဆီၣ်လီၤသးကဘၣ်အိၣ်ဝဲဒၣ်. သၢဘီတဘီန့ၣ် discipline စည်းကမ်းရှိမှု ယတဲထီဘိထီဘိလီၤ. ပမၤလိတၢ်ဒီးပသရၣ်မုၣ် Doctor အဲၣ်ဝါ Doctor အဲၣ်နၤမ့ၣ်စ့ဖး, ပသရၣ်မုၣ် Doctor မၤဆံသၣ်သ့, တၢ်သ့ၣ်တဖၣ် အဝဲသ့ၣ်န့ၣ်အိၣ်ဒီး discipline, discipline န့ၣ် ပမ့ၢ်တဲဘၣ်ဃးဒီးစည်းကမ်း အိၣ်အါကံလီၤ. ဘၣ်ဆၣ်ပကတဲလၢတၢ်မၤအသးဒီးပှၤသ့ၣ်တဖၣ်, ပသ့ၣ်ညါလံ, သွံၣ်တိအိၣ် ဆံဆိၣ်အိၣ် ပအီၣ်ထီၣ်ညၣ်န့ၣ် တဘၣ်လီၢ်ဘၣ်. ပသရၣ်ဒိၣ်အဲၣ်လီၤလၢန့ၣ် ဆံဆိၣ်သွံၣ်ဆိၣ်အိၣ်အီၤန့ၣ် တဘၣ်လီၢ်ဘၣ်, လဲၤဘါယွၤန့ၣ် ထံၣ်ထီၣ်ညၣ်, ပှၤမၤအီၣ်အကဘျံးကဘျံး တၢ်မူအီၣ်သးလီၤ, တၢ်မူအီၣ်သးလၢအသိအကဘျၣ် discipline လၢ ပမဲာ်ချံအ discipline တအိၣ်, ဒီးမဲာ်ချံအ discipline န့ၣ် ဟဲလၢပတၢ်သ့ၣ်ညါမ့ၢ်ကဲမး အတွေး thoughts န့ၣ် အခီၣ်ထံးမး, သ့ၣ်ညါကစီဒီတဂ့ၤဘၣ်, ကဘၣ်ဒိယတၢ်အိၣ်ဆူၣ်အိၣ်ချ့လီၤ. ယဆံဆိၣ်သွံၣ်ဆိၣ်ကထီၣ်လီၤ. ယဆံဆိၣ်သွံၣ်ဆိၣ်မ့ၢ်ထီၣ်န့ၣ် ယသးဖုၣ်တၢ်မိၣ်ဃါယသးတၢ်လီၤ. သ့ၣ်ညါဘၣ်ဆၣ်နာ်က့န့ၣ် discipline ပမဲာ်ချံ ပသး ပတၢ်ဆိကမိၣ်န့ၣ် အ discipline တအိၣ်, ပသ့ၣ်ညါ, အဃိသတးန့ၣ်န့ၣ် discipline န့ၣ်န့ၣ် ပတဲလၢယတဲလၢမဟါကၢၣ်လံ daily routine မ့ၢ်နီၤ, တသီတသီန့ၣ် ပကမၤတၢ်မနုၤလဲၣ်, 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 ပကဘၣ်လဲၤဒ်သိးပမၤတၢ်အသိး, ဘၣ်ဆၣ်လၢ ပမၤတၢ်သးခုကစီၣ်တဆၢန့ၣ် ဒ်သိးပအိၣ်လၢ ဒ်သိးတၢ်လီၢ်ဖဲအံၤဆိၣ်အံၤန့ၣ် ပဘၣ်ဟ့ၣ်လီၤပတၢ်ဆၢကတီၢ်လၢ ပှၤအါဂၤအဂီၢ်, ထီဘိထီဘိဆိဒီးန့ၣ် ပကဆှၢအီၤဒ်လဲၣ်, ဟ့ၣ်ထီဘိထီဘိ ဘၣ်ဆၣ်သနာ်က့ တၢ်လၢပဂ့ၤမၤအီၤန့ၣ် ပကဘၣ်မၤအီၤန့ၣ် ပကဘၣ်ဟ့ၣ်တၢ်ဆၢကတီၢ် discipline မၤတၢ်လၢအဆၢကတီၢ်, မၤတၢ်လၢ စည်းကမ်း ဒီး doing extra အဝဲန့ၣ် extra န့ၣ် တၢ်ဝဲန့ၣ်လီၤ. Extra န့ၣ် အခီပညီန့ၣ်န့ၣ် ပမ့ၢ်တၢ်အိၣ်ဖှိၣ်သရၣ် ပမၤထဲတၢ်အိၣ်ဖှိၣ်အတၢ်မၤဒ်အံၤတမ့ၢ်ဘၣ်. တမ့ၢ်ထဲတၢ်ဘါယွၤကိးနွံဒဲးဘၣ်. အခဲအံၤဒ်သိး ပှၤမၤတၢ်ဒူၣ်တၢ်အီၣ် တၢ်ဘူၣ်တၢ်ဘါဒ်န့ၣ် ပကိးလၢ extra extra curriculum ဒ်သိးပသိၣ်လိတၢ်သ့ၣ်တဖၣ်ဆိုရင် extra curriculum စံးတၢ်န့ၣ် ပသိၣ်လိအဝံၤလံ ဒီးဘၣ်မၤစ့ၢ်ကီးလၢတၢ်ချၢ ဒ်န့ၣ်မ့ၢ်နီၤ. တၢ်ဂုၤအဂၤစ့ၢ်ကီးန့ၣ် ပဘၣ်မၤအီၤ. Punctuality အချိန်တိကျမှု, အချိန်တိကျမှု, လူတစ်ယောက်တစ်ယောက်က သူ့အချိန်နဲ့သူ မ့ၢ်ကပပာ်လီၤပဖီတၢၢ်လံ ပပာ်လီၤပဖီတၢၢ်လံ. အဒိန့ၣ် ဒ်သိးယတဲ လၢအပူၤကွံာ်တိၢ်လိာ်ယတဲလီၤ ပာ်လီၤဖီတၢၢ်သ့ၣ်တဖၣ်ခဲလၢာ်အကျါန့ၣ် ယသးမံအိၣ်30န့ၣ် ယကဘၣ်ထီၣ်ပှၢ်လီၤ. ဖဲန့ၣ် လူပျိုကြီးအပျိုကြီးရှိလို့ ပြောရတယ် ကဘၣ်ထီၣ်ပှၢ်လီၤ 30 ဒီး 31နံၣ်အဘၢၣ်စၢၤ မ့ၢ်တထီၣ်ပှၢ်န့ၣ် တထီၣ်ပှၢ်လၢၤဘၣ်. ပာ်လီၤ ဖီတၢၢ်ဒုးအါက့ ပှဲၤနံၣ်န့ၣ် အနံၣ်45နံၣ်န့ၣ် ဘၣ်မၤန့ၢ် PhD လီၤ. နကဘၣ်မၤန့ၢ်လီၤ နမ့ၢ်အဲၣ်ဒိးမၤန့ၢ်တၢ်တခါခါဒီး ပှၤလၢကဃ့ၢ်ပြၢတဂၤန့ၣ် ဘၣ်ကၠီၣ်ဝဲတၢ်ဃ့ၢ်ပြၢ နမ့ၢ်တကၠီၣ်န့ၣ်န့ၣ် နခီၣ် နဃ့ၢ်တဘျီဃီန့ၣ်ဒီး နခီၣ်န့ၣ်ယူၢ်ထီၣ်တၢ်ထီၣ်လီၤ. နဘၣ်ကၠီၣ်နသးမး နထူၣ်နပျၢ် သွံၣ်ထံကလံၤသီၣ်ဂီၤသ့ၣ်တဖၣ် ဘၣ်လီၤဘၣ်စးလၢနနီၢ်ကစၢ်ဒီး နဃ့ၢ်ပြၢဒီး နကမၤနၢၤတၢ် နကတုၤလၢဖီတၢၢ်လီၤ. Punctuality န့ၣ်မ့ၢ်တၢ်လၢအရ့ဒိၣ် ဒီးအါစုအါဘျီန့ၣ် ပဝဲပအိၣ်လၢဝ့ၢ်တကူၣ်ပသိၣ်လိတၢ်လၢလံာ်စီဆှံကၠိန့ၣ် ပပျဲၢ်သ့ၣ်တဖၣ်မ့ၢ်ဟဲဝဲဒီး မံၤစဲၤခံန့ၣ် ပတဲ 15 minutes, more than 15 minutes ပဟ့ၣ်အီၤ absent ဒီးအဝဲသ့ၣ်ဂုာ်ကျဲးစၢးဒီးဟဲဝဲဒၣ် တနီၤနီၤန့ၣ် ဟဲတတုၤဒီး ပာ်ဒံးပာ်ကမၣ်လၢတၢ်မနုၤ သိလ့ၣ် မရောက်တော့လေ မြန်မာပြည်က မြန်မာပြည်ကကွာတဲ့ ကားတွေကလည်း နောက်ကျတယ် ကား လိုင်းကားတွေက ဟိုဥစ္စာ ဟိုနားရပ် ဒီနားရပ်နဲ့ နမ့ၢ်သ့ၣ်ညါလၢ လိုင်းကား ဟိုနားရပ် ဒီနားရပ်ဆိုရင် 30မိနစ်နဲ့ မရောက်နိုင်ဘူးဆိုရင် 45မိနစ်နဲ့ ကြိုလာရမယ်. တၢ်မၤတံာ်တာ်န့ၣ် မ့ၢ်အိၣ်လၢ nature ပေါ့နော် မ့ၢ်ဘၣ်ဃးဒီး တၢ်မၤတံာ်တာ်လၢ I want to answer the call of nature ဟုတ်ပြီ ဆရာမကြီး I want to answer the call of nature ကြောင့် နောက်ကျတယ်ဆိုတာ တစ်မျိုး လဲၤပာ်တံာ်ကမၣ်လၢ I want to answer out of the call of nature အခီပညီန့ၣ် ပအဲၣ်ဒိးထီၣ်တၢ်ဟးလီၤဒိၣ် ပအဲၣ်ဒိး ဒ်န့ၣ်စ့ၢ်မျိုးဆို အဝဲန့ၣ်ခါန့ၣ် သဘာဝဟဲတၢ်န့ၣ် နမၤတဘၣ် တၢ်တခါန့ၣ် နဟဲဆိနာ်က့ နမၤတဘၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢ နပာ်ဒံးပာ်ကမၣ်လၢသိလ့ၣ်အဃိ နပာ်ဒံးကမၣ်လၢတၢ်အဂၤအဃိန့ၣ် အဝဲန့ၣ်န့ၣ် တမ့ၢ်တၢ်အဘၣ်ဒံးဘၣ် ပဘၣ်ခံကွၢ်စီကွၢ်လီၤက့ၤ punctuality အချိန်တိကျမှုန့ၣ် မ့ၢ်တၢ်လၢအရ့ဒိၣ် အဃိသတးန့ၣ် ပဘူၣ်သကိးဘါသကိးတၢ်န့ၣ် ပှၤတနီၤနီၤပေါ့နော် အတၢ်အဂ့ၤအိၣ်တၢ်အၢအိၣ် တၢ်ပတဲလၢအခီၣ်ထံးလံၤလံၤ အကောင်းနဲ့အဆိုးက အမြဲတမ်းဒွန်တွဲရှိနေ ပဘူၣ်သကိးဘါသကိးတၢ်န့ၣ် ပမ့ၢ်ပာ်လီၤလၢတၢ်ဘူၣ်တၢ်ဘါဝဲတနၣ်ရံၣ်တခီ ဒီးတၢ်ဟီသရၣ်န့ၣ်န့ၣ် 15 to 20 or 20 to 30 20 တုၤ အမံးနံး 20 တုၤ အမံးနံး 30 or အမံးနံး 30 တုၤ 45 နဘၣ်မၤလၢတၢ်ဝဲန့ၣ် အပူၤလီၤ. အဃိသတးန့ၣ် ပှၤတနီၤနီၤဒုးတဲဝဲဒၣ် တၢ်ဝဲန့ၣ်တမ့ၢ်သးမုၢ်စီဆှံဘၣ် နထီၣ်လၢတၢ်မဲာ်ညါန့ၣ် သးမုၢ်စီဆှံတဲဒၣ်ဝဲန့ၣ် သးမုၢ်စီဆှံတခါန့ၣ် တဲဒၣ်တကတၢၢ်ဝဲန့ၣ် ဒီးပရံသးရှဲမၤတကဲလၢၤဘၣ် နဘၣ်မၤလၢ punctual အဆၢကတီၢ်အဆၢကတီၢ်လီၤ. တုၤတၢ်ဟီသရၣ်မ့ၢ်ဂ့ၤ တၢ်ဘူၣ်တၢ်ဘါမ့ၢ်ဂ့ၤ ဘၣ်မနုၤလဲၣ်ဆို တၢ်န plan လီၤဃာ်တၢ်တခါတခါတခါလံ ပှၤလၢအမၤနၢၤတၢ်န့ၣ် မၤဒ်န့ၣ်လီၤ. ပှၤတနီၤဒုးတဲဝဲဒၣ်တၢ်ဝဲန့ၣ်န့ၣ် selfish တဲ selfish ဆိုတာကန့ၣ် အဲၣ်လီၤအသးဒီး တမ့ၢ်ဘၣ်လၢတၢ်မၤတခါတခါတခါဖီခိၣ်န့ၣ် မၤလီၤတံၢ်လီၤတံၢ်လီၤ. ဒီးပသိၣ်လိတၢ်န့ၣ် ပသိၣ်လိစးထီၣ်လၢ 8နၣ်ရံၣ်တုၤလၢ8နၣ်ရံၣ်, 8နၣ်ရံၣ်တုၤလၢ8နၣ်ရံၣ်န့ၣ် 8နၣ်ရံၣ်တုၤလၢ8နၣ်ရံၣ် နမၤဒိၣ်အါန့ၢ်အဝဲန့ၣ်န့ၣ် ပှၤ concentrate ပှၤဆိကမိၣ် ပှၤတနုာ်လၢပှၤခိၣ်နူာ်ပူၤလၢၤဘၣ်. ဆိုတော့ 8နၣ်ရံၣ် 8နၣ်ရံၣ်ဒီးမး ခဲပမၤလၢ online န့ၣ် one and a half hour ပမၤတံၢ်လီၤ. မတၤမးတမၤအါအါဘၣ်. နဘၣ်ကွၢ်လၢတၢ်ကိးကပၤဒဲးအဂီၢ်မးနီၤ. Punctuality န့ၣ်မ့ၢ်တၢ်လၢအရ့ဒိၣ်, ပှၤလၢအမၤနၢၤတၢ်သ့ၣ်တဖၣ်န့ၣ် punctuality န့ၣ် အုၣ်သးကိးဂၤဒဲးလီၤ. တအုၣ်သးတအိၣ်နီတဂၤဘၣ်နီၤ. ဆိုတော့ ဒ်သိး ပလဲၤထီၣ် ဒ် PhD ပေါ့နော် အထီကတၢၢ်လီၤ. ဒ်အမြင့်ဆုံးတက်တဲ့အခါမှာ punctuality မ့ၢ်တဂ့ၤန့ၣ် လုံးဝနတဖျိလ့ၤတက့ၢ်ဘၣ်. ယတဲယဖိခွါပၢ်န့ၣ် ကွၢ်နဖိ စိတ်ချပါရစေ, ငါ့ရဲ့လက်တွဲဖော်, ဘုရားပေးတဲ့လက်တွဲဖော်ဆိုတာ ပါရမီဖြည့်ဖက်, ယၤလၢယဖြည့်ဖက်နၤလၢတၢ်ဂၤ, နအါပ့ၤယၤလၢတၢ်ကူၣ်ဘၣ်ကူၣ်သ့, ပါရမီဖြည့်ဖက် ကွၢ်နဖိဂ့ၤဂ့ၤ တဘၣ်ဘၣ်ဒိဘၣ်ထံးဘၣ် မ့ၢ်ဘၣ်ဒိသနာ်က့ တဘၣ်မ့ၢ်တၢ်ဒိၣ်ဒိၣ်မုၢ်မုၢ်ဘၣ်. ပှၤဖိသၣ်စူၤဒီးဂဲၤလိာ်ကွဲန့ၣ် ဘၣ်ဒိသ့ဘၣ်ဆၣ် တဘၣ်မ့ၢ်တၢ်ဒိၣ်ဒိၣ်မုၢ်မုၢ်လၢကလၢာ်ကျိၤလၢာ်စ့ဘၣ်. ခဲအံၤန့ၣ် ယကထီၣ်ကၠိ, ယကကျဲးစၢး ဝံၤတန့ၣ် အဒိန့ၣ်န့ၣ် ပှၤဟ့ၣ်ပှၤ တသီန့ၣ်န့ၣ် ပှၤဟ့ၣ်ပှၤအန့ၣ် တၢ်အီၣ်အပှ့ၤ, ပှၤဟ့ၣ်ပှၤ 450 တသီမး, 450 ပှၤဒွးန့ၢ်ပှၤလၢတဘျီန့ၣ် 150 150 150 သၢဘျီ, 450န့ၣ် နအီၣ်တလၢာ်ဘၣ်, ပလဲၤပှ့ၤအီၣ်လၢ university အပူၤန့ၣ် လၢာ်ဒၣ်လီၤ 30 နအီၣ်ဘဲဘဲဖိကသူခံခါဒီး ကသူထံဒီးတၢ်ခူၣ်ထံန့ၣ် မးလၢာ်45ဘၣ်ဆိုတော့ အဝဲန့ၣ်န့ၣ် လၢမုၢ်ဘိကျါန့ၣ် နစုတိၢ်န့ၢ် အတံၢ်အတံၢ် ပဒွးတၢ်လၢ ပဒွးတၢ်ခဲလၢာ် ပတမၤလီၤဆူလီၤပလံၤတၢ် ဖိသၣ်ပိာ်မုၣ်ဖိ အါဂၤကၠိဖိမ့ၢ်နီၤ, ကၠိဖိလၢဟဲအိၣ်ဒီးယၤသ့ၣ်တဖၣ်န့ၣ် ယသိၣ်လိအီၤလၢ မ့ၢ်န့ၣ်ပတဘၣ်စူးကွံာ်ဘၣ်. မ့မ့ၢ်အိၣ်ပဘၣ်ဖီမ့ၢ်န့ၣ် ပှၤအိၣ်ပှဲၤဂၤလဲၣ်, ပိာ်ခွါပှဲၤဂၤလဲၣ်, ပိာ်မုၣ်ပှဲၤဂၤလဲၣ်, ဒွးပၠးအီၤ, ပိာ်ခွါန့ၣ်အီၣ်တၢ်လၢအါဒိၣ်, ပိာ်မုၣ်န့ၣ် တနီၤနီၤအီၣ်တၢ်လၢအါကံ ဟဲလၢကစၢၢ်ခိၣ်ဆၢန့ၣ် အီၣ်တၢ်လၢ ဒ်သိးပိာ်ခွါလီၤ. ပဒွး မ့ၢ်မတၤလဲၣ် အီၣ်ထဲလဲၣ်, စီန့ၣ် ဖီတဘၣ်ပိာ်ဒီး ပတဘၣ်စူးကွံာ်ဘၣ်. ခံပှၤတအီၣ်ဘၣ်အီဘၣ်အါကံ ဖးဆူၣ်အီၤလၢထံန့ၣ် တၢ်ဆဲးပာ်ခဲလၢာ်လီၤ တိကျ အချိန်တိကျ မှန်ကန်မှု တဘၣ်စူးကွံာ်ဘၣ်. ယပၠးအဝဲသ့ၣ် ပသိၣ်လိ civic education န့ၣ် ယပၠးအဝဲသ့ၣ်လၢ ပှၤလၢအလဲၤမၤတၢ်လၢယိၤကီၢ်လၢအမၤပိာ်မုၣ်န့ၣ် ပှၤလဲၤစူးကွံာ်လီၤ date out န့ၣ် expire date န့ၣ် ပှၤစူးကွံာ်အီၤ အဝဲသ့ၣ်ထၢအီၣ်ဝဲ ဟဲက့ၤအီၣ်ဝဲဒၣ်. ပှၤလဲၤစူးကွံာ်မ့ၤအပိာ်န့ၣ် ဟဲက့ၤထၢဝဲသ့ကွံာ်ဝဲ လိကွံာ်ဝဲ အီၣ်ဝဲဒၣ်. လၢပှၤလဲၤစူးကွံာ်တၢ်န့ၣ် ကွၢ်တၢ်ဝဲန့ၣ် ပှၤတနီၤနီၤန့ၣ်န့ၣ် ဘၣ်ဟးစူးကွံာ် ဘၣ်ဟးထၢအီၣ်တၢ်ဒ်န့ၣ်လံ. သုဝဲသ့ၣ်အီၤန့ၣ် သုကစူးကွံာ် ဒီးပှၤတၢ်မံညီဟဲန့ၣ် ဒီးအီၣ် မ့ၢ်အိၣ်တ့ၢ်န့ၣ် တဘၣ်စူးကွံာ်လံၤတက့ၢ်တဂ့ၤ. ဒီးပိာ်ဟံၣ်န့ၣ်သ့ၣ်အိၣ်တထူၣ် ထိၣ်တဆၢန့ၣ် ဟဲအိၣ်ဖဲန့ၣ် ဒီဒူၣ်ဒီဒူၣ်ယူၤဒီးဝါဝါ တၢ်ဝဲအံၤန့ၣ် ပှၤတနီၤနီၤဒုးကခးအီၤလီၤ ခးအီၤတဂ့ၤ. လဲၤ န့ၣ် အဝဲန့ၣ်ကဒီးလဲၤပာ်လီၤနံၤအီၤ တၢ်အီၣ်ဒ်သိးထိၣ်ဖိလံၣ်ဖိဆၢန့ၣ် မ့ၢ်အိၣ်န့ၣ် ဂီၤခီနပၢၢ်ဒီးဝဲသူၣ်ဝံၣ်သးဆၢနၤတၢ် ဖဲနသူၣ်ဝံၣ်သးဆၢတၢ် တကဲဆၢကတီၢ်န့ၣ် ထိၣ်ဖိလံၣ်ဖိသူၣ်ဝံၣ်သးဆၢ ယလဲၤမၤအန့ၣ် လံာ် presentation မ့ၢ်နီၤ, လဲၤတီၣ်ထီၣ်လံာ်လဲၢ်လၢ Indonesia ဒီးပှၤသံကွၢ်ယၤ, တၢ်သ့ၣ်ညါဝဲလၢယမ့ၢ် Karen ဒီးယလဲၤကၤပှၤကညီအကူကၤလၢ တၢ်တသီန့ၣ် ယလဲၤကၤအဝဲ, အဝဲသ့ၣ်ကွၢ်ဝဲဒၣ်လၢ အန့ၣ် တခါန့ၣ်အပူၤမ့ၢ် Google အပူၤန့ၣ် ဟါ Karen people ဒၣ် Karen people န့ၣ်ဟါဒီး အီၣ်ဝဲဂုၢ်သ့ၣ်မ့ၢ်, အီၣ်ဂုၢ်သ့ၣ်ဘဲန့ၣ် ဘၣ်မနုၤဃိသတးလဲၣ်န့ၣ် ယတဲယၤဒုး ယၤဒုးယတအီၣ်ဘူး, တၢ်မုၢ်အီၣ်စါကွၢ်ယသး, ဘၣ်ဆၣ်သနာ်က့န့ၣ် ဘၣ်မနုၤသး အီၣ်ဂုၢ်သ့ၣ်ဘဲလဲၣ်, ဂုၢ်သ့ၣ်န့ၣ် ရှါထီၣ်လံ, ဒီး ယတဲအီၤ အဝဲသ့ၣ်ဘၣ်ဃ့ၢ်မှံဟးဖျိးဒီးအိၣ်လၢပှၢ်လၢ်ကျါဒီး တၢ်မနုၤမးမ့ၢ်တအိၣ်, တၢ်မနုၤမးတအိၣ်ဒီးဂုၢ်သ့ၣ်မံဟဲဒီးသးခူလီၤ ဒိသံအီၣ်လီၤ. တဘၣ်တဲလၢဂုၢ်သ့ၣ်ဒ်ဒ့ၣ်နီၤမးန့ၣ်န့ၣ်, ယမၤ ယဃိထံ တၢ်ဂ့ၢ်တၢ်ကျိၤလၢပှၤကညီအဂ့ၢ်အကျိၤခါန့ၣ် ဒ့ၣ်တူၢ်လီၤမး ပှၤအီၣ်ဒံး, ဒ့ၣ်တူၢ်န့ၣ်န့ၣ် တၢ်မနုၤမးတအိၣ်လၢၤဘၣ်မး ကသူမးတအိၣ်လၢၤန့ၣ်, ဒ့ၣ်တူၢ်န့ၣ် အုၣ်ကွံာ်ဝဲအဘ့ၣ်, အုၣ်ကွံာ်ဝဲအဘ့ၣ်ဒီးထုးထီၣ်ဝဲဒၣ် အဝဲသ့ၣ်သ့ၣ်ညါ တၢ်လၢပှၤကညီဆဲန့ၣ်နီၤ ဖျဲးဒိၣ်န့ၣ် ကသံၣ်သရၣ်ဒံး ကသံၣ်သရၣ်ဒီးတသ့ၣ်ညါ, ထုးထီၣ်ကွံာ်ဝဲဒၣ် ယသံကွၢ်မး ထုးထီၣ်ကွံာ်ဝဲဒၣ်အစုၣ်ဖိတခါန့ၣ်ဝဲ ကးဝဲလၢမ့ၣ်အူန့ၣ် ဟိ နၢမူနၢဆှီမၤပျၢ်ဝဲလီၤ. တသူၣ်, တသူၣ်လၢအဖးတဒိၣ်ကံခါန့ၣ်မး အဂီၢ်ဂီၢ်ဖးတဒိၣ်ကံ ants န့ၣ် အဝဲသ့ၣ်မ့ၢ်ထံၣ်ဝဲတၢၢ်အဒၢန့ၣ် သးခူရၣ် လဲၤထီၣ်ဝဲမၤဝဲသ့, ဝဲဒုး တၢ်ပမ့ၢ်ထီၣ်တၢ်ကအံၣ်ဘၣ်, မၤဝဲကပိာ်ဝဲဒၣ်န့ၣ် အါ နအီၣ်ဘဲဒိၣ်န့ၢ်ဒံး တၢ်မနုၤလဲၣ် ပကပိာ်အီၣ်ထီၣ်ညါဒံး, ယဲယလဲၤအီၣ်ဘူး အဝဲသ့ၣ်ဖီဒီးအီၣ်ယၤမး, ဆိုတော့န့ၣ် တၢ်တခါတခါဒၣ်ဝဲမးနီၤ ဒီးအဝဲသ့ၣ်န့ၣ် မၤဝဲတသူၣ်ဒ်န့ၣ်န့ၣ် မ့ၢ်အီၣ်ဝဲဒၣ်န့ၣ်န့ၣ် အန့ၣ်မးနီၤ ပာ်တ့ၢ်ဝဲတနီၤ, ပာ်တ့ၢ်ပျဲလီၤကွံာ်ဝဲတနီၤ, ဒ်သိး အမျိုးသူတတုံးတဂ့ၤ, အဝဲသ့ၣ်န့ၣ်အကျိာ်အကျဲဒၣ်ဝဲန့ၣ် မၤဝဲ, တၢ်သ့ၣ်တဖၣ်အံၤ ပထံၣ်ပသ့ၣ်ညါ, ဒီး အဝဲန့ၣ်န့ၣ် ပလဲၤမၤ presentation န့ၣ် ပှၤမ့ၢ် ပှၤပာ်လီၤန့ၢ်နၤ အမ့ၢ်န့ၣ် 20 န့ၣ် မၤအမ့ၢ်န့ၣ် 20 လီၤ. နမ့ၢ်မၤအါန့ၢ်အဝဲန့ၣ်ဘၣ်န့ၣ် လီၢ်ခံတဘျီပှၤတကွဲနၤလဲၣ်, ပှၤတဂၤလၢပှၤတကွဲလၢၤဘၣ်. အန့ၣ်လၢတၢ်ကူၣ်ဘၣ်ကူၣ်သ့ အပတီၢ်အတၢ်လဲၤအသး ပှၤပာ်လီၤဃာ်အတံၢ်အတံၢ်လီၤ. တၢ်သံကွၢ်, တၢ်သံကွၢ်န့ၣ် ပှၤပာ်လီၤဃာ် 15 မိနစ် နမၤမၤ 15 မိနစ်အတွင်းလီၤ. နမ့ၢ်တသံကွၢ်န့ၣ် နသံကွၢ်တန့ၢ်လဲၣ်. အဒ်န့ၣ်စ့ၢ်မ့ၢ်ဘၣ်နီၤ ဒီးပှၤက့ၤ ဘၣ်ဆၣ်ပှၤကတဲာ်ကတီၤက့ၤန့ၢ်အီၤ channel လၢအဂၤလၢ မ့ၢ်အဲၣ်ဒိးသံကွၢ်တၢ်န့ၣ် သံကွၢ်တၢ်သ့လၢဖဲလဲၣ်ဖဲလဲၣ်, အဒ်န့ၣ် ဟ့ၣ်က့ၤတၢ်ပျဲန့ၣ် ပှၤမၤတၢ်လၢအဆၢကတီၢ်အဆၢကတီၢ် ဒၣ်ဝဲဒ်န့ၣ်လီၤမ့ၢ်နီၤ. အဝဲန့ၣ်န့ၣ် ပှၤလၢ အမၤနၢၤတၢ်သ့ၣ်တဖၣ်မ့ၢ်နီၤ. Integrity န့ၣ် integrity န့ၣ် ခီပညီ သမာဓိ, ပကတဲလၢ ပှၤကညီကျိာ်ဒ်လဲၣ် သမာသတိရှိတာလေ, အိၣ်ဒီးတၢ်မနုၤလဲၣ် လၢပှၤကညီကျိာ်န့ၣ် integrity အိၣ်ဒီး သမာသတိရှိတာမ့ၢ်နီၤ, အိၣ်ဒီးတၢ် ပကတဲလဲၣ် တၢ်သကဲးပဝးမ့ၢ်ဂ့ၤ တၢ်ခဲလၢာ်ခဲဆ့မ့ၢ်ဂ့ၤ အိၣ်ပလီၢ်သူၣ်ပလီၢ်သးခဲလၢာ်ခဲဆ့န့ၣ်စ့ၢ်မ့ၢ် လီၤတံၢ်လီၤဆဲး ပသ့ၣ်ညါလံ အဒိန့ၣ် ပသ့ၣ်ညါလံ တၢ်ဆၢကတီၢ်ခဲအံၤ တၢ်တဂ့ၤဘၣ် တၢ်ဟးဖီၣ်တၢ် လဲၤတၢ်လီၤ ဒီးတၢ်မနုၤအိၣ်လဲၣ် ပှၤတမှံၤမံဟဲန့ၣ် ပဘၣ် ပဘၣ်ဒုးသ့ၣ်ညါတၢ်, ဒီးပဝဲသ့ၣ်တဖၣ်စ့ၢ် ပဘၣ်အိၣ်ကတဲာ်ကတီၤသးလၢကျဲဒ်လဲၣ်ဒ်လဲၣ်, ပဘၣ်အိၣ်ဒီးတၢ်သ့ကတဲာ်ကတီၤသးလီၤတံၢ်လီၤဆဲးဒီး တၢ်ပာ်သးလီၤတံၢ်လီၤဆဲး being grateful ကျေးဇူးသိတတ်တာ, အဒိၣ်အါဒုးပဘၣ်စံးဘျုးပကစၢ်ယွၤ လၢအတ့လီၤပှၤ ဒ်ပမ့ၢ်တၢ်ဘၣ်တ့အထီကတၢၢ် လၢဒ်ပှၤဟီၣ်ခိၣ်ဖိအသိး, ဒီးပဘၣ်စံးဘျုးကစၢ်ယွၤ လၢအတ့လီၤပှၤ ဒ်ပမ့ၢ်ကလုာ်မနုၤမနုၤအသိး, ပဘၣ်စံးဘျုးကစၢ်ယွၤ လၢပကဲဘၣ်ပှၤခရံာ်ဖိ ပဘၣ်စံးဘျုးကစၢ်ယွၤ, တၢ်စံးဘျုး, ဒီးတၢ်စံးဘျုးစ့ၢ်ကီးပှၤလၢ ယစံးဘျုးကစၢ်ယွၤ, ဒီးယစံးဘျုးပသရၣ်မုၣ် Doctor Anna May စ့ဖးထီဘိ, အဝဲမ့ၢ်မိၢ်တဂၤလၢ နီၢ်သးအမိၢ် နီၢ်ခိအမိၢ် လၢယမိၢ်မ့ၢ်တအိၣ်ဖျဲၣ်ဘၣ်ယၤလၢ bio တအိၣ်ဖျဲၣ်ဘၣ်ယၤနၤ အိၣ်ဖျဲၣ်ဘၣ်ယၤလၢနသူၣ်လၢသး ဒ်သိးယကကဲထီၣ်ခိၣ်နၢ်အဂီၢ်, ဒီးပသရၣ်မုၣ် Doctor အဲၣ်ဝါသ့ၣ်တဖၣ်န့ၣ် ဒ်သိးအပူၤကွံာ်ယတဲလီၤ, ပကအီၣ် ပဘၣ်အီၣ်ကသူလၢယတဟးဟီ ဗ့ဒ့ၣ် အခါန့ၣ်, လက္ခဏာ ဗ့ဒ့ၣ် အခါန့ၣ် ပကအီၣ်ကသူန့ၣ် ပှၤဒီအီၣ်ဘၣ်ပဲဟ့တခါလီၤ. လၢလံာ်စီဆှံကၠိန့ၣ် နဘၣ်ပဲဟ့နအီၣ်တဘဲဂ့ၤတဘဲဂ့ၤ နလဲၤန့ၣ် ပဲဟ့လီၤ. ဝဲဒုးပကကပှ့ၤအီၣ်ပဲဟ့န့ၣ် ဘလဲၤဆါကၠီၣ်ဒီးပတိၢ်တအိၣ်ဘၣ်. အဃိသတးန့ၣ် ပသရၣ်မုၣ် Doctor အဲၣ်ဝါန့ၣ် အဝဲမ့ၢ်ဟဲစိာ်ဝဲကသူန့ၣ် ဟဲစိာ်ဝဲအပိာ် အဃိသတးသရၣ်သမါဆဲန့ၣ်န့ၣ် ပခိၣ်နၢ်ဆဲ ပဝဲသ့ၣ်ဆဲန့ၣ် ပဘၣ်စိာ်တၢ်အပိာ်, အန့ၣ်တခါန့ၣ်န့ၣ် စိာ်အပိာ် ဒီးပှၤအီၣ် မ့ၢ်တအိၣ်န့ၣ် ပဟ့ၣ်ဒီအီၣ်, ဒီးအဝဲဟဲစိာ်ဝဲဘီဒီး ဟဲစိာ်ဝဲဘီဒီး ဖီလာ်ယဲန့ၣ် ကိးဝဲ, ကိးဝဲဒၣ် ယတသးပ့ၤနီၣ်နီတဘျီဘၣ် ယသရၣ်မုၣ် Doctor အဲၣ်ဝါန့ၣ်, အဝဲသ့ၣ်အယိခါန့ၣ် အိၣ်လၢ ဖဲန့ၣ်ခါန့ၣ် MIT အကၠိန့ၣ် တအိၣ်ဒံး အိၣ်ဒၣ်လၢတဖျၢၣ်န့ၣ် အဝဲသ့ၣ်ယိခါအိၣ်လၢ ပအိၣ်အဖီလာ်မ့ၢ်နီၤ, ဒီးအဝဲကိးဝဲန့ၣ်န့ၣ် ဟဲလီၤန့ၣ် ဟဲစိာ်ဒီးဝဲကသူဒီး နသူငယ်ချင်းန့ၣ် ကျွေးဦးနော် ဒီးဟဲဟ့ၣ်ဝဲဘၣ်ဒ်န့ၣ်မ့ၢ် sharing ဒီးအဃိသတးယစံးဘျုးအဝဲသ့ၣ်ထီဘိ, ဒီးအဝဲသ့ၣ်အတၢ်ဂ့ၢ်ဝဲန့ၣ် ဒ်သိးမ့ၢ်ကပတဲလီၤ အဝဲသ့ၣ်အတၢ်ဂ့ၢ်ဝဲန့ၣ် လီၤဘၣ်လၢပှၤ, ပခံစားဘၣ်ဒီး ဝဲစ့ၢ်ကီးန့ၣ် ပမၤဒ်သိးအဝဲသ့ၣ် တုၤခဲတထံၣ်လီၤ. အဃိသတးန့ၣ် ဒီးပသရၣ်မုၣ် Doctor မၤၡံထၣ်သ့ အဝဲကွၢ်န့ၢ်ပှၤ research မ့ၢ်နီၤ, ပှၤကွၢ်န့ၢ်ပှၤ research န့ၣ်န့ၣ် ပှၤဘၣ်ဟ့ၣ်တိၢ်, လၢထံဂၤကီၢ်ဂၤန့ၣ် ပှၤကွၢ်န့ၢ်ပှၤ research ပဘၣ်ဟ့ၣ်လၢ dollar အါကံလီၤ. ဒီးဝဲသရၣ်မုၣ် Doctor မၤၡံထၣ်သ့န့ၣ် အဝဲစူးကွံာ်သးတယံာ်ဒံးဘၣ် ပူၤကွံာ်တလါလီၤ. အဝဲကွၢ်န့ၢ်ယၤ research ဒီးကကွၢ်ဝဲယပိာ်မုၣ်စၢ် ပှၤမိၢ်ပှၤလဲၤပှၤစ့ကၤ အါကံအါကံဝဲပစ့ကၤအိၣ်ဒၣ်လီၤသၢဘ့ၣ်လီၤ. ဒီးအဝဲကကွၢ်ဝဲ ယမ့ၢ်လဲၤလၢအအိၣ်န့ၣ်န့ၣ် ပှၤလၢဟဲဟ့ၣ်အီၤတၢ်အီၣ်န့ၣ် အဝဲတဲအိၣ်ခိးဒံးခိးဒံး မၢပှၤဂၤက့ၤလိာ်ဆိ, ဒီးယဲယအိၣ်တီၢ်န့ၣ် အဝဲဟ့ၣ်လီၤယၤတၢ်အီၣ်တၢ်အီ က့ၤအီၣ်ဒီးနသကိး, ဒ်န့ၣ် ဝဲပထံၣ်ထဲမိၢ်လုၢ်ဒိၣ်ပှ့ၤဒိၣ်ဒ်န့ၣ်တဖၣ်, ဒီးပသရၣ်မုၣ်စံးမုၣ်န့ၣ် အခဲယမၤသကိးတၢ်ဒီးအီၤ, ဒီးအခဲယကွၢ် သိလၢ အလီၤမုၢ်လီၤမၢ်, သိလၢအလီၤမုၢ်လီၤမၢ်စံးတၢ်န့ၣ်န့ၣ် ခဲတၢ်မၤဂ့ၤမၤစၢၤသ့ၣ်တဖၣ်အိၣ်အါမး, ဒီးပှၤတနီၤနီၤလၢဃ့ၢ်မှံဟးဖျိးန့ၣ် ဟဲအိၣ်ဘၣ်ကဒုဘၣ်လၢတၢ်အိၣ်ဖှိၣ်, အိၣ်ကဒုဘၣ်လၢတၢ်လီၢ်တတီၤတီၤ, တနီၤနီၤန့ၣ် အိၣ်လၢပှၢ်လၢ်ကျါ တဒိးန့ၢ်ဘၣ်တၢ်မၤစၢၤဘၣ်, နလဲၤမၤစၢၤတညီဘၣ်န့ၣ်န့ၣ် အဝဲန့ၣ်န့ၣ် အခဲအံၤန့ၣ် ယမၤဒီး ပသရၣ်မုၣ်ဒိၣ်စံးမုၣ်လၢအအိၣ်လၢအမဲရကၤန့ၣ် တဲသရၣ်မုၣ်ယဲ ဒ်န့ၣ်ဒ်န့ၣ်လီၤ ပလဲၤမ့ၢ်သ့လံဆိယင် ပဃုကျဲဖိဒ်န့ၣ် အဝဲန့ၣ်န့ၣ် မ့ၢ်အဝဲသ့ၣ်အတၢ်အိၣ်မူန့ၣ်မ့ၢ်နီၤ, မ့ၢ်တၢ်လၢ အိၣ်မူကဲဘျုးလၢပှၤအါဂၤအဂီၢ် လၢတၢ်ကဆူးကတ့ၢ်အစးမ့ၢ်နီၤ. အဃိသတးန့ၣ်ဒီး ပစံးဘျုးအီၤကစၢ်ယွၤ ဒီးပစံးဘျုးအဝဲသ့ၣ်ထီဘိ, ယစံးဘျုးအဝဲသ့ၣ်ထီဘိဒီး ယဘၣ်တဲအဝဲသ့ၣ်အဂ့ၢ်အကျိၤထီဘိဒ်သိး ပှၤအါဂၤကဟံးန့ၢ်တၢ်မၤလိအဂီၢ်န့ၣ်လီၤ. Persistence အသီတဘီန့ၣ် ဇွဲရှိမှု, ဇွဲရှိမှု အဝဲအန့ၣ် ပမၤလိဘၣ် မၤပူၤကွံာ်န့ၣ် ခယူငဲၢ် ပသ့ၣ်ညါကိးဂၤဒဲးလီၤနီၤ. ဒီးပမၤလိဘၣ် ပှၤဃ့ၢ်ပြၢမး ချံၣ်ဒီးတၢ်မနုၤလဲၣ် ပဒဲဃ့ၢ်ပြၢနထံၣ်ဧါ. ချံၣ်န့ၣ်န့ၣ် တၢ်ဟးကူၣ်ရူၢ်ကူၣ်ရူၢ်န့ၣ် ကလဲၤတုၤဖီတၢၣ်ဧါ. ပဒဲန့ၣ် နလဲၤဒုးပြၢအီၤန့ၣ်န့ၣ် ပဒဲန့ၣ်ဃ့ၢ်တဘီဒီးတုၤလီၤ. ဘၣ်ဆၣ်သနာ်က့န့ၣ် ချံၣ်န့ၣ် အဝဲအစွဲအိၣ်တအိၣ်ကတီၢ်ဘၣ်. တအိၣ်ကတီၢ်ဒီးလဲၤဝဲလဲၤဝဲဒီး ပှၤလၢအဆိကမိၣ်ဒိၣ်လီၤအသးလၢ ဘူးကတုၤမးသးကဃ့ၢ်လီၤန့ၣ် အဝဲရှုလီၤ. အဝဲန့ၣ်န့ၣ် ဇွဲရှိမှု တၢ်တခါတခါလၢပမၤန့ၣ်န့ၣ် ပဘၣ်အိၣ်ဒီးတၢ်သးစဲဒီးမၤအီၤတူၢ် ဂ့ၤဂ့ၤဘၣ်ဘၣ်မ့ၢ်နီၤ. ဝံၤတ being present လက်ရှိ ခဲအံၤတၢ်မနုၤအိၣ်ဒီးနၤလဲၣ်. နၤန့ၣ်ဘၣ်ရှိန့ၣ်လဲၣ်. ရှိတဲ့ဟာကို အသုံးပြုရမယ်။ စီၤဒၤဝံးဖိ, စီၤဒၤဝံးဖိ တၢ်မနုၤအိၣ်ဒီးအီၤလဲၣ်, စီၤကၤလံယါတၢ်အိၣ်ဒီးလၢပှဲၤလီၤ, တၢ်အိၣ်ဒီးတၢ်မနုၤလဲၣ်, နီၢ်ဘျုးဖိ, အဲဒါလဲၣ်, မၤဝဲဒၣ် အခဲအံၤ ပမ့ၢ်ကွၢ်လၢ online န့ၣ် ကွၢ်လၢတၢ်အဘျုးအိၣ် လၢ ပှၤတဂၤန့ၣ်န့ၣ် အဝဲ ယကွၢ်ဘီန့ၣ် ယၤဒီးမး ယတအားရလီၤယသး, အဝဲအခီၣ်ခံခီလဲၣ်န့ၣ် ထီထီၣ်စတံမး, ထီထီၣ်ဝဲလၢစတံဒီး ဟးလၢစတံဝဲန့ၣ်ဒီး ဝဲန့ၣ် တၢ်အိၣ်ဒီးအီၤတၢ်မနုၤလဲၣ်, အဝဲသးဝံၣ်တၢ်သ့ ဒ့တၢ်သ့, အခီၣ်မ့ၢ်တအိၣ်သနာ်က့န့ၣ် အမိၢ်အပၢ်ဟ့ၣ်ဂံၢ်ဟ့ၣ်ဘါအီၤဒီး တမ့ၢ်ပှၤလၢအကျိၣ်စ့အိၣ်နာ်က့ တၢ်အိၣ်ဖှိၣ်ကွၢ်ထွဲအီၤဒီး အခီၣ်ဝဲန့ၣ် ဟးဝဲတူၢ်ထံတူၢ်ကီၢ်ဒီး ပှၤကွဲအီၤဒ့တၢ် ဆိုတော့ တၢ်ဝဲန့ၣ် တၢ်သ့ၣ်တဖၣ် တၢ်အိၣ်ဒီးပှၤတၢ်မနုၤလဲၣ်, ရှိတဲ့ဟာကို လက်ခံနိုင်ရမယ်, ရှိတဲ့အရာတွေကို ကိုယ်က လက်ခံနိုင်မှ ကိုယ်က ရှေ့ဆက်သွားဖို့အတွက် အောင်မြင်မှုရမယ်ပေါ့နော်။ နောက်ဆုံးတစ်ခုက being coachable တဲ့, coachable ဆိုတာ လိုက်လျောညီထွေမှု, လိုက်လျောညီထွေမှု ဒီးဆှၢပှၤ, မ့ၢ်ပှၤလၢ နကအိၣ်ဒ်သိးတၢ်ဆၢကတီၢ်အိၣ်သးအဖီခိၣ်န့ၣ် နကဘၣ်အိၣ်ထွဲ, ဒီးနကဘၣ်မ့ၢ်ပှၤလၢ အနဲၣ်ပှၤကျဲလၢတၢ်အဂ့ၤလီၤ. အဝဲန့ၣ်ပှၤလၢအမၤနၢၤတၢ်သ့ၣ်တဖၣ် ပှၤလၢအမၤနၢၤတၢ်သ့ၣ်တဖၣ် အတၢ်အိၣ်သးအဖီခိၣ် ခဲပကမၤ exercise ပကလဲၤလၢ slide အသီတဘ့ၣ်, ပကမၤ exercise ကိးဂၤဒဲးနီၤ. Slide အသီတဘ့ၣ်န့ၣ် ပကတဲသကိးတၢ်မနုၤလဲၣ်. ပကဘၣ်တဲအီၤထီဘိထီဘိ ဒ်သိးပကအိၣ်ဒီးပတၢ်အိၣ်မူန့ၣ် ကသူၣ်ဖှံသးညီဒီး ပကမၤနၢၤတၢ် တၢတဘီန့ၣ် I am happy, I am happy. ခံဘီတဘီန့ၣ် I am healthy, I am happy န့ၣ် ယသးဖှံ. I am healthy, ယအိၣ်ဆူၣ်အိၣ်ချ့. I am wealthy, ယကဲဒိၣ်. ယတဲယကဲဒိၣ်ဘီန့ၣ် လၢန့ၣ်သရၣ်မုၣ်နံၤသီၣ်တဂၤနီၤ ပကဲဒိၣ်, အဒဲပအိၣ်ဒီးပမဲာ်ချံပနၢ်တၢ်ခဲလၢာ်ခဲဆ့လီၤန့ၣ်, ဝံၤတဲ I am wealthy, ယအိၣ်ဒီးယလုၢ်ယပှ့ၤ. I am positive, ယမ့ၢ်တၢ်လၢအဂ့ၤလီၤ. I am blessed, ယဘၣ်ဆိၣ်ဂ့ၤလီၤ. I am grateful, I am beautiful, I am confident, I am courageous, ယအိၣ်ဒီးတၢ်သူၣ်ဒူသးဒူ. I am courageous, I am confident, ယနာ်လီၤယသး, ယကလဲၤဆူညါ. I am excited about today, I am loved, ပှၤအဲၣ်ယၤလီၤ. ဆိုတော့န့ၣ် ပကတဲအီၤ I am happy, ကဲ ပကတဲသကိးခဲလၢာ် I am happy. ဟ့ၣ် happy န့ၣ် ပှၤတဘၣ်တဲလၢတၢ်ဃၢတၢ်စူၢ်ဘၣ်, ပှၤတဲ I am happy, နဘၣ်တဲလၢတၢ်သူၣ်ဖှံသးညီအပူၤမး ဒီးနမဲာ်ဖိလဲၣ်န့ၣ် နမၤဒံးကွၢ်လၢ I am happy ဒီး မတၤက happy န့ၣ်နၤလဲၣ်, နဘၣ်မၤလၢတၢ်နံၤ I am happy, I am healthy, အိၣ်ဆူၣ်အိၣ်ချ့ healthy နီၤ, I am wealthy, ယအိၣ်ဒီးတၢ်အယံၤလီၤ, I am secure, secure ဆိုတာက ပပျံၤတၢ်ဖုးတၢ်ဘၣ်, ပအိၣ်လၢတၢ်ဘံၣ်တၢ်ဘၢလီၤ, ခဲပအိၣ်လၢတၢ်ဘံၣ်တၢ်ဘၢလီၤ, I am secure, ပဘၣ်တဲတၢ်ဝဲန့ၣ်, ဝံၤတဲန့ၣ် I am positive, I am blessed, ယဘၣ်ဆိၣ်ဂ့ၤနီၤ, I am blessed, I am grateful, ဘၣ်ဆိၣ်ဂ့ၤ, I am beautiful, ဒီး I am confident, ယအိၣ်ဒီး confident ယကလဲၤဆူညါအဂီၢ်န့ၣ်နီၤ, ဝံၤတဲ I am courageous, courageous, I am courageous, အဝဲန့ၣ်န့ၣ် ယသူၣ်ဒူသးဒူ, တဲန့ၣ် အဝဲန့ၣ်န့ၣ် ပကဘၣ်တဲအီၤဒီး ပဘၣ်တဲအီၤကၠီၣ်, ပဘၣ်ကၠီၣ်ဒၣ်ဝဲ ပတတၢ်ဒၣ်ဝဲ, ကဲ, အကတၢၢ်တခါလီၤ, အကတၢၢ်တခါလီၤ. Slide အသီတဘ့ၣ်န့ၣ် ပာ်ဖျါထီၣ်ဝဲဒၣ် အောင်မြင်မှုဆိုင်ရာ မူဝါဒဆယ်ချက်, တဲတချက်န့ၣ် You are the only person responsible for your success. နကမၤနၢၤတၢ်အဂီၢ်န့ၣ် you are the responsible. သင့်အောင်မြင်မှုအတွက် သင်သာတာဝန်ရှိသည်. သ့ၣ်ညါလီၤနသး. သင့်အောင်မြင်မှုအတွက် သင်သာတာဝန်ရှိသည်. ဒ်သိးနကဒိၣ်စိအဂီၢ်, ဒ်သိးနကမၤနၢၤတၢ်အဂီၢ်န့ၣ်, နမ့ၢ်ပှၤတဂၤလၢအိၣ်ဒီးမူဒါဝဲန့ၣ်လီၤ. ခံဘီတဘီန့ၣ် you don't have to invent the wheel. ဘီးကို တီထွင်စရာ မလိုအပ်ပါဘူး. ဘီးကိုလေ့ သိလ့ၣ်အဘီးမ့ၢ်ဂ့ၤ, တၢ်မနုၤအဘီးမ့ၢ်ဂ့ၤ, နတီထွင်စရာ မလိုဘူး အောင်မြင်ဖို့ရန်အတွက်. There is no progress without action. သင်ညါလၢလုပ်ဆောင်မှုမရှိဘဲ တိုးတက်မှုမရှိဘူး. တၢ်မၤနၢၤန့ၣ် ကဘၣ်အိၣ်ဒီးတၢ်မၤ, တၢ်ဒိၣ်ထီၣ်ထီကဘၣ်အိၣ်ဒီးတၢ်မၤ. လွံၢ်ဘီတဘီန့ၣ် persistence always wins. ဇွဲရှိခြင်းသည် အမြဲတမ်းအောင်မြင်သည်. ယဲၢ်ဘီတဘီန့ၣ် focus is everything. အရာရာတိုင်းကို အာရုံစိုက်ပါ. နမၤနာ်က့တၢ်အိၣ်ဖှိၣ်သရၣ်န့ၣ် တမ့ၢ်ထဲတၢ်ဘါထုကဖၣ်တၢ်ဖးလံာ်စီဆှံဘၣ်, တမ့ၢ်ထဲတၢ်ဟီသရၣ်ဘၣ်. အရာရာတိုင်းကို ဂရုစိုက်ပါ. ယသိတဆၢအံၤ, ယကပိာ်ကပၤ, ပှၤဂုၤပှၤဂၤတၢ်သ့ၣ်မး အရာရာတိုင်းကို ဂရုစိုက်ပါ. တၢ်မၤအသးဒ်လဲၣ်, တၢ်ဘၣ်ထွဲလိာ်သးဒီးထံဂ့ၢ်ကီၢ်ဂ့ၢ် တၢ်မနုၤခဲလၢာ်. ဃုဘီတဘီန့ၣ် failure is necessary. ကျရှုံးမှုဆိုတာ လိုအပ်တယ်. ပကအိၣ်ဒီးတၢ်မၤနၢၤအဂီၢ်န့ၣ် ကျရှုံးမှုဆိုတာ လိုအပ်တယ်. ဒ်သိးမဟါကယဟ့ၣ်တၢ်အဒိလီၤ, ပလဲၤတီၣ်ထီၣ်ဖံးဖီၣ် ယလဲၤထီၣ်ကၠိလၢ Philippines နာ်က့ဒ်နီၤ father တဂၤန့ၣ် အဝဲသးဆဲးလီၤ. နလဲၤတီၣ်ထီၣ်လံာ်ဒီးနတထံၣ်ဘၣ်အမဲာ်, နဘၣ်လဲၤဘျးထီၣ်လၢ အရူအမဲာ်ညါ. ဝဲပကီၢ်ပယီၤပတၢ်ဆဲးတၢ်လၤန့ၣ်မ့ၢ် နအိၣ်လၢနဒၢးပူၤ ပှၤဟဲခီမ့ၢ်ခီလီၤ, သရၣ်မုၣ်မၤထူကၣ်တချုးဘၣ်တဲတဘၣ်, ခီနဘၣ်ဟဲထီၣ်ကွၢ် နမ့ၢ်တဟဲထီၣ်ကွၢ် ပှၤတဲအံၤဆရာမ သွေးကြီး အံၤဆရာမ ဘာဖြစ်လဲ ညာဖြစ်လဲ ပှၤပာ်ဒံးပာ်ထီၣ် လၢပှၤထံပှၤကီၢ်န့ၣ် ကီၢ်အ့ရှါနာ်က့ဒ်န့ၣ်လီၤ. နလဲၤခီတဟဲ လုံးဝ ကွဲးလီၤဃာ်လီၤ. Knock the door is not allowed. လုံးဝ နမၤတန့ၢ်. ဒီးနဘၣ်လဲၤတီၣ်ထီၣ်လံာ်န့ၣ် နထၢနုာ်လၢ အရူအမဲာ်ညါပူၤ အဝဲကွၢ်ဝဲဝံၤန့ၣ် တပျၢ်နၤအမဲာ်ဘၣ်. မၤဝဲဒၣ်လၢအတြဲၤအဖီလာ်န့ၣ် သူၣ်ကွံာ်လီၤဝှံၤန့ၣ်, ဒီးန့ၣ် inform လီၤဝဲဒၣ်, inform လီၤဝဲ န paper န့ၢ်လံ နဟဲကွၢ် နတထံၣ်ဘၣ်အမဲာ်, ဒီးနဘၣ်လဲၤထၢထီၣ်နလံာ်ဝဲန့ၣ်န့ၣ် မ့ၢ် redo ဧါ, failure. I don't like your paper. Redo, not mastery yet. ဖဲန့ၣ်အခါယလဲၤထီၣ် master မး, တၢ်ရှုံး, တၢ်အရှုံးဝဲန့ၣ်အဃိန့ၣ်န့ၣ် ဟ့ၣ်ပှၤတၢ်မၤနၢၤ. စီန့ၣ် ပှၤမၤနၢၤတၢ်တဂၤန့ၣ် တမ့ၢ်နၢၤထီဘိဘၣ်. အောင်လအောင်ဆန်း အဝဲတဲထီဘိလီၤ. ဘဝဆိုတာ အရှုံးနဲ့ အမြဲတမ်း အရှုံးနဲ့ရင်ဆိုင်ပါ, ရှေ့ဘယ်လိုသွားမလဲ, ဘယ်လိုပြင်ဆင်မလဲ, ပြီးတော့ ကိုယ်ရင်ဆိုင်ရမယ့်လူသည် ဘာတွေရှိသလဲ, အမြဲတမ်းလေ့လာရတယ်. အဃိသတးန့ၣ် ခဲတၢ်မၤအသးခံအံၤန့ၣ်န့ၣ် ပကဘၣ်ဃိထံသ့ၣ်ညါအီၤ တၢ်မၤအသးဒ်လဲၣ် ဒ်သိးပကအိၣ်ဒီးတၢ်မၤနၢၤအဂီၢ်. အဝဲန့ၣ်န့ၣ် တၢ်အရှုံးန့ၣ်န့ၣ် တၢ်လီၤဆူလီၤပလ့ၤန့ၣ် မ့ၢ်အိၣ်ဒီးအဝဲန့ၣ် တၢ်အါထီၣ်ဂီၢ်ထီၣ်ကအိၣ်ထီၣ်ဝဲလီၤ. Failure is necessary. နွံဘီတဘီန့ၣ် positivity fuels productively. အပြုသဘောဆောင်သော လောင်စာသည် ကုန်ထုတ်စွမ်းအား ဖြစ်သည်. အခီပညီန့ၣ်န့ၣ် ပမ့ၢ်ဝဲဒၣ် တၢ်ဂံၢ်တၢ်ဘါလၢကဟ့ၣ်ဆူၣ်ထီၣ် ပှၤဂံၢ်ပှၤဘါ, အဝဲန့ၣ် ကဟ့ၣ်ဆူၣ်ထီၣ်ပှၤဂံၢ်ပှၤဘါ, ဒီးကဟ့ၣ် ကဒုးထံၣ်ပှၤ, ကဒုးသ့ၣ်ညါပှၤလၢတၢ်ဂံၢ်တၢ်ဘါသ့ၣ်တဖၣ်လီၤ. ဃိးခါတခါန့ၣ် you must believe you can. အဃိသတးပမၤ I can do it ခဲကနံၣ်န့ၣ် ပကပြၢတၢ်ဝဲန့ၣ်ဒီး ပကဟ့ၣ်ဆူၣ်လီၤ. အဃိသတးန့ၣ် you must believe လၢန့ၣ်သရၣ်မုၣ်န့ၣ် ဆါလါမုၣ်ကၠီၣ်ဝဲကံကဲးလၢတၢ်လီၢ်ခံလံ. You must believe you can. အဃိသတးမၤကဲပ practice I can do it, I can do it န့ၣ် သုဆိကမိၣ်ကွၢ်မးလၢ ဘောလုံးကွင်း, ဘောလုံးကွင်း န့ၣ် ပှၤမၤဃါဂ့ၤဂ့ၤဖိလီၤ. အကပၤ အခၢၣ်သးန့ၣ် ပှၤမၤလၢနီၢ်လါဟ့ဒီး အကပၤန့ၣ် ပှၤမၤအီၤလၢထံဂၤကီၢ်ဂၤတၢ်န့ၣ် Chiang Mai University အတၢ်အိၣ်, ဒီးတၢ်ကပၤန့ၣ် ပှၤမၤအီၤလၢ ဒါဝဲဒၣ်လၢတၢ်ဂီၤဂီၤ, ဒါဝဲ ဝါတရံး ဖးလဲၢ် ဝံၤမးခုံအဝါဝါဆၢန့ၣ် ဆိကမိၣ်ကွၢ် ပှၤလဲၤအကံလီၤ, ဂီၤမ့ၢ်ဂ့ၤ ဟါမ့ၢ်ဂ့ၤ, လၢပှၤကျါန့ၣ်န့ၣ် ယၤဒီးယသကိးမုၣ်ခံဂၤန့ၣ်န့ၣ် နဆိကမိၣ်ကွၢ် လီၤဂာ်တၢ်ပျုၢ်လီၤ. I can do it, I can do it, I can လၢအပူၤကွံာ်န့ၣ် ပဟးလီၤ, လီၢ်ခံပဃ့ၢ်ထီၣ်တစဲး I can do it, I can အဂီၢ် 10 နီၤ. အဃိသတးန့ၣ် ယဟဲက့ၤန့ၣ် ယ slim လီၤ. အိၣ်ဆူၣ်အိၣ်ချ့, ပှၤကဆိ ပထမန့ၣ် ပှၤဆိကမိၣ်သးတၢ်ပျုၢ်လီၤ. လီၢ်ခံဝဲန့ၣ် ပှၤသ့ၣ်ညါအီၤ, ပှၤဟံးန့ၢ်တၢ်ဂ့ၤ ပှၤသးစၢ်ဆၢန့ၣ် က့ၤတဲက့ၤဝဲ, ပှၤတဲပှၤမၤဂ့ၤ တၢ်ခံကွၢ်စီကွၢ်န့ၣ်, လၢကၠိပူၤန့ၣ် သုမၤန့ၢ်တၢ်ဂံၢ်တၢ်ဘါအိၣ်ဝဲဘီလဲၣ်, အကျါန့ၣ် ပှၤတဲပဂ့ၢ်အိၣ်, ပှၤတဲပဂ့ၢ်ဒီး ပှၤတသ့ၣ်ညါပမံၤအီၤ, ပှၤတဲ PhD ကၠိဖိခံဂၤန့ၣ်မ့ၢ် အသးပှၢ်လံ, အသးပှၢ်လံန့ၣ် ဟဲမၤဝဲ I can do it, ပမၤန့ၢ်တၢ်ဂံၢ်တၢ်ဘါ အသးပှၢ်နာ်က့န့ၣ်န့ၣ် ဟဲမၤလိတၢ်, ဒီး ဖျိတဖျိ ဖျိတဖျိထီၣ်ဒံး တဲတဘၣ်ဘၣ်, အဝဲမၤခံကွၢ်စီကွၢ်အကျါန့ၣ် ကဲထီၣ်တၢ်မၤလိ, ပသူၣ်ပဆိကမိၣ်ဒီး သူၣ်ပှၢ်သးပှၢ်လီၤ, လဲၤမၤဝဲပှၤကတဲဝဲတၢ်ဘျုးဒုးပသ့ၣ်ညါစ့ၢ်ဒီး ဘၣ်ဆၣ်နာ်က့န့ၣ် နတမၤဘီန့ၣ် နသးအဂံၢ်ဘါတဆူၣ်, သးအဂံၢ်ဘါဆူၣ်ထီၣ်အဘီအကျါန့ၣ် တၢ်ဝဲန့ၣ်ပာ်, အဲၣ်ကၠီမိၣ် ဃိးဘီတဘီန့ၣ် you must believe you can, နဘၣ်နာ်လၢနမၤသ့နမၤန့ၢ်လီၤ. ခွံဘီတဘီန့ၣ် helping others as a big part of being successful, မၤတၢ်လၢနမၤစၢၤပှၤန့ၣ် မ့ၢ်ဝဲဒၣ်ကျဲလၢ နတၢ်မၤနၢၤ ပှၤအဲၣ်နၤ, ပှၤသ့ၣ်ညါနၤ, ဒီးပှၤမ့ၢ်တသ့ၣ်ညါဒၣ်ကယၢၢ်, နဒိးန့ၢ်ဘၣ် တၢ်ဂံၢ်တၢ်ဘါခူသူၣ်, ပမၤစၢၤတၢ်န့ၣ် ဆူထွဲမၤစၢၤ ဆူစ့ၣ်သ့ၣ်ညါ ဆူစ့ၣ်မၤစၢၤ ဆူထွဲတသ့ၣ်ညါန့ၣ် ဘၣ်ဆၣ်တၢ်ခူသူၣ်လၢ အဝဲန့ၣ်နဒိးန့ၢ်ဘၣ် နတၢ်အိၣ်မူ တၢ်မၤနၢၤအဂီၢ်န့ၣ် အကျဲလီၤ. အဘီ 10 န့ၣ် success is a journey of countless baby steps တဲ့ အောင်မြင်မှုဆိုတာတဲ့ မရေတွက်နိုင်သော ကလေးခြေလှမ်းများရဲ့ ခရီးတစ်ခုလိုပဲ နဂံၢ်ဒွးအီၤတန့ၢ်လၢၤဘၣ်. ဆိုတော့န့ၣ် ပကကဲထီၣ် positive thinking ပတၢ်စးထီၣ်, ဒီးပကကဲထီၣ်ပှၤမၤနၢၤတၢ်လၢပတၢ်အိၣ်မူပူၤ, တၢ်ကီတၢ်ခဲတၢ်ကိၢ်တၢ်ဂီၤအါထဲလဲၣ်ဘၣ်ဆၣ်သနာ်က့န့ၣ် တၢ်သ့ၣ်တဖၣ်အံၤ ပကမၤနၢၤအီၤ, ဒီးလၢအကတၢၢ်န့ၣ် ပဘၣ်ပာ်ကဲလီၤပသး, ပမ့ၢ်ယွၤအတၢ်ဘၣ်တ့ ပဘၣ်ဆိကမိၣ်လီၤပသးလၢပမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢယွၤအမဲာ်ညါ, ဒီးပကဘၣ်သ့ၣ်ညါလီၤပသးလၢပမ့ၢ်တၢ်လုၢ်ဒိၣ်ပှ့ၤဒိၣ်, ပဘၣ်သ့ၣ်ညါလီၤပသးလၢပမၤအီၤန့ၢ် ပမၤအီၤသ့, ဒီးတၢ်လၢပဂ့ၤမၤ ပကမၤအီၤ, တၢ်လၢပတဂ့ၤမၤသ့ၣ်တဖၣ် ပကပာ်တ့ၢ်အီၤလၢ နံၤလီၤလံၤအပူၤကွံာ်န့ၣ် မ့ၢ်တၢ်ဆၢမုၢ်လၢ်, ဒီးလၢတၢ်သိၣ်လိတဘျီညါအံၤလီၤ. လၢ 3 သီ 6 နၣ်ရံၣ်အတီၢ်ပူၤဒုး ယနာ်လၢသုကမၤန့ၢ်သး အတၢ်ဂံၢ်တၢ်ဘါဒီးသးအမဲာ်အတြဲၤကအီၣ်ထီၣ်လၢပတၢ်လဲၤဆူမဲာ်ညါ, လၢတၢ်ကီတၢ်ခဲတၢ်ကိၢ်တၢ်ဂီၤ ဝးတရံးထဲလဲၣ်သနာ်က့န့ၣ် ပကသ့ဆၢထၢၣ် ဒီးဆူမဲာ်ညါန့ၣ် တၢ်ခွဲးမ့ၢ်အိၣ်ဒီး ပကမၤလိသကိး biblical concept of resilience, တၢ် resilience န့ၣ် ပကဘၣ်ဆၢထၢၣ်လီၤ လၢတၢ်တူၢ်ဘၣ်ခီၣ်ဘၣ်အပူၤန့ၣ်, ဒီးလံာ်စီဆှံနဲၣ်ပကျဲဒ်လဲၣ်န့ၣ် ဆူမဲာ်ညါ ပကမၤလိအီၤန့ၣ်လီၤ. ခံ ပကအိၣ်ဒီး အကတၢၢ်န့ၣ် ပကအိၣ်ဒီး တၢ်ပြၢဖိဝဲအမ့ၢ်ဝဲဒၣ် I can do it ဒီးမတၤကမၤသၢဂၤလဲၣ် ပကိးထီၣ်မတၤဂ့ၤမတၤဂ့ၤသ့လီၤ. ဒီးပအိၣ်ဒီးခိၣ်ဖးသ့ၣ်တဖၣ်လီၤ. ကဲ ဟဲထီၣ် ဟဲထီၣ် ကဲ တချုးဟဲထီၣ်အခါန့ၣ် ပကအိၣ်ဒီးတၢ်သံကွၢ်နီၤ, တဲတခါန့ၣ် ကဟဲတဆီတဆီနီၤ, အဝဲန့ၣ်အိၣ်ဒီး ပဖိသၣ်အခါန့ၣ် ပလဲၤထီၣ်လံာ်စီဆှံကၠိခါန့ၣ်မး, ပအဲၣ်ဒိးမၤန့ၢ်ပသရၣ်မုၣ် ပသရၣ်မုၣ်သ့ၣ်တဖၣ်အပစ္စည်း, အတၢ်ဖိတၢ်လံၤ ပမ့ၢ်မၤန့ၢ်န့ၣ် ပသးခု, ပအဲၣ်ဒိး လီၤဂာ်ဒီးအီၤမးနီၤ. အဃိသတးန့ၣ် လၢနံၣ်သီလါသီန့ၣ် အဆိကတၢၢ်န့ၣ် တၢ်ဝဲအံၤ ပှၤလၢအစံးဆၢဘၣ်န့ၣ် ပကဟ့ၣ်ဒီးဖဲန့ၣ်အိၣ်ဒံးနီၤ. ကဲ, တၢ်မၤလိအခီၣ်ထံး အခီၣ်ထံးတသီန့ၣ် မ့ၢ်ဝဲဒၣ် positive thinking, positive thinking ဒီး လၢပယီၤကျိာ်န့ၣ် ပှၤတဲဒ်လဲၣ်, အကောင်းမြင်စိတ်နီၤ, လၢပှၤကညီကျိာ်န့ၣ် ပှၤတဲဒ်လဲၣ်, တၢ်လၢအသ့ထံၣ်တၢ်လၢအဂ့ၤ, အဘျီပကယူၢ်ထီၣ်ပစုနီၤ, တၢ်မၤလိ ခံသီသၢသီအခိၣ်တီန့ၣ် တၢ်မနုၤလဲၣ်, ယူၢ်ထီၣ်စုနီၤ, ပှၤလၢယူၢ်ထီၣ်ဆိကတၢၢ်, ကွၢ်လၢလံာ်ပူၤတဂ့ၤ, ဟုတ်ပြီ, တၢ်မနုၤလဲၣ်, positive, တဘၣ်ဒံးဘၣ် တဘၣ်ဒံးဘၣ် ကဘၣ်အံၤ ကမတၤကတဲလဲၣ်. The power of positive mindset. တဘၣ်ဒံးဘၣ်နီၤ ကဲ ဟုတ်ပြီ. အဝဲန့ၣ်န့ၣ် ပတဲလၢ ပမၤလိ မြန်မာလို ဘယ်လိုပြောလဲ. ဟဲ တဘၣ်ဒံးဘၣ်ဒီး အကောင်းမြင်စိတ်၏ စွမ်းအား ဒီး positive thinking န့ၣ်န့ၣ် အတၢ်ဂံၢ်ထံးအိၣ်သၢဘီ, တၢတဘီန့ၣ်တၢ်မနုၤလဲၣ်. ယမၤလၢပှၤကညီကျိာ်ဒ် တၢ ခံ သၢ မး, တၢတဘီန့ၣ်တၢ်မနုၤလဲၣ် အနီၣ်ဝံၣ် တၢ်မနုၤလဲၣ်. တၢတဘီန့ၣ်တၢ်မနုၤလဲၣ်, positive thinking န့ၣ် မ့ၢ်ဝဲဒၣ်တၢ်မနုၤလဲၣ်. တမ့ၢ်ဒံးဘၣ်, မ့ၢ်ဝဲတၢ်မနုၤလဲၣ်, မ့ၢ်ဝဲတၢ်မနုၤလဲၣ်. မ့ၢ်ဝဲတၢ်မနုၤလဲၣ်. နီၣ်ဝံၣ်ခံလၢကဆှၢပှၤဆူတၢ်မူလၢအပှဲၤလီၤ. ကဲ ဟဲဆံ ဟဲဆံ နီၣ်ဝံၣ်ခံ, ကဲ ဒဲးဆူ ဒဲးဆူ. ကဲ ကဲ ခံဘီတဘီန့ၣ် တၢ်မနုၤလဲၣ်. သးလၢအထံၣ်တၢ်ဂ့ၤန့ၣ် ကဆှၢပှၤလၢတၢ်မနုၤလဲၣ်. သးလၢအထံၣ်တၢ်ဂ့ၤန့ၣ် ကဆှၢပှၤလၢဖဲလဲၣ်. ကဆှၢပှၤလၢ တၢ်ဂ့ၢ်ကီကပၤဒဲး ဒိၣ်န့ၢ်အါန့ၢ်ဒံး သးလၢအထံၣ်တၢ်အၢတက့ၢ်လီၤ. သၢဘီတဘီန့ၣ် တၢ်မနုၤလဲၣ်. အဆိုးမြင်အတွေးအခေါ်ကို အကောင်းစိတ်နဲ့ အစားထိုးလိုက်တာနဲ့ အပြုသဘောဆောင်တဲ့ စိတ်တွေ စတင်လာလိမ့်မယ်. လွံၢ်ဘီတဘီန့ၣ် ပဘၣ်မၤတၢ်မနုၤလဲၣ်. ပဘၣ်ပာ်တ့ၢ်ဆီတလဲကွံာ် ပတၢ်ဆိကမိၣ်လၢအအၢတဖၣ်. ကဲ ဒဲးဆူ ဒဲးဆူ ဒဲးဆူ. ဒဲးဆူဟ့ၣ်ဂံၢ်ဘါ. ကဲ တနံၤညါအံၤ ပတၢ်မၤလိန့ၣ် အခိၣ်တီတၢ်မနုၤလဲၣ်. Social psychology မ့ၢ်ကစီဒီ ဘၣ်ဆၣ်သနာ်က့ တၢ်မၤလိ lecture တၢ်မနုၤလဲၣ် မၤတတဲာ် မၤတတဲာ် The self, okay. ဒဲးဆူ ဒဲးဆူ. အဝဲတကွၢ်လီၤဝဲလံာ်ဘၣ်နီၤ, ဖျဲးဖျဲး the self ပနီၢ်ကစၢ်နီၤ. ကဲ အအံၤတဘျီန့ၣ်, အအံၤတဘျီန့ၣ် သ့ဘီတဖျၢၣ်, သ့ဘီတဖျၢၣ်လီၤ. သရၣ်ဒိၣ်အဲၣ်ဒိးသံကွၢ်တၢ်မနုၤလဲၣ်. သ့ဘီတဖျၢၣ်လီၤ. သရၣ်ဒိၣ်အဲၣ်ဒိးသံကွၢ်တၢ်မနုၤလဲၣ်. ပှၤလၢကမၤနၢၤတၢ်တဂၤန့ၣ် ကဘၣ်အိၣ်ဒီး အန့ၣ်မ့ၢ် positive thinking န့ၣ် ပဆိကမိၣ်က့ၤလၢအဆိၣ်န့ၣ် အိၣ်ဝဲလွံၢ်ဘီ, လွံၢ်ဘီ တၢ်လွံၢ်ဘီန့ၣ်တၢ်မနုၤလဲၣ်. ဖျဲးတဘီလီၤ, အနုာ်လီၤလၢအခိၣ်နူာ်ပူၤတဘီလီၤ, မ့ၢ်တကွၢ်လီၤ, လံာ်လ့တက့ၢ်ဘၣ်, တၢ်မနုၤတၢ်စၢၤ. ကဲ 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 အိၣ်ဒံးသၢခါန့ၣ် အဝဲမ့ၢ်ဒၣ်လၢယၤယထၢၣ်ဖိလီၤ. ယဝံအီၤကီယတဲဒီး ယအဲၣ်ဒိးဟ့ၣ်ပှၤတဂၤဂၤလီၤ. ယထၢၣ်ဖိတဖျၢၣ်အံၤ တမ့ၢ်လၢအကီထါဆၢဘၣ်နီၤ. ဒီးအဝဲအံၤန့ၣ် ဆ့ကၤဖိတဘ့ၣ်. ကဲ ဟုတ်ပြီ, some tips တဲ့, အကောင်းမြင်ဝါဒ ဖြစ်ဖို့ရန်အတွက် အကျိၤအကျဲသ့ၣ်တဖၣ်လၢယဟ့ၣ်အိၣ်အါကံလီၤ. ပကတဲသၢဘီ မတၤကတဲလဲၣ်. အကျိၤအကျဲအိၣ်အါကံလီၤ. ဘၣ်ဆၣ်သနာ်က့န့ၣ် ပကတဲအီၤသၢဘီလီၤ. တမ့ၢ်ဘၣ်, အဝဲန့ၣ်တခါန့ၣ် လၢ အောင်မြင်မှု အခါန့ၣ် positive thinking ဒိၣ်နီၢ်ဒံးဧါ. Some tips မး, some tips မး, တၢ်မနုၤလဲၣ်, be optimistic မး, အကောင်းမြင်ပါ ဝံၤတဲ, practice gratitude ကျေးဇူးတရား လေ့ကျင့်ပါ ဝံၤတဲ အိၣ်ဒံး တၢ်မနုၤလဲၣ်. ကိးနံၤဒဲးမး ပဘၣ်တဲလီၤပသးဒ်လဲၣ်. တဲလီၤပသးဒ်သိး practice healthy self talk ကျန်းမာသော မိမိကိုယ်ကို စကားပြောလေ့ကျင့်ပါ တၢ်ဆဲန့ၣ်မး, အိၣ်တ့ၢ်ဒံး အိၣ်တ့ၢ်ဒံး try new experiences, develop a morning routine, set ဒီး တၢ်ဝဲန့ၣ်န့ၣ် အဝဲန့ၣ်ဒုး ယဆိကမိၣ်သးသု ကကွဲးနီၣ်ဃာ်ကစီၣ်ဒီးသုကသးပ့ၤနီၣ်အဃိသတးနီၤ. ကဲ ဟုတ်ပြီ, မ့ၢ်ကဲ ပကလဲၤဆူတၢ်မၤနၢၤအဂီၢ်, မ့ၢ်ကဲ cycle မးနီၤ, cycle လၢအတရံးအသးန့ၣ် က့ၤဃီၤတဝီန့ၣ်မး, အဝဲန့ၣ်န့ၣ် တၢ်မနုၤသ့ၣ်တဖၣ်လဲၣ်. တၢ်မနုၤလဲၣ်. ဝဲတၢ်မနုၤလဲၣ်, thoughts ဟုတ်ပြီ, ဟုတ်ပြီ, မတၤတဲလဲၣ်, ဖဲန့ၣ်မတၤတဲလဲၣ်, ဖဲန့ၣ်, ကဲ ဟဲထီၣ် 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 မၤတတဲ တဲဝဲအကလုၢ်တီၢ်ဒိၣ်ဒံးဘၣ်, ကလုၢ်တီဘၣ်နီၤ, ပှၤဖိသၣ်တဂၤဂၤန့ၣ်နီၤ, ကဲအကတၢၢ်တခါလီၤ, အကတၢၢ်တခါအံၤန့ၣ် 1% လီၤ. န့ၣ်သ့ၣ်လၢ န့ၣ်သ့ၣ်, အပိာ်ခွါမံမၤန့ၣ်ဒီး ဟ့ၣ် နံၣ်ထီၣ်သီန့ၣ်ဟ့ၣ် နမါသးဘိကသးခုလီၤ, အပိာ်မုၣ်မံမၤန့ၣ်ဒီးဂ့ၤလီၤ. ကဲဘၣ်မ့ၢ်ပသရၣ်ဒိၣ်သံကွၢ်, သရၣ်ဒိၣ်သံကွၢ်တၢ်မနုၤလဲၣ်, သံကွၢ်တခါခါ, သံကွၢ်တခါခါ, ကွၢ်လၢအဲၣ်ဒိးသံကွၢ်တခါခါ, မ့တမ့ၢ်ဒီးဘၣ်သံကွၢ်, အရ့ဒိၣ်ဖးဒိၣ်အံၤန့ၣ်, လၢအန့ၣ် be yourself တဲ everyone else is already taken တဘၣ်ပာ်ဆံးနသးတဂ့ၤ. ပှၤကိးဂၤဒဲးန့ၣ် တူၢ်ဘၣ်စ့ၢ်ကီးတၢ်ဒ်အံၤလီၤ. အဃိသတးန့ၣ် တၢ်ကတိၤအိၣ်ဝဲဒၣ် လွံၢ်ဖျၢၣ်, be yourself ဒ်သိးနကသ့ၣ်ညါလီၤနသးန့ၣ်န့ၣ် အိၣ်ဝဲလွံၢ်ဖျၢၣ်န့ၣ် တၢ်မနုၤလဲၣ်. တဖျၢၣ်တဖျၢၣ်စံးလီၤ. ယကတဲပၠးအဆိကတၢၢ်တဖျၢၣ်နီၤ, know သ့ၣ်ညါ, ခံဖျၢၣ်တဖျၢၣ်န့ၣ်, know, K N O W, know သ့ၣ်ညါ, ခံဖျၢၣ်တဖျၢၣ်န့ၣ်, ခံဖျၢၣ်တဖျၢၣ်န့ၣ် love မတၤတဲလဲၣ်, မ့ၢ်ဧါ, love ဟုတ်ပြီ, သၢဖျၢၣ်တဖျၢၣ်န့ၣ် ကဘၣ်ဘူးထီၣ်အံၤ, trust, ဟုတ်ပြီ, လိၣ်တတဖျၢၣ်ဘိလီၤ, လိၣ်တတဖျၢၣ်လီၤ, အဝဲသ့ၣ်ညါ ဘံၣ်ယါဖျဲးတအါလီၤကွၢ်, ဒီးစဲ ကဘၣ်က့ၤ, အလလ ကဘၣ်က့ၤဟ့ၣ်ဝဲအမိၢ်လီၤ, ကဘၣ်က့ၤဟ့ၣ်အမိၢ်လီၤ, အလိၣ်ပြောတာနီၤ, အဲဒါအလိၣ်ပြောတာ, အလလကြၢးန့ၢ်စဲဃဲလီၤ, တၢ်ဘျုးက့ၤဟ့ၣ်နမိၢ်လီၤ, တၢ်တီအိၣ်ဧါ, တၢ်တီမ့ၢ်တအိၣ်ဒုး အမိၢ်မၤန့ၢ်လံ, ဖျဲးပသ့ၣ်လီၤ, know, love, trust, be န့ၣ်, know သ့ၣ်ညါပသး, သ့ၣ်ညါလီၤပသး, love ပဘၣ်အဲၣ်လီၤပသး, ပဘၣ်အဲၣ်ပှၤဂၤ, trust ကိုယ့်ကိုယ်ကို ယုံရမယ်, be ပမ့ၢ်တၢ်ပာ်လုၢ်ပာ်ပှ့ၤအီၤ, တၢ်ဘျုးဒိၣ်မးလီၤ ကိးဂၤဒဲးလီၤ. ကဲ ပဃ့ဘါထုကဖၣ်နီၤ, စံးဘျုးကစၢ်ယွၤ. ကစၢ်သးဘိစီဆှံယွၤဧၢ, ပနီၢ်ခိမ့ၢ်ယွၤအတၢ်လုၢ်ဟံၣ်လီၤ. ပဘၣ်ပာ်စီဆှံအီၤလီၤ. ခီဖျိလၢ တၢ်ကီတၢ်ခဲတၢ်ကိၢ်တၢ်ဂီၤတၢ်ဒုးတၢ်ယၤ, တၢ်လီၤစုလီၤပလံၤအါဝဲအဃိသတးန့ၣ်ဒီး, တဘျီတခီၣ်ပဂံၢ်စၢ်လၢနီၢ်ခိလၢနီၢ်သး, ဒီးပပာ်ကဲလီၤက့ၤပနီၢ်ကစၢ်ဒၣ်ဝဲ တကဲတန့ၢ်တသ့လၢၤဘၣ်အဆၢကတီၢ် ပအိၣ်ဒီးခိၣ်နၢ်လၢအသုးကျဲၤန့ၢ်ပှၤ တၢ်ဆၢကတီၢ်ခွဲးဂံၢ်ယာ်ဘးလၢပကဟ့ၣ်ခီဟ့ၣ်နီၤတၢ်ဂ့ၢ်ဘၣ်ဃးဒီး ပတၢ်ပာ်ကဲလီၤသး ဒ်သိးကကဲဘျုးလၢပှၤအဂၤအဂီၢ်, ဒီးပတၢ်ဆိကမိၣ်ဆိကမးလၢအဂ့ၤ ကစိာ်ဆှၢပှၤလၢတၢ်အဂ့ၤထီဘိ, ဒီးပတၢ်သုးတၢ်ကျဲၤ ပတၢ်ဖံးတၢ်မၤ ကအိၣ်ဆူၣ်အိၣ်ချ့ဝဲဒၣ် လၢပဂီၢ်လၢပှၤအဂၤအဂီၢ်, ပမၤလိသကိးတၢ်သၢသီ, ဒီးပစံးဘျုးစံးထီၣ်ပတြၢၤကစၢ်အဘျုးအဖှိၣ်ဒိၣ်မး, မ်ကစၢ်မံဘၣ်တၢ်စံးထီၣ်ပတြၢၤတၢ်မၤလၤကပီၤန့ၣ်တက့ၢ်. တၢ်မၤလိလၢပမၤလိအီၤ ပနၢ်ဟူအီၤ ပထံၣ်ဘၣ်အီၤသ့ၣ်တဖၣ်အံၤ, သုတဟါမၢ်ကွံာ်ဝဲဖဲတဂ့ၤ, မ့မ့ၢ်တခီပကဆိၣ်မူဆိၣ်ဂ့ၤအီၤလၢပတၢ်အိၣ်မူ လၢပတၢ်ဘၣ်ထွဲဒီး ကစၢ်အတၢ်ဘၣ်တ့ခဲလၢာ်, ပကအိၣ်မူအဂ့ၤကတၢၢ်, ဒီးပကပာ်စီဆှံက့ၤပနီၢ်ခိပနီၢ်သးဒ်အမ့ၢ်ကစၢ်တၢ်လုၢ်မူစီဆှံ, ဒီးပကအိၣ်မူ အိၣ်ဆူၣ်အိၣ်ချ့, ဒီးနာ်လီၤ ပတၢ်မ့ၢ်တၢ်လၢကစၢ်ယွၤဟ့ၣ်ပှၤ, တဘျီဃီပကလဲၤတၢ်ဒီးနစိနကမီၤနလၤနကပီၤ, ဒီးတၢ်လၢပဂ့ၤမၤသ့ၣ်တဖၣ်ပကမၤအီၤ, တၢ်လၢပတဂ့ၤမၤသ့ၣ်တဖၣ်ပကပာ်တီၢ်အီၤ, ဒီးပတၢ်အိၣ်မူအံၤကပှဲၤဒီး ယွၤအလၤကပီၤ ယွၤအစိကမီၤဒီးတၢ်မၤနၢၤကသ့အီၤစ့ၢ်ကီးန့ၣ်, မၤစၢၤပှၤအိၣ်ဒီးပှၤ, ဟ့ၣ်ပှၤတၢ်ကူၣ်သ့တၢ်သ့ၣ်ညါတၢ်သးဆးလၢတၢ်သ့ပဲာ်ဖးနီၤဖးတၢ်ဂ့ၤဒီးတၢ်အၢဆၢတီတီလိၤလိၤ, ဒီးပဝဲကိးဂၤဒဲး ဟီၣ်ခိၣ်အိၣ်တဆူၣ်ဝဲလီၤ. ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ, ဒ်သိးပကလဲၤဆူညါ ဃုာ်ဒီးတၢ်သူၣ်ဖှံသးညီ, ဒီးပကမ့ၢ်တၢ်သူၣ်ဖှံသးညီလၢပှၤအါဂၤအဂီၢ်, ဃုာ်ဒီးတၢ်မၤဂ့ၤက့ၤကစၢ်တၢ်ဘၣ်တ့ကသ့အီၤမၤစၢၤပှၤတက့ၢ်. ပမ့ၢ်ပှၤဂံၢ်စၢ်ဘါစၢ်ထီဘိနအဲၣ်ပှၤလီၤ. ဝံသးစူၤပျၢ်ပတၢ်ဂံၢ်စၢ်ဘါစၢ်, ဒီးဟံၣ်ပစုနဲၣ်ပကျဲဆှၢက့ၤပှၤ လဲၤတၢ်ဒီးပှၤ, တၢ်သိၣ်လိမၤယုၤသ့ၣ်တဖၣ်အံၤ ကမူဝဲဒၣ်လၢပတၢ်အိၣ်မူပူၤ, ဒီးပကမ့ၢ်တၢ်မူလၢပှၤအါဂၤအဂီၢ် ဒ်ကစၢ် ပမ့ၢ်တၢ်အသိးကသ့အီၤစ့ၢ်ကီး မၤစၢၤပှၤတက့ၢ်. ပျၢ်ပတၢ်ဂံၢ်စၢ်ဘါစၢ်ဒိကနၣ်ပတၢ်ထုကဖၣ်ဆှၢက့ၤပှၤလၢနစုစီဆှံ လၢခရံာ်မံၤအဃိပဃ့ ပစံးဘျုးဒီးပဂၢ်လီၤအါလီၤ ပနီၢ်ခိနီၢ်သးတၢ်ဆၢကတီၢ်ခဲလၢာ်ဆူကစၢ်စုပူၤလီၤ. တၢ်အဲၣ်ကစၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ.